ကဲ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သးဒီး Karen Library လၢသီတဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် Karen Library ကတဲနီၣ်သုဘၣ်ဃးလၢ ကညီတၢ်ဃဲၤပူလၢပျၢၤနီၤ, ဖိၣ်ဃဲဖးဘုဘ့ၣ်အဂ့ၤနီၤ, ဖိၣ်ဃဲဖးဘုဘ့ၣ်နီၤ, ဘၣ်ဃးလၢဖိၣ်ဃဲဖးဘုဘ့ၣ်အံၤ ပကတဲဝဲဂ့ၢ်ကျိၤတတီၤဘၣ်တတီၤ တဆီဘၣ်တဆီမးနီၤ, အဃိန့ၣ် တမံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျးပူၤ ပှၤတၢ်နၤနီၤ တဝီဖးဒိၣ်ဝဲတဖျၢၣ်နီၤ, ပှၤဖဲတဝီဖးဒိၣ်ဖျၢၣ်န့ၣ်မး, မ့ၢ်ဘၣ်တ့ၢ်န့ၣ် အိၣ်ဒီးဖိၣ်ဃဲဖိတဂၤနီၤ, ဖိၣ်ဃဲဖိတဂၤန့ၣ်နီၤ ဘၣ်တၢ်ကိးအမံၤလၢ ဖးဘုဘ့ၣ် ဖးဘုဘ့ၣ်တဝဲ တၢ်လၢဖိၣ်ဃဲဖိဖးဘုဘ့ၣ်တဂၤန့ၣ်နီၤ အီၣ်တအိၣ်အီတအိၣ်နၤဧၢ, တဲဝဲနီၤ ဘၣ်ဃးလၢဆၣ်ဖိကီၢ်ဖိမ့ၢ်ဂ့ၤ, ဘၣ်ဃးလၢပကတဲမးနီၤ ဟီၣ်ခိၣ်တၢ်လီၢ်တၢ်ကျဲနီၤ, ဘၣ်ဃးဒ်သိးပကတဲမး ဖံးအီၣ်မၤအီၣ်တၢ်န့ၣ်နီၤ, လူၤထီၣ်ပှၤခံကလုာ်ဘၣ်နီၤ တၢ်တအိၣ်တၢ်တယၢၤဘၣ်နီၤ, ဖိၣ်ဃဲနသ့ၣ်ညါတၢ်လီၤနီၤ, မၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤလီၤ တဲဝဲ, နာ်က့န့ၣ် အကွါတအိၣ်ဘၣ်နီၤ, သူၣ်သးဟးဂီၤ ဘၣ်ဃးလၢသူၣ်ဆံးသးဆံးတအိၣ်ဘၣ် တၢ်တဲဝဲဖိၣ်ဃဲတဂၤန့ၣ်ဝဲ ဘၣ်မနုၤဃိလဲၣ်နီၤ အဝဲအိၣ်ဖဲတဝီပူၤန့ၣ်နီၤ ပှၤအဲၣ်ဘၣ်အီၤဒီးအိၣ်ဒီးတယံာ်တဲဝဲ, ပှၤအဲၣ်ဘၣ်အီၤအိၣ်ဒ်လဲၣ်န့ၣ် တဲဝဲဒၣ်ဟးတူၢ်ငါလၢပှၤသီၣ်န့ၣ် တနံၤဂီၢ်တနံၤဂီၢ်န့ၣ်နီၤ ဘၣ်ဘျီဘျီဒီးပှၤဟ့ၣ်လီၤကျိၣ်ဖိစ့ဖိယံၤနီၤ, ဖဲတသ့တပၢၤဒ်န့ၣ်တဲဝဲ, ပှၤမ့ၢ်ဟ့ၣ်လီၤအီၤဘၣ်န့ၣ်နီၤ အဝဲအီၣ်ဝဲပှၤမ့ၤတနံၤဂီၢ်တဲဝဲ, လဲၤတူၢ်ငါဒီးပှၤညီနီၤဒီဒီနံၤတဲဝဲ, ဟါလီၤခီန့ၣ် မ့ၢ်အီၣ်ဘၣ်ပှၤမ့ၤနီၤ တခွးဂီၢ်န့ၣ်နီၤ အကစၢ်သးမုာ်လီၤ, သနာ်က့ဘၣ်ဃးလၢကျိၣ်ဖိစ့ဖိန့ၣ်နီၤ တမၤဝဲလၢၤဘၣ် တဲဝဲ ပှၤအဲၣ်ဘၣ်အီၤဒ်န့ၣ်နၤ အိၣ်အါမးတဲဝဲ, သနာ်က့မ့ၢ်ပှၤကညီတဂၤလၢခုလီၤနီၤ ဖံးအီၣ်မၤအီၣ်တၢ်ဒီးခုလီၤယံၤတဲဝဲ အိၣ်ဝဲနီၤ တနံၤဘၣ်တနံၤ တသီဘၣ်တသီနီၤ ဖိၣ်ဃဲဖိတဂၤန့ၣ် တဲဝဲလဲၤမၤတၢ်လၢတဝီခံလီၢ်န့ၣ်တဲဝဲ, ကဘၣ်လဲၤနၤပှၤယံၤဒီးယံၤတဲဝဲ သံၣ်ပူၤပှၢ်ပူၤနီၤ, တဝီဒိၣ်နာ်က့သ့ၣ်န့ၣ် တဲဝဲဒၣ်တဝီဖျၢၣ်န့ၣ်နီၤ သံၣ်ဒိၣ်ပှၢ်ဒိၣ်အါမးတဲဝဲ, ဖိၣ်ဃဲလဲၤကူးစၢၤဝဲဒၣ် ပကတဲမးနီၤ သထ့တဂၤန့ၣ်အဘုတဲဝဲ လဲၤကူးစၢၤဝဲသထ့န့ၣ်အဘုလီၤဒီး မ့ၢ်ဘၣ်တဲလၢအဖုန့ၣ်နီၤ သထ့ဖိခွါန့ၣ်တဲဝဲ, သထ့ဖိခွါန့ၣ်နီၤ သနာ်က့တမ့ၢ်လၢသထ့ဖဲဖိၣ်ဃဲလဲၤမၤစၢၤအဘုတဂၤန့ၣ်မ့ၢ်ဘၣ်တဲဝဲ, သထ့ကျါဒၣ်လီၤက့, သနာ်က့ဆိကမိၣ်ကမၣ်ဝဲဖိၣ်ဃဲဒီး သထ့ဖဲ ဖိၣ်ဃဲလဲၤကူးဝဲအဘုဂၤန့ၣ် အဖိမုၣ်တဲဝဲ ဆိကမိၣ်ကမၣ်ဖိၣ်ဃဲန့ၣ်န့ၣ် နာ်က့န့ၣ်နီၤ လဲၤတၢ်န့ၣ် ပကတဲမးနီၤ အဝဲလဲၤအိၣ်တကိးဝဲဒၣ် ပကတဲမးနီၤ အဖိသၣ်မုၣ်သထ့ဖိမုၣ်န့ၣ်တဲဝဲ, သထ့ဖိခွါန့ၣ်နီၤ အဝဲဟုၣ်န့ၢ်ဝဲပှၤတၢ်ထူးတၢ်တီၤန့ၣ်, ဟုၣ်န့ၢ်ဝဲပှၤတၢ်ထူးတၢ်တီၤလီၤန့ၣ်နီၤ ဟးက့ၤလီၤတဲဝဲ, သနာ်က့တၢ်ပိာ်မုၣ်သထ့ဖိမုၣ်ဂၤန့ၣ် မ့ၢ်ပှၤအီပီငီငါအီတဲတဘၣ်အီၤတဲဝဲ, တကျၢၤ အမိၢ်ဝၤဟုၣ်အတၢ်ထူးတၢ်တီၤတကျၢၤဒီးယဘၣ်နီၤ ဖိၣ်ဃဲလဲၤမၤတၢ်လၢဟါလီၤခီနီၤ ဖိၣ်ဃဲန့ၣ် ဟးက့ၤအီၣ်မ့ၤဖဲသထ့မုၣ်ပှၢ်အဟံၣ်န့ၣ်တဲဝဲ, ဟးက့ၤအီၣ်မ့ၤလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ တၢ်န့ၣ်အီၣ်မ့ၤဝံၤနီၤ ဖိၣ်ဃဲန့ၣ်ကက့ၤလီၤယလီၤတဲဝဲ, ဖိၣ်ဃဲကက့ၤလီၤန့ၣ်နီၤ သထ့ဒီမိၢ်ဝၤခံဂၤန့ၣ်နီၤ က့ၤကွၢ်က့ၤဝဲနီၤ ကျိၣ်ဖိစ့ဖိတၢ်ထူးတၢ်တီၤန့ၣ်နီၤ, နီၢ်ကီၢ်န့ၣ် ဖိၣ်ဃဲမၤတၢ်ဂ့ၤဒ်န့ၣ်နီၤ က့ၤဝဲဖိၣ်ဃဲတသ့ခံသ့ကယါန့ၣ်ဧၢ ကွၢ်ဝဲတၢ်ထူးတၢ်တီၤန့ၣ် အတၢ်လီၤမၢ် တဲဝဲတၢ်လီၤမၢ်ဒီးလီၤမၢ်ဖးအါညါနၤ, ပှၤကွၢ်ခိၣ်ကွၢ်နၢ်သံကွၢ်သံဒိးဝဲဖိမုၣ်နၤ ကဲဖိမုၣ်, အိၣ်ဟံၣ်အိၣ်ဃီဒီးယလဲၤခီလီၤဘၣ်ထဲဒၣ်အံၤ တၢ်ထူးတၢ်တီၤလီၤမၢ်ယီၤတဝံၣ်တဝးဒီးပုၢ်ပုၢ်နၤ မၤက့ၤယလီၤဒၣ်အံၤ, ဒီးတဲဘၣ်ဘၣ်တၢ်ထူးတၢ်တီၤဒီးသုပာ်ဖျီ သုတတဲပယၤနီတဘျီအံၤသ့ၣ်ညါဝဲလဲၣ် ကွၢ်ခိၣ်ကွၢ်နၢ်နၤ ဖိၣ်ဃဲန့ၣ်ဝံၤထီၣ်ခၢၣ်ထၢၣ်ဒီးကဟးက့ၤလီၤနီၤ, ဖိၣ်ဃဲန့ၣ်လၢဝံၤထီၣ်ထၢၣ်ကဟးက့ၤလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုန့ၣ်နၤ သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ်နီၤ ကွၢ်ဃီၤဝဲဖိၣ်ဃဲဘျါနၤ ဟ့ၣ်ဖိဒိၣ်ဖိၣ်ဃဲ လ့လ့လ့, အိ ဖိၣ်ဃဲဖးဘုဘ့ၣ်နၤ လံၣ်တဂ့ၤလီၤတဂ့ၤနီၤ နဟဲတူၢ်ငါဒီးတံၤဒုးလၢအပူၤဂ့ၤဒုးမးမးလီၤနၤ, သနာ်က့တၢ်တနံၤညါအံၤနီၤ ဖါတံၢ်တၢ်ထူးတၢ်တီၤ ကျိၣ်ဖိစ့ဖိလီၤမၢ်ဒုးတဝံၣ်တဝးညါနၤ မ့ၢ်နဟံးဘၣ်နၤ နမ့ၢ်ဟံးဘၣ်နတဲလၢဟံးဘၣ်နီၤ နမ့ၢ်ဟံးဘၣ်နတဲတဟံးဘၣ်ဘၣ်နၤ, ဖိဒိၣ်ဖိၣ်ဃဲဖးဘုဘ့ၣ်တဲဝဲ, အိဒီးနတၢ်ထူးတၢ်တီၤဒီးကျိၣ်ဖိစ့ဖိဒုးကဟံးဘၣ်ဝဲလဲၣ်ဖါတံၢ်, နကိးအီၣ်ယၤမ့ၤဘၣ်အံၤအီၣ်မ့ၤဖဲဟံၣ်ဖဲလၢ်လီၤနီၤ, သနာ်က့ဒီးနတၢ်န့ၣ်ဒီးနတၢ်အိၣ်လၢဟံၣ်ပူၤနီၤ သးတလဲၤထီၣ်နဟံၣ်ပူၤနီတထံၣ်ဒီးလီၤမၢ်လီၤယါလဲၣ် ပှၤကွၢ်ခိၣ်ကွၢ်နၢ်ယီၢ်ခီယီၢ်ခီဒီမိၢ်ဝၤခံဂၤန့ၣ် သံကွၢ်သံဒိးဝဲဖိမုၣ်တဝီဒီးနီၤ အဖိမုၣ်န့ၣ်တဲဝဲတဟံးဘၣ်ဘၣ်, သနာ်က့ဒီးဖဲပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်ဒီး ပကတဲမးနီၤ တအိၣ်နီတဂၤဒီးယဘၣ် အိၣ်ဒီးဖိၣ်ဃဲဖိဖးဘုဘ့ၣ်တဂၤဒီးယလီၤတဲဝဲ, စးထီၣ်မ့ၢ်လီၤန့ၣ်နီၤ သထ့ဒီမိၢ်ဝၤခံဂၤန့ၣ်နီၤ ဆိကမိၣ်ဝဲလၢဖိၣ်ဃဲဖးဘုဘ့ၣ်ဟုၣ်အတၢ်နီၤ, ကိးပသူထီၣ်ဝဲန့ၣ်နၤဧၢ, တၢ်ဘျၣ် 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 တၢ်ဘျၣ်နီၤ, တၢ်ဘျၣ်ဖိၣ်ဃဲဖးဘုဘ့ၣ် တၢ်ဘျၣ်ဖိၣ်ဃဲဖးဘုဘ့ၣ်တဲဝဲ, ပှ့ၢ်ဖးဘုဘ့ၣ်န့ၣ် ဆိကမိၣ်ထီၣ်ဝဲကလီၤကလီၤ ဟဲဖံးဟဲမၤတၢ်ဒီး ပကတဲမးနီၤဒီး ဟဲတူၢ်ငါဒီးအီၤဒီးတယၤတဘၣ်လဲၣ်နီၤ မုၢ်ဂၤဖါတံၢ်သ့ၣ်ဧၢ နသုတၢ်န့ၣ်သုမၤထီၣ်သးလၢ်လဲၣ် ဟဲတူၢ်ငါန့ၣ်သုဒီး သုကျိၣ်ဖိစ့ဖိတၢ်ထူးတၢ်တီၤလီၤမၢ်ဒီးသုတဲလၢယၤတယၤတဘၣ်လဲၣ် နတမ့ၢ်ဟုၣ်ဘၣ်နသုတၢ်ဘၣ်တဲဝဲ, နသုဟံၣ်ပူၤဃီပူၤဘၣ်ဃးလၢဒၢးကိးပူၤနီၤ သုလီၢ်မံလီၢ်ဒါနီၤ နသုတၢ်အိၣ်လီၢ်ကျဲန့ၣ် တလဲၤထီၣ်လၢဟံၣ်ပူၤနီတထံၣ်ဘၣ် တသ့ဘၣ်တသ့ဘၣ် ထံဖိကီၢ်ဖိတဲထီၣ်ဝဲကဘၣ်မ့ၢ်နၤလီၤနီၤ. ဖိဒိၣ်ဖိၣ်ဃဲဝဲန့ၣ်တစံၣ်ဒီးပူၤလၢၤဘၣ် ဝဲကဘၣ်စံၣ်ညီၣ်နၤလီၤနီၤ. ဖိၣ်ဃဲန့ၣ်ဒီး တုၤလၢပှၤတဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤဘၣ်မူဘၣ်ဒါနီၤ တဝီခိၣ်တဝီနၢ်သ့ၣ်တဖၣ်ဒီးဟဲဝဲန့ၣ်နီၤ တၢ်ဘျၣ်ဒီးကၢ်လီၤကီလီၤ အိၣ်လၢတဝီပူၤနၤ ဟဲလီၤန့ၣ် ပှၤထံၣ်ဝဲလၢဖိၣ်ဃဲဖးဘုဘ့ၣ်န့ၣ်လီၤနီၤ. ပှၤဒီးတဝီခိၣ်တဝီနၢ်နီၤ ဒီးပှၤဒူဖိတဝီဘၣ်မူဘၣ်ဒါသ့ၣ်တဖၣ်သံကွၢ်သံဒိးန့ၣ် ဒီးဖျီ သထ့မုၣ်ပှၢ် သထ့ဘုပှၢ်တဲဝဲ ဒီးကၢ်လီၤကီလီၤတဲ တၢ်ဘျၣ်တၢ်ဘျၣ် တၢ်ဘျၣ်အံၤ ဖိၣ်ဃဲဖးဘုဘ့ၣ်လီၤ တၢ်ဘျၣ်နီၤ ဟုၣ်ဝဲအံၤတၢ်ထူးတၢ်တီၤနၤ ကျိၣ်ဖိစ့ဖိန့ၣ် လၢာ်ဝဲဒီဒီဝးညါတဲဝဲ မ့ၢ်လဲၤပာ်ဝဲဖဲလဲၣ်တဲတဘၣ်ဘၣ်နီၤ သုကွၢ်ထံကွၢ်ထၢၣ်ပူၤမၤအိၣ်ဒံးနၤ. ပှၤဝဲဃိဝဲဖိၣ်ဃဲဖးဘုဘ့ၣ်ထၢၣ်ပူၤန့ၣ်နီၤ နၤဃိယၤဃိ နၤဃိယၤဃိနၤ ပှၤ တထံၣ်တၢ်နီတမံၤဘၣ်နၤ. ခဲန့ၣ် တဝီသူၣ်က့သးပှၢ်ဒီး တဝီခိၣ်တဝီနၢ်ဒီး တဲထီၣ်ဝဲယံၤ တဝီသးပှၢ်ဧၢ, ဒီးနတဲလၢဟုၣ်နတၢ်ဒီး ကွၢ်ဒီးထၢၣ်ပူၤဒီးတၢ်တအိၣ်နီတမံၤလဲၣ်. တနံၤညါဖိသၣ်ဖိၣ်ဃဲဖးဘုဘ့ၣ်တဂၤအံၤ ဟဲတူၢ်ငါန့ၢ်နၤ ဟဲမၤနတၢ်မၤတမ့ၢ်ယၤတဲဝဲ. ဟဲမၤယတၢ်မၤနီၤ သနာ်က့ဒီး ယကျိၣ်ဖိစ့ဖိ ယတၢ်ထူးတၢ်တီၤလီၤမၢ်တခါအံၤနီၤ ပှၤတအိၣ်နီတဂၤဘၣ်နီၤ အိၣ်ဝဲဒၣ်ဖိၣ်ဃဲဖးဘုဘ့ၣ်တဂၤလီၤတဲဝဲ. နၤတဲယၤတဲဒီမါဝၤခံဂၤန့ၣ် တကးဒံးဘၣ်နီၤ သထ့ဖိမုၣ်ဂၤန့ၣ်နီၤ တဲပျးဝဲလၢဖိၣ်ဃဲဖးဘုဘ့ၣ်ဟုၣ်လီၤန့ၣ် လီၤတံၢ်လီၤတဲဝဲ. ပှၤဖီၣ်စၢၤထီၣ်ဖိၣ်ဃဲဖးဘုဘ့ၣ်န့ၣ်လီၤနီၤ. ပှၤဖီၣ်စၢၤထီၣ်ဖိၣ်ဃဲဖးဘုဘ့ၣ်လီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ. ပှၤကညီလၢညါတၢ်ကမၣ်မ့ၢ်ဒိၣ်ဒိၣ်ထီထီန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ် ပှၤတပာ်မူလိာ်သးဘၣ်နီၤ အက့ၢ်ပှၤမၤသံလိာ်သးလီၤတဲဝဲ. ပှၤကညီလၢညါစံၣ်ညီၣ်သးပှၤ တဲာ်တဲာ်ဖျုးဖျုးနီၤယ့ၢ်လီၤတဲဝဲ. ဖိၣ်ဃဲဖးဘုန့ၣ်နီၤ တချုးလၢတဝီသးပှၢ်စၢၤထီၣ်ပှၤမူထီၣ်ဒံးဘၣ်န့ၣ်နီၤ ခဲန့ၣ်သထ့မုၣ်ပှၢ်ဒီးသထ့ဘုပှၢ်န့ၣ် တဲထီၣ်ဝဲဒ်လဲၣ်နီၤ. ကဲ တဝီသးပှၢ်နီၤ တဝီခိၣ်တဝီနၢ်သ့ၣ်နီၤ အဂ့ၢ်ဝဲအံၤဒ်အံၤ သနာ်က့တၢ်လၢဖိၣ်ဃဲဖိတဂၤခုမးဖံးတၢ်မၤတၢ်ဂ့ၤမး သနာ်က့ဘၣ်ဃးလၢယကျိၣ်ဖိစ့ဖိယတၢ်ထူးတၢ်တီၤလီၤမၢ်အံၤနီၤ သနာ်က့ဒုးသးကမၢအီၤနီၤ. သနာ်က့န့ၣ် ကွၢ်ဖဲကမၢလီၤ ကွၢ်ဖဲပကတဲမးနီၤ တၢ်မၤနးမ့ၢ်ဂ့ၤ တၢ်မၤဘီၣ်မ့ၢ်ဂ့ၤနီၤ နာ်က့ဒီးတအီၣ်ဘၣ်အဘူးအလဲဘၣ်နီၤ ကဘၣ်တူၢ်နးသးတုၤဒၣ်လဲာ်လၢ တၢ်ထူးတၢ်တီၤနီၤ ဝဲလၢဟုၣ်သးတၢ်သ့ၣ်တဖၣ်န့ၣ်နီၤ အမ့ၢ်လီၤတိၢ်မးန့ၣ် အတၢ်ကမၣ်ကပျၢ်လီၤနီၤ. နသုဆိကမိၣ်ဆိကမးယဲလဲၣ်နၤ မ့ၢ်မၤသံန့ၣ်သံခီလီလီၤနီၤ. ကဟ့ၣ်က့ၤယတၢ်ထူးတၢ်တီၤနာ်က့န့ၣ်နီၤ ဟ့ၣ်က့ၤဝဲတန့ၢ်ဒီးယ့ၢ်ဘၣ် သနာ်က့သးမ့ၢ်မၢအီၤန့ၣ်နီၤ ကဘီကၢ်လီၤသးဟံၣ်ဖိဃီဖိဖးဒိၣ်ယၤနၤ. တဝီသူၣ်က့သးပှၢ်နီၤ တဝီခိၣ်တဝီနၢ်ဒီးပှၤဒူဖိတဝီသ့ၣ်တဖၣ်ဒီးတဲထီၣ်ဝဲဒ်န့ၣ်ဒီးမ့ၢ်ထီၣ်က့ၤ မၤတဘၣ်ဘၣ် မ့ၢ်က့ၤ ကဲ မ့ၢ်က့ၤ တမံၤတမံၤဒုးကဘၣ် ကွဲးလီၤလံၤကွဲးလီၤလဲၤနီၤ ကဘၣ်စဲမံၤစဲသၣ်နီၤ ဟံးန့ၢ်လံာ်အုၣ်သးလၢဖိၣ်ဃဲန့ၣ် ကဘၣ်ကဲကုၢ်ဝဲဒီးသထ့မုၣ်ပှၢ်သထ့ဘုပှၢ်ခံဂၤန့ၣ်လီၤနီၤ. မၤတဘၣ်ဘၣ်နီၤ တၢ်ဟဲဝံအၢတကျိၤနီၤယ့ၢ်နၤတဲဝဲ. ပှၤဘၣ်နီၤနီၤဒီးတဝီဒိၣ်ဒ်န့ၣ်ဒီးပှၤတဲထီၣ်ဝဲက့ၤနီၤ တၢ်လၢဖိၣ်ဃဲဖးဘုဘ့ၣ်တဂၤနီၤ ဖံးတၢ်မၤတၢ်ခုမး နမၢအီၤတၢ်တမံၤဂ့ၤတမံၤနီၤ ဘၣ်ဘျီဘျီမးန့ၣ် အဘူးအလဲတဟံးဝဲဘၣ်နီၤ အီၣ်မ့ၤတခွးလီၤက့ၤလီၤတဲဝဲ. မၤတၢ်ဒီဒီနံၤဖးနၤညါ ကဟုၣ်ဝဲကျိၣ်ဖိစ့ဖိတအိၣ်နီတဘျီလဲၣ်နီၤ ဘၣ်နီၤနီၤဒီးတဲထီၣ်ဝဲဒ်န့ၣ်ဒီး ဘၣ်နီၤနီၤဒီးတဲထီၣ်ဝဲလၢ ဖိၣ်ဃဲတဂၤဒုးမ့ၢ်ဘၣ်တဲန့ၣ်နီၤ ပှၤကညီဒီးတနံၣ်နံၣ်ဒ်သိးဘၣ်နီၤ သနာ်က့ဒီးတနံၣ်နံၣ်ဒီးမ့ၢ်လၢဘူၣ်သးဟုၣ်တၢ် ဘူၣ်သးပကတဲမးနီၤ တၢ်အၢတၢ်သီနုာ်လီၤဒီးအိၣ်ဒီးယ့ၢ်နီၤ ပှၤဆိကမိၣ်ဝဲဒ်န့ၣ်တဲဝဲ. မၤတဘၣ်ဘၣ်နီၤ တုၤဝဲဒၣ်လၢတဝီသူၣ်က့သးပှၢ်ဟံၣ်တဲဝဲ တုၤဝဲဒၣ်ဖဲ ပကတဲမးတဝီခိၣ်တဝီနၢ်ဟံၣ်လီၤန့ၣ် ဖိၣ်ဃဲန့ၣ် ပှၤဟံးန့ၢ်အီၤဆီဒံးတဘ့ၣ်နီၤ ပှၤဒွံးကွီန့ၢ်အီၤဒ်သိးပကတဲမးနီၤ သွဲၣ်လးထံသူသူန့ၣ် ဖိၣ်ဃဲန့ၣ် ကဘၣ်စဲလီၤဝဲမံၤနီၤ စဲလီၤမံၤတဘၣ်သ့ၣ်ဒီးကွဲးလီၤဆၣ်ဆံးကျၣ်သ့ၣ်ဒ်န့ၣ်လီၤ ပှၤလၢပျၢၤန့ၣ်နီၤ မၤဒီးဆီဒံးတဘိဒီးစဲလီၤယၤန့ၣ်ဝံၤလီၤတဲဝဲ. ဖိၣ်ဃဲန့ၣ်တၢ်နံၤန့ၣ်နီၤ ကဘၣ်ကဲကုၢ်ဝဲဒီးသထ့မုၣ်ပှၢ်သထ့ဘုပှၢ်န့ၣ်လီၤနီၤ. ပှၤဖိၣ်ဃဲန့ၣ်နီၤ စးထီၣ်ဖဲ ပှၤတၢ်ထူးတၢ်တီၤလီၤမၢ်န့ၣ် အိၣ်ဘၣ်တမုာ်တဘၣ်နီၤ ဒီးပှၤဃါဒီးပှၤအ့နံဒီးပှၤကွၢ်တလီၤနီၤ ပှၤဒူဖိတဝီဘၣ်နီၤနီၤနီၤ ဒီးထူတံၢ်ဒီးယီၢ်တံၢ်နၤ. ဖိၣ်ဃဲန့ၣ်နီၤ ပှၤမၤတဘၣ်ဘၣ်နီၤ တၢ်အိၣ်မူတခါထံးယၤတဘၣ်လဲၣ်နီၤ အိၣ်ဝဲတဝီဖျၢၣ်ပူၤဒီးဖံးတၢ်မၤတၢ်ဒီးပှၤဒူဖိတဝီသ့ၣ်တဖၣ်ဒီး တၢ်နာ်အီၣ်သးတအိၣ်လၢၤနီၤ သ့ၣ်ညါလၢသးကဲတၢ်ဘျၣ်ထံးယၤတဘၣ်လဲၣ်နၤ. ဘၣ်နီတမံၤဘၣ်နီၤ ဖိၣ်ဃဲန့ၣ်ဆိကမိၣ်လီၤဝဲဒ်န့ၣ်မး အခါမ့ၢ်ဘၣ်နီတဘျီဒုး သုသ့ၣ်ညါဘၣ်ဘၣ်လီၤနီၤ သုသ့ၣ်ညါတၢ်လီၤနီၤ သးမ့ၢ်ပှၤဂ့ၤဧါ သးမ့ၢ်ပှၤအၢဧါနၤ. ဖိၣ်ဃဲန့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်နံၣ်နီၤ တၢ်ကိးဂၤန့ၣ်နၤ ကိးဘုကိးဟုနီၤ တၢ်စူၤဂၤန့ၣ် သူၣ်ဘုသူၣ်ဟုတဝဲ ကွၢ်ကျီကွၢ်ပနၢ်နီၤ သူၣ်ဟံၣ်သူၣ်ဃီ သထ့ဒီမါဝၤခံဂၤန့ၣ်ဒီး မၢယၤဒီးအ့န့ဘၣ်နီၤ သထ့ဒီမါဝၤခံဂၤန့ၣ် သူၣ်ဆါသးဆါအီၤလၢတၢ်ထူးတၢ်တီၤလီၤမၢ်န့ၣ်နီၤ ဘၣ်ဘျီဘျီဒီးအီၣ်မ့ၤန့ၣ် ဖီဘျဲဖီဘျဲလီၤတဝဲ. ဖိၣ်ဃဲန့ၣ် အိၣ်ဝဲယံာ်ထီၣ်ယံာ်ထီၣ်လီၤ ပှၤကနၣ်တလိၤညါလၢၤဘၣ်နီၤ သးဝဲအံၤဒုး တၢ်ထံးတၢ်တီကစၢ်ဒုးကထံၣ်သးလီၤ ဘၣ်မနုၤအဃိလဲၣ်နီၤ သးဝဲအံၤ တမ့ၢ်ဝဲသးဟုၣ်အီၤတၢ်ထူးတၢ်တီၤဘၣ်နီၤ သးကဘၣ်မၤညီတၢ်မၤယါဒုး သးမ့ၢ်သံန့ၣ် သးလုၢ်သးပှ့ၤတအိၣ်နီတဘၣ်ဘၣ် ထွံၣ်တဒုမးန့ၣ် တတၢ်ဘၣ်နီၤ အဝဲဒုးကဘၣ်စုၣ်ဘျီလီၤ. တၢ်ဖိၣ်ဃဲအိၣ်ဝဲမ့ၢ်ကတဲမးနီၤ အနံၣ်အလါယံာ်အီၤလီၤဒီး ပှၤနာ်ဖိၣ်ဃဲဒီးယ့ၢ်တဝဲ တၢ်တနံၤန့ၣ် ဖိၣ်ဃဲလဲၤလီၤလၢကျီပူၤန့ၣ်နီၤ ကဘၣ်လဲၤသူၣ်ဝဲ ပကတဲမးတၢ်ဒိးတၢ်လၣ်သ့ၣ်တဖၣ်န့ၣ်သု, အိၣ်ဒီးထံကျိဖိတဘိဒီးယံာ်တဝဲဖဲန့ၣ်, ဖိၣ်ဃဲန့ၣ် ကွၢ်ခိၣ်ကွၢ်ဃၢၤဝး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 နီၤ ပှၤဖဲဖိၣ်ဃဲကွၢ်ခိၣ်ဝးဝးဝးဆၢကတီၢ်န့ၣ်နီၤ, အဝဲဒုးကွၢ်ဖဲခိၣ်ကတိၤနါကနၢလီၤနီၤ မဲာ်ကံၣ်ဖျိးန့ၣ်ဂ့ၤဒၣ်ဟီနီၤ, မဲာ်ကံၣ်ဖျိးန့ၣ်ဂ့ၤန့ၣ်ကဲကုၢ်ဒံးနီၤ တၢ်ဝဲတညီဘၣ်နီၤ ဖိၣ်ဃဲန့ၣ်ပာ်တအ့က့ၤဝဲမတၤနီၤ တၢ်ဖိတၢ်လံၤလၢကဘၣ်သူၣ်ဝဲသ့ၣ်တဖၣ်န့ၣ် ဖိၣ်ဃဲန့ၣ်ညိလီၤဝဲဒၣ်ဖဲထံကျိဖိတဘိန့ၣ်နီၤ လီၤလီၤ ကံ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 နၤ, ပှၤဖိၣ်ဃဲန့ၣ်စံၣ်ဝဲတဖျါဖိနီၤ ပှၤကနၣ်ဒုးတလၢထီၣ်တဝီတဝီန့ၣ်ဘၣ်တဝဲ, တၢ်တဝီဒီးတဝီဒိၣ်ဒီးယ့ၣ်နီၤ ပှၤထံၣ်ဒီးဖိၣ်ဃဲနီၢ်ဂၤဒီးယ့ၣ်ဘၣ်တဝဲ, ဖိၣ်ဃဲစံၣ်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 နၤ ပှၤတမီၢ်ဘၣ်တဝဲ တလၢထီၣ်က့ၤဝဲထံကျိဖိတဘိလီၤန့ၣ်နီၤ လီၤဝဲဒၣ်လၢထံကျိဖးဒိၣ်တဘိတဝဲ, ထံကျိဖးဒိၣ်တဘိတမ့ၢ်လၢထံကျိဒိၣ်ဒိၣ်ထီထီဒီးယ့ၣ်ဘၣ်တဝဲ ဖိၣ်ဃဲန့ၣ်နီၤ ကူဝဲထံလီၤနီၤ ကူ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 နီၤ ကူဝဲထံလၢအဝၢ်တပၤန့ၣ်လီၤန့ၣ်နီၤ, တလၢထီၣ်က့ၤဝဲတဝီဘျီန့ၣ် ထီၣ်က့ၤဝဲသံၣ်ဒိၣ်ပှၢ်ဒိၣ်ပူၤနီၤ ဘၣ်ဃးလၢကစၢၢ်ဒိၣ်ကျိသွါလဲလဲလီၤနီၤ, တဘျီဒုးမၤတဘၣ်ဘၣ်နီၤ ပာ်က့ၤဝဲဒၣ် ပကတဲမး ထဲကူဃာ်ပြဲးတကုာ်ဒီး ဆ့ကၤကညီဃာ်ယုၢ်ညါသံညါပြဲးတဘ့ၣ်လီၤ ဖိၣ်ဃဲန့ၣ်ဝဲ ဖိၣ်ဃဲန့ၣ်ထီၣ်ဖဲသံၣ်ပူၤပှၢ်ပူၤန့ၣ်နီၤ ကွၢ်ဖဲဖိၣ်ကဒိနါကနၢနီၤ, တနံၤဘၣ်တနံၤ တသီဘၣ်တသီလီၤန့ၣ် ဖိၣ်ဃဲန့ၣ် တအီၣ်မ့ၤတအီထံဘၣ်နီၤ ကဘၣ်အီၣ်ဝဲသ့ၣ်ဒီးဝါလၢ်နီၤ, ကဘၣ်ဖီၣ်ဝဲတၢ်ဖိလံၤဖိဃၢ်ဆၢၣ်ဖိသဒီၣ်ဝဲလၢသံၣ်ပူၤပှၢ်ပူၤဒုး ပှၤအီၣ်ဘၣ်ဒီးယဲၢ်တဝဲ အနံၤအသီအလါအါဘျီန့ၣ်နီၤ ပှၤဖိၣ်ဃဲလဲၤတၢ်န့ၣ် ပှၤကွၢ်ကၠိဝဲထံၣ်ဝဲထံကျိဖးဒိၣ်တဘိတဝဲ ထံၣ်ဝဲထံကျိဖးဒိၣ်တဘိန့ၣ်နီၤ ပှၤထံၣ်ဝဲတဝီဖးဒိၣ်လၢယဲၢ်တဝဲ တဝီဖးဒိၣ်လၢန့ၣ်နီၤ, သနာ်က့အိၣ်န့ၣ်နၤ လီၤဂာ်ကအိၣ်မးစီၤပၤဝ့ၢ်တဝဲ, သနာ်က့မ့ၢ်စီၤပၤဝ့ၢ်ဧါ စီၤပၤဝ့ၢ်ဧါဒုးတဲတဘၣ်ဘၣ်နီၤ ဖိၣ်ဃဲန့ၣ်ကွၢ်ကၠိဝဲဖျါဝဲလၢအယံၤဒ်န့ၣ်တဝဲ အဝဲဒုးမၤတဘၣ်ဘၣ်နီၤ ယၤနာ်က့သ့ၣ်တမံၤလၢယကၢၣ်ကျူဒီးနမ့ၢ်နီၤယံၢ်ဘၣ်နၤ, လဲၤလီၤဖဲတဝီလၢအပူၤဒုးဘၣ်သ့ၣ်သ့ၣ်န့ၣ်နီၤ ပှၤဒူဖိတဝီဒုးအိၣ်ဒီးတၢ်သူၣ်ကညီၤသးကညီၤဒုးကအိၣ်တၢ်တၢ်လီၤ, သးလဲၤဖံးသးလဲၤမၤဖဲန့ၣ်နီၤ ဘၣ်နီၢ်နီၢ်ဒီးကတူၢ်လိာ်ခီဆၢယၤအိၣ်လီၤနီၤ မ့ၢ်အီၣ်ဘၣ်မ့ၤတနံၤဂီၢ်တနံၤဂီၢ်န့ၣ် သးမုာ်လီၤ ဖိၣ်ဃဲန့ၣ်ဆိကမိၣ်ထီၣ်ဒ်န့ၣ်နီၤ, ထိၣ်လီၤခိၣ်န့ၣ် လဲၤဝဲဒၣ်လၢ ပကတဲမးနီၤ တဝီဖးဒိၣ်လၢလီၤ အိၣ်သူၣ်လီၤသးလၢထံကျိဖးဒိၣ်တဘိန့ၣ် ကၢၢ်နံၤန့ၣ်န့ၣ်ဝဲ, ဖိၣ်ဃဲန့ၣ်လဲၤလီၤ လဲၤလီၤ လဲၤလီၤနၤ လဲၤ လဲၤ လဲၤနၤ ပှၤတုၤဝဲထံကျိဘိန့ၣ် ကၢၢ်ခိၣ်လီၤန့ၣ်နီၤ, ပှၤကွၢ်ကၠိတၢ်ဒုး ပှၤဆါတၢ်ဒုးအိၣ်ဒီဒူၣ်လီၤနီၤ သနာ်က့န့ၣ်နၤ အိၣ်ဒီးစီၤပၤဖိဖဲတဝ့တဝဲ သနာ်က့န့ၣ်နီၤ ဖဲထံကျိဖးဒိၣ်ဘိန့ၣ် ကၢၢ်ခိၣ်န့ၣ်နီၤ အါတက့ၢ်လၢပှၤဖီၣ်ဒ့ၣ်ဖီၣ်ညၣ်တဝဲ, ပှၤဖီၣ်ဒ့ၣ်ပှၤဖီၣ်ညၣ်နီၤ လီၤဂာ်ဒ်သိးပှၤမၤညၣ်လၢထံကျိဖးဒိၣ်ပူၤဒ်န့ၣ်တဝဲ, ဖိၣ်ဃဲန့ၣ်လဲၤတိဝဲတၢ်သးပှၢ်ဖဲတဖှဲးဒီးယ့ၣ်နီၤ ဃ့ၢ်လီၤညၣ်လၢကၢ်လိၤတဝဲ, ဃ့ၢ်လီၤညၣ်လၢကၢ်လိၤတဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်နီၤ ပှၤဖိၣ်ဃဲန့ၣ်လဲၤဝဲဘူးဒီး ဘူးဒီးဘူးဒီးနၤ ဖါတံၢ်မ့မ့ၢ်ဒ်န့ၣ်ဒီး ကဘၣ်မၤစၢၤသုယၤဒီး ကွၢ်သုဘၣ်ဒီးသုညၣ်ဖးအါယၤန့ၣ်, မၤစၢၤကွၢ်မး ဖိဒိၣ်နသူၣ်မ့ၢ်အိၣ်သးမ့ၢ်အိၣ်ဘၣ်နီၤ ပဝဲဒၣ်ဒုးအိၣ်ပလုၢ်အီၣ်သးသမူလၢဖီၣ်ဒ့ၣ်ဖီၣ်ညၣ်အိၣ်ဖဲထံကျိနံၤ မံဖဲထံကျိနံၤ, အိၣ်ဖဲထံကျိနံၤဒ်အံၤလီၤ ဖိဒိၣ်တဝဲ, ဘၣ်ပိာ်နၤ ဖါတံၢ်တဝဲ, ဖိၣ်ဃဲန့ၣ်နီၤ မၤဝဲတၢ်မၤလီၤဖဲန့ၣ်လီၤနီၤ လဲၤတိစၢၤမၤစၢၤဝဲညီ ဃ့ၢ်လီၤဝဲညၣ်လၢကၢ်လိၤဖဲတဝဲ, ဖိၣ်ဃဲဒီးမၤဝဲကဒံမၤဝဲကဒါနၤ ပှၤတၢ်ဝံၤတနံၤမုၢ်လီၤယ့ၣ်နီၤ ခဲန့ၣ်နၤ ပှၤအဲၣ်ဘၣ်ဒီးယ့ၣ်တဝဲ, ဖိသၣ်တဂၤအံၤနီၤ သူၣ်အိၣ်သးအိၣ်မၤတၢ်နီၢ်လီၤနီၤ ခဲန့ၣ်နၤ ပှၤဖီတံၢ်အီၣ်တၢ်ဒီးညၣ်မတၤနီၤ ဖဲထံကျိနံၤန့ၣ် ပှၤကိးအီၣ်ဝဲဖိၣ်ဃဲမ့ၤန့ၣ်နၤ, ဖိၣ်ဃဲအီၣ်မ့ၤလီၤန့ၣ်နီၤ ဖါတံၢ်ခံဂၤသၢဂၤန့ၣ် တဲထီၣ်ဝဲဒ်လဲၣ် ကဲနၤ ဖိဒိၣ်နၤ ဘၣ်တၢ်ကိးတမံၤမတၤလဲၣ်နီၤ နအိၣ်ယ့ၢ်ဖဲလဲၣ်နၤ, သနာ်က့စးထီၣ်လၢပအိၣ်ဝဲနီၤ ဖဲတၢ်လီၢ်တတီၤအံၤနီၤ ဘၣ်ဃးလၢနၤတဂၤဒုးထံၣ်ဘူးအီၣ်နၤနီတဘျီဘၣ်နၤ ဖိဒိၣ်တဝဲ, သးဒုးသးအိၣ်တၢ်လီၢ်ယံၤမးနီၤ သးမ့ၢ်ဝဲဒၣ်ဖိၣ်ဃဲလီၤနီၤ ဘၣ်တၢ်ကိးသးလၢဖိၣ်ဃဲဖးဘုဘ့ၣ် ဖိၣ်ဃဲဖးဘုဘ့ၣ်လီၤနီၤ, မိၢ်တအိၣ်ဘၣ်ပၢ်တအိၣ်ဘၣ်နီၤ ဘၣ်ဘူးတံၢ်ညၣ်စဲဒုးတအိၣ်နီတဂၤဘၣ်နီၤ ဘၣ်ဃးလၢပုၢ်ဝဲၢ်တအိၣ်နီတဂၤဘၣ်နီၤ သးအိၣ်တၢ်တဂၤလီၤ ဖါတံၢ်တဝဲ, သနာ်က့ဒီးကွၢ်ဖဲခိၣ်ကတိၤနါကနၢလီၤနီၤ သနာ်က့လဲၤတဘၣ်က့ၤတဘၣ်ဘၣ်နီၤ ဟဲဒၣ်ဒီးဘၣ်ဝဲနသုတၢ်လီၢ်တၢ်ကျဲတၢ်လီၢ်တီၤအံၤဒီး ဆိကမိၣ်သးဒီး ကမၤစၢၤကွၢ်သုတၢ်ဒ်နီၤ လဲၤဖီၣ်ညၣ်မ့ၢ်ဂ့ၤနီၤ ဟးက့ၤဃ့ၢ်လီၤညၣ်လၢကၢ်လိၤမ့ၢ်ဂ့ၤနီၤ သးမ့ၢ်အီၣ်ဘၣ်မ့ၤတဟုးဂီၢ်တဟုးဂီၢ်န့ၣ်ကဲလီၤနီၤ ကွၢ်ဖဲနသုကမၢလီၤတဝဲ ပှၤဖါတံၢ်ခံဂၤသၢဂၤန့ၣ် ကွၢ်သးယၢ်ခီ ယၢ်ခီ ယၢ်ခီနၤ ပှၤတၢ်ဘၣ်န့ၣ်အနၢ်ဒီးနၤ, မ့မ့ၢ်ဒ်န့ၣ်ဒုး ဘၣ်ကိၢ်ဘၣ်ဂီၤတဂ့ၤဖိဒိၣ်နီၤ, ဘၣ်ဃးလၢအဘူးအလဲမ့ၢ်ဂ့ၤနီၤ, ဘၣ်ဃးလၢပကတဲမးနီၤ မ့ၤဖိထံဖိဒုး တၢ်ကီတၢ်ခဲတအိၣ်နီတမံၤဘၣ်. အဝဲဒီးနီၢ်တသီခံသီ ပဆါညၣ်မ့ၢ်လၢာ်လီၤန့ၣ်နီၤ ပကလဲၤလီၤလၢထံကျိဖးဒိၣ်ခၢၣ်သးတလီၤနီၤ, ပကလဲၤဒိးစၢ်ဖးဒိၣ်တလီၤ တဲဝဲ, သးကပီၤညီသုခံလီၤတံၢ်တဲဝဲ. ခဲန့ၣ်ဖါတံၢ်ခံဂၤန့ၣ် တုၤလၢမုၢ်ဖါတံၢ်ခံဂၤသၢဂၤန့ၣ် တုၤလၢမုၢ်ဝါလီၤန့ၣ်နီၤ လဲၤလီၤဆါညၣ်လၢစီၤပၤဝ့ၢ်ဃၢၤန့ၣ်လီၤ တဲဝဲ. လဲၤလီၤဆါဝဲညၣ်မတၤ ပှၤတနံၤဘၣ်တနံၤ တသီဘၣ်သီလီၤတၢ်လၢာ်နီၤ. အတၢ်လၢာ်လီၤန့ၣ် တဲဝဲကဘၣ်စးထီၣ်ဖီၣ်ညၣ်ဒီးလီၤနီၤ. ပှၤတဘျီန့ၣ်ဒုးနီၤ ကိးဖှိၣ်ဝၤဖှိၣ်ဝဲအပျဲၢ်ဒီးလံတဲဝဲ ဖဲအဝဲသ့ၣ်ဖီၣ်ညၣ်တဘျီဘျီခါန့ၣ်နီၤ ဟ့ၣ်လီၤဝဲပျဲၢ်အဘိးလဲလီၤ ပျဲၢ်သ့ၣ်တဖၣ်န့ၣ် က့ၤလီၤတဲဝဲ ကိးဖှိၣ်ဝဲပျဲၢ်ဒီးလံနီၤ. ဖါတံၢ်သၢဂၤန့ၣ်နီၤ အိၣ်ဒီးကဘီယၢ်ဖးဒိၣ်တဘ့ၣ်တဲဝဲ ကဘီယၢ်ဖးဒိၣ်တဘ့ၣ်န့ၣ်နီၤ ပှၤဖီၣ်ညၣ်ကဘီတဲဝဲ ခဲန့ၣ်နၤ တဲထီၣ်ဝဲဖိၣ်ဃဲနၤ ကဲ ဖိၣ်ဃဲဖးဘုဘ့ၣ် တံၤတနီၤ တၢ်ဆၢကတီၢ်ဘၣ်လံ တနံၤညါလဲၤမံလၢချံပူၤအီၣ်လၢချံပူၤလီၤနီၤ. ကဲ ပကဒၢးထီၣ်ချံလီၤနီၤ. ဝ့ၢ်တကၠိဖိ ဖိၣ်ဃဲဖးဘုဘ့ၣ်န့ၣ် ကွၢ်လီၤဝဲဖဲအလီၢ်ခံန့ၣ် ဝ့ၢ်ပှၤဒီဒူၣ်နၤဧၢတဲဝဲ ပှၤအိၣ်ဘၣ်ဂၤ 10 ဆံဘျဲၣ်ယ့နီၤ ပှၤသးစၢ်ဖိအိၣ်ယ့နီၤ ပှၤနီၢ်ပျဲၢ်ဖိ ပှၤသူၣ်က့သးပှၢ်တပၣ်လီၤယ့တဲဝဲ မ့ၢ်ဝဲဒၣ်ဖါတံၢ်သၢဂၤန့ၣ်နီၤ ပှၤဖီၣ်ညၣ်ဖိသၢဂၤန့ၣ် အပျဲၢ်လီၤနီၤ ကလဲၤဖီၣ်ညၣ်တဲဝဲ တၢ်တနံၤန့ၣ်နီၤ အဝဲသ့ၣ်န့ၣ်နၤ ကတဲာ်ကတီၤထီၣ်ဝဲတၢ်ဘူၣ်တၢ်စၢၤနီၤ ဒီးဆံးဖိယာ်ဖိနီၤ တၢ်ဖိတၢ်လံၤတၢ်ပီတၢ်လီစၢ်ဖိမတၤဖိနီၤ လၢလိၣ်လိၣ်သ့ၣ်တဖၣ်န့ၣ်တဲဝဲ လဲၤထီၣ်ဝဲဒၣ်လၢချံဖးဒိၣ်ပူၤန့ၣ်လီၤနီၤ. လဲၤထီၣ်တုၤဝဲချံဖးဒိၣ်လီၤနၤ ပှၤတကၠိန့ၣ် ဝါထီၣ်ချံလံနီၤ. နၤဝါယၤဝါနၤ ပှၤတကၠိဖါတံၢ်န့ၣ် ဝါဂီၤစုနၤ ကဲ ဖိၣ်ဃဲဖးဘုဘ့ၣ်တံၤဒဲးအံၤ ဟဲဝါချံနီၤအံၤ ကွၢ်လိန့ၢ်တမူတကိး ဖါတံၢ်သ့ၣ်တဖၣ်အံၤ ဝါဝဲဒ်န့ၣ် နကဘၣ်ဝါဒ်န့ၣ်နီၤ သနာ်က့အဂၤမ့ၢ်အါဒီးလဲၤဘၣ်တၢ်ချံထီၣ်က့တဲဝဲ ဒီး ဝါလီၤ တဲဝဲ နၤဝါယၤဝါ နၤဝါယၤဝါ ပှၤထံကျိမိၢ်ထံကျိဒိၣ်လီၤယ့ တဲဝဲ အဝဲသ့ၣ်လဲၤဖီၣ်ညၣ်န့ၣ်နီၤ သနာ်က့န့ၣ် တဲဝဲထံကျိဖးဒိၣ်တဘိန့ၣ်နီၤ နကဘၣ်လဲၤဝါချံဒုးဖးယံၤတဲဝဲ ဘၣ်တကၠိဝဲယ့နီၤ. သနာ်က့န့ၣ် ထံကျိဖးဒိၣ်တဘိန့ၣ်နီၤ ပကတဲမးဝဲယွၤလီၤဝဲလၢပီၣ်လဲၣ်အနံၤန့ၣ်တဲဝဲ သနာ်က့အခိၣ်ကၠီၣ်န့ၣ်နီၤ အိၣ်ဖဲပီၣ်လဲၣ်အနံၤတဲဝဲ လဲၤဖီၣ်ညၣ်ဖဲထံကျိဖးဒိၣ်ဘိန့ၣ်ဒီး ပီၣ်လဲၣ်အဘၢၣ်စၢၤ တဲဝဲညၣ်အါမး တၢ်တီၤန့ၣ်နီၤ ထံဒိၣ်ဒီးထံဒိၣ်ယဲ ထံဆူၣ်ဒီးထံဆူၣ်တဲဝဲ ပှၤဖီၣ်ညၣ်တဘူၣ်ကရီဘၣ်နီၤ ပှၤဖီၣ်ညၣ်ဖိတအိၣ်လီၤတဲဝဲ ဖဲတၢ်တီၤန့ၣ်ညၣ်အါနီၤ ပှၤလဲၤတဘူၣ်ဘၣ်ထံဆူၣ်တဲဝဲ ဖါတံၢ်နီၤ ကဘီကစၢ်သၢဂၤန့ၣ် တဲဝဲလဲၤဖီၣ်ညၣ်လီၤနီၤ ကွံာ်လီၤကၠးအိၣ်ပှၤအိၣ်လံနၤဧၢ တဲဝဲတုၤလီၤန့ၣ် ကွံာ်လီၤကၠးမတၤဝံၤလီၤန့ၣ် နအီၣ်မ့ၤအီထံလံတဲဝဲ အီၣ်မ့ၤအီထံဝံၤလီၤန့ၣ်နီၤ စးထီၣ်ဖီၣ်ညၣ်လီၤ တဲဝဲထုးထီၣ်ကၠးန့ၣ်နၤ ပဝ့ၢ်နၤဖီၣ်ယၤဖီၣ်ပှၤညၣ်ဒုး ပျၢ်တလၢ်နၤ ညၣ်လဲၤလဲၤနၤတဲဝဲ ပှၤမၤဝဲတနံၤန့ၣ် လဲၤယံၤအီၣ်တကုာ်ညၣ်အါထီၣ်တကဲးနီၤ လဲၤဝဲတနံၤ ညၣ်အါထီၣ်တကဲးတဲဝဲ ပှၤဖိၣ်ဃဲဖိတဂၤန့ၣ်နၤ ကနၣ်ဝဲအၢ ဖါတံၢ်သုတၢ်အံၤဒုး ညၣ်ဒီဒူၣ်ဒီထၢနီၤ ပှဲၤဘၣ်လံဧါသုနၤ ပှဲၤဘၣ်ဝဲလဲၣ်နၤဖိဒိၣ် သနာ်က့ဒီးအါထီၣ်နၤတဂၤဒီး နတဲဝဲနကဲတူၢ်ငါဒီး နကမၤတၢ်မၤတမ့ၢ်အီၤ ကဘၣ်မၤလီၤ မၤအီၣ်တံၢ်ဒဲး ညၣ်မ့ၢ်အါဘၣ်န့ၣ် န့ၢ်က့အါလီၤ နာ်က့န့ၣ် က့ၤအိၣ်ဘှံးဘၣ်ဒီးယံာ်ဒီးယံာ်ဖါတံၢ်ဒဲး အီ မ့ၢ်ဒီးယံာ်မၤတဘၣ်ဘၣ်နီၤ ဖိၣ်ဃဲန့ၣ်ယိဝဲညၣ်လီၤ နၤယိယၤယိ နၤယိယၤယိနၤ ပှၤတၢ်န့ၣ်တဘျုးသီညါတဲဝဲ ချံပူၤန့ၣ်ညၣ်ပှဲၤပှဲၤတဲဝဲနီၤ ပှၤနကွၢ်ဒုးမ့ၢ်ဘၣ်တဲလၢအဖုနီၤ ခဲမုၢ်ဆ့ၣ်န့ၣ် အဝဲသ့ၣ်န့ၣ် ကစးထီၣ်ဟးက့ၤလီၤနီၤ ဖဲကစးထီၣ်ဟးက့ၤအဆၢကတီၢ်န့ၣ်နီၤ တၢ်တနံၤန့ၣ် အဝဲသ့ၣ်န့ၣ် တဲဝဲဒၣ် ပျီပှဲၤနီၤ အီၣ်မ့ၤအီသံးအီၣ်မ့ၤ တဲဝဲဘၣ်မနုၤဃိလဲၣ် အဝဲသ့ၣ်န့ၢ်ဝဲညၣ်အါတလၢနီၤ တကိးဘျီဒဲးဘၣ်နီၤ ဘၣ်ကိးဘျီဘျီန့ၣ် န့ၢ်ညၣ်နီၤ ပှဲၤပှဲၤအံၤ မးတအိၣ်ဘၣ်တဲဝဲ ပၢ်ဒီးဖိၣ်ဃဲ ပကတဲမးဖးဘုဘ့ၣ်လီၤန့ၣ် ညၣ်န့ၣ်န့ၢ်ဝဲအါမးနီၤ စံးဘျုးစံးဖှိၣ်ဘၣ်ဖိၣ်ဃဲဖးဘုဘ့ၣ်ယ့ၤ တဲဝဲဖါတံၢ်ကဘီကစၢ်သၢဂၤနီၤ စံးပတြၢၤဝဲတဲပျးဝဲဖါတံၢ်အပျဲၢ်အဘီၣ်သ့ၣ်တဖၣ်န့ၣ်တဲဝဲ ပှၤတဂၤအံၤနီၤ မ့ၢ်ဝဲဖိၣ်ဃဲဖိနီၤ ဘၣ်တၢ်ကိးမံၤလၢဖးဘုဘ့ၣ် ဖးဘုဘ့ၣ်တဲဝဲ နာ်က့သ့ၣ်န့ၣ်နီၤ ပှၤတဂၤအံၤနၤ ဟဲမၤတၢ်လၢပကဘီပူၤနီၤ ပှၤတဘျီညါန့ၢ်ညၣ်အါမးနီၤ ပှၤတဂၤအံၤလီၤတဲဝဲ ပှၤဖီၣ်ညၣ်ဒီးကၠိအိၣ်ယၤဒီးတဲတဘၣ်ဘၣ်နၤ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ သူၣ်ခုသးခုစၢၤဝဲဖိၣ်ဃဲဖးဘုဘ့ၣ်ဒီးယ့ၤနီၤ ဟဲမၤတကိးတၢ်ဒီးအဝဲသ့ၣ်တဲဝဲ နၤအီသံးယၤအီသံးလီၤန့ၣ် နၤမူၤလီၤလံနီၤ ပှၤသူၣ်ခုသးခုဒၢၣ်လိာ်တဲဘၣ်ဝဲနၤ ဖဲအီသံးမူၤနီၤ ပကတဲမးသူၣ်ခုသးခုနီၤ ဒီးတၢ်သူၣ်ဖှံသးညီဆၢကတီၢ်န့ၣ် ဖိၣ်ဃဲန့ၣ်ကွၢ်ကၠိဃီၤဝဲလၢ ပီၣ်လဲၣ်နံၤတဘိတယံၤန့ၣ်နီၤ ပီၣ်လဲၣ်နံၤတမ့ၢ်ဘၣ်နီၤ လၢပီၣ်လဲၣ်ခၢၣ်သးတဘိတယံၤန့ၣ်နီၤ ကလံၤမုၢ်ဝီၢ်ဝ့ၤဟဲဝဲဆံးဆံးဖိတဘိ တဲဝဲ ကလံၤမုၢ်ဝီၢ်ဝ့ၤဟဲဝဲဆံးဆံးဖိတဘိန့ၣ် ဆံးဆံးဖိလီၤတဲဝဲ မၤသးဝဲသ့ၣ်အိၣ်န့ၣ် ကလံၤဟဲကယီကယီကယီလီၤနီၤ တဆိကမိၣ်ဒုးတဘၣ်နီတမံၤဘၣ်နၤ ဝ့ၢ်ဖိၣ်ဃဲန့ၣ်ကွၢ်ကၠိဝဲနၤဧၢ ဖိၣ်ဃဲတအီသံးအီမ့ၤဘၣ် တဲဝဲ ဖိၣ်ဃဲန့ၣ်အိၣ်ခိးကွၢ်တၢ်ဒ်န့ၣ်လီၤတဲဝဲ အံၤဟ့ၣ်မတၤဒုဘိန့ၣ်နၤ ဝ့ၢ်တဖုဘၣ်နၤ ဟဲ တၢ်န့ၣ်ထူလီၤခိၣ်န့ၣ် ကဟဲလၢအဝဲသ့ၣ်အိၣ်တဲဝဲ အဝဲသ့ၣ်တပလီၢ်သူၣ်ပလီၢ်သးဘၣ်နီၤ ဖိၣ်ဃဲန့ၣ်က့ၤတဲဘၣ်ဝဲကဘီကစၢ်သၢဂၤန့ၣ်ဒ် ဖါတံၢ်ဧၢ နကွၢ်ကၠိလၢပီၣ်လဲၣ်ခၢၣ်သးန့ၣ်နီၤ နာ်က့န့ၣ်လီၤဂာ်ဒ်သိးကလံၤဟဲတဘိတဲဝဲ မ့ၢ်ကလံၤယၤမတၤလဲၣ် လီၤဂာ်တၢ်ကမျိၤတၢ်စဲၤလီၤကမျိၤန့ၣ်တဲဝဲ ဖါတံၢ်သၢဂၤန့ၣ်တဲအၢ အကွၢ်တအိၣ်ဘၣ်ဖိဒိၣ် တၢ်လီၢ်တၢ်ကျဲတီၤဝဲဟဲဘၣ်ဘျဲၣ်လံနီၤ တၢ်ရၢၢ်န့ၣ်ကလံၤမုၢ်ဝီၢ်ဝ့ၤလီၤ ဆံးဆံးဘိလီၤတဲဝဲ သနာ်က့တကၠိၢ်တလီၢ်န့ၣ် ဒံကဒံဒံကဒါလီၤမၢ်လၢလီၤတၢ်လၢကလံၤသ့ၣ်တဖၣ်န့ၣ်တဲဝဲ အိၣ်ဝဲဖိၣ်ဃဲန့ၣ်နၤ ပှၤသူၣ်ဘၣ်သးဝါနီၤ ဖိၣ်ဃဲအိၣ်ဝဲဒ်န့ၣ်လီၤတဲဝဲ အတၢ်အိၣ်ယံာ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 ်လီၤ တၢ်လီၤမၢ်လီၤ တၢ်လီၤမၢ်ဒုးမ့ၢ်တၢ်က့ၤယံာ်ထီၣ်ဝဲတဲတဘၣ်ဝဲတဲဝဲ ပှၤအီသံးအီမ့ၤနီၤ နၤမံယၤမံ တဲဝဲတနီၣ်သူၣ်နီၣ်သးဘၣ် နၤဖိၣ်ဃဲန့ၣ်မံနီၤယလီၤဖဲကဘီပူၤန့ၣ် ဆိကမိၣ်သးခဲမုၢ်ဆ့ၣ်ဒုး ဂီၤဂီၤဒုးဖျိးလီၤဒ်န့ၣ်တဲဝဲ ဖ ဖဲတပၤသူၣ်ပၤသးဝဲန့ၣ်နီၤ ဝ့ၢ်ကလံၤဟဲမးဝါ ဝါနၤ ဝ့ၢ်တၢ်ကၠိဖိနၤဂဲၤထၢၣ်ယၤဂဲၤထၢၣ် ဖိၣ်ဃဲန့ၣ်ဂဲၤထၢၣ်ဝဲန့ၣ်ဝဲ, ဖိၣ်ဃဲဂဲၤထၢၣ်ကွီၢ်လံဝ့ၢ်ကလံၤမုၢ်ဝီၢ်ဝ့ၤတဘိဆံးဘၣ်နၤ သူရူနၤ လီဝါဒံးနၤ ကပီၤမးမျးမျး မျးမျးကြၢးကြၢး, ဝ့ၢ်ကဘီဒုးမၤသးဘူးကဒ့ခံ ဘူးကဒ့ခံနၤ ဝ့ၢ်တၢ်ကၠိဖိကဘီကစၢ်နီၤ ဖါတံၢ်သၢဂၤတဲထီၣ်ဝဲဝါထီၣ်ကဘီ ဝါထီၣ်ကဘီနီၤ က့ၤထီၣ်လၢထံကျိတဘိန့ၣ်ဟီ ထံကျိဖးဒိၣ်တဘိန့ၣ်ဝဲ ဝါထီၣ်ကဘီတချုးလၢၤဘၣ် ဘၣ်မနုၤဃိလဲၣ်နီၤ တၢ်န့ၣ်တုၤလၢခီၣ်ထံးဒံးကၠိဖိကလံၤမုၢ်ဝီၢ်ဝ့ၤဒီးကဘီန့ၣ် တဲာ်လီၤသးဒ်န့ၣ် နၤကဘီဒုးအူတရံးသးမ့ၢ်ပှၤကညီဖျိးဝဲလဲၤဖျိးလီၤတဲတဘၣ်ဘၣ်တဲဝဲ စးထီၣ်ဖဲဘျီန့ၣ်နီၤ နၤသးသမူယၤသးသမူနၤဂုၤယၤဂုၤလီၤနီၤ ကလံၤမုၢ်န့ၣ်ဟဲဝါဝါနၤ, ဖိၣ်ဃဲန့ၣ်နီၤ အဝဲလူၤပျ့န့ၢ်ဝဲဘၣ်လၢပိတဖျၢၣ် တဲဝဲပိအပာ်လီၤညၣ်ပိနီၤ ဒ်သိး ပိလၢခံလၢပျၢၤသ့ၣ်တဖၣ်န့ၣ် ဘၣ်တဲနီၤ ပိဒ်သိးပိသ့ၣ်ဝဲတ့ဝဲပှၤပာ်လီၤညၣ်သ့ၣ်တဖၣ်န့ၣ်ဝဲ, သနာ်က့ညၣ်အိၣ်ဝဲကိာ်ပူၤန့ၣ်မး ခဲမုၢ်ဆ့ၣ်မးဒီး အဝဲသ့ၣ်ကပာ်လီၤညၣ်ဒ်န့ၣ်တဲဝဲ, တချုးပာ်လီၤညၣ်အီၤလီၤဒီးတၢ်ကဲထီၣ်ဒ်န့ၣ် ဖိၣ်ဃဲဖီၣ်ဃာ်ဝဲပိလၢဘုးဘုးလီၤနီၤ ပိခါန့ၣ်ထီၣ်ဖီတဲဝဲသ့ၣ်ဖုဒ်သိးသ့ၣ်ဖုထီၣ်ဖီန့ၣ်တဲဝဲ, ဖိၣ်ဃဲပျ့ဝဲန့ၣ်လီၤ တဲဝဲပီၣ်လဲၣ်ပူၤန့ၣ် တဲတဂ့ၤနီၤ, ပှ့ၤကိးမိၢ်ကိးပၢ်တချုးနီတဂၤလၢၤဘၣ်, ဒီးကလံၤမုၢ်တဲဒီးထံဒိၣ်လီၤပယၤဒီးလီဝါဒံးနီၤ ဒီးတၢ်ကၠိပယၤန့ၣ်တဲတဂ့ၤတဲဝဲ, တၢ်ကီတၢ်ခဲနးနးကျံၤကျံၤလီၤနီၤ ဖိၣ်ဃဲဒုးစူၢ်တီၢ်ဝဲက့ၤ တၢ်ထံတၢ်တီကစၢ်ဧၢ ကွၢ်လၢ်ယၤက့ၤနီၤ ကွၢ်လၢ်ယၤက့ၤနၤ သံတဘူၣ်ဒံးဘၣ်နၤ ဖိၣ်ဃဲဖးဘုဘ့ၣ်န့ၣ် ဆူၣ်တီၢ်ဝဲဒ်န့ၣ်ယဲတဲဝဲ နာ်က့န့ၣ်နီၤ ဝ့ၢ်ကိးပသူကိးပတီၤနီၤ မၤစၢၤထီၣ်သးဒုးချုးဘၣ်နၤ ထံဒိၣ်ဃိၣ်ယွၤဒီးတၢ်စူၤဒီးလီဝါဒံးနၤ ပှၤတဲတဂ့ၤတဲဝဲ ခဲန့ၣ်နၤ ဖိၣ်ဃဲန့ၣ် မ့ၢ်တုၤဖဲလီၤတုၤဖဲလီၤတဲတဘၣ်ဘၣ်နီၤ ပှၤခဲန့ၣ်နၤ တုၤလၢမုၢ်ဝါလီၤန့ၣ်နၤ ဖိၣ်ဃဲန့ၣ် တဲဝဲနီၤ သနာ်က့တၢ်န့ၣ်မ့ၢ်ဝဲမူဟီ မ့ၢ်မံကမၣ်သးတဲဘၣ်ဘၣ် အစုခံခီဒုးဖီၣ်ဃာ်ပိခါဘုးဘုးလီၤတဲဝဲ အဝဲကၠီထီၣ်ဝဲမဲာ်န့ၣ်နီၤ ပှၤမၤသးဂံၢ်ဘါတအိၣ်လၢၤဘၣ်နီၤ ကွၢ်ဝဲန့ၣ် တဲဝဲဒီးဘီၣ်ဒီးပီၣ်လဲၣ်နံၤအဘၢၣ်စၢၤန့ၣ်နီၤ ကဘၣ်လဲၤအိၣ်တစဲးဝဲယံၤနၤ ကွၢ်ကၠိဝဲန့ၣ် ထံၣ်ဝဲလၢကိးတကိးနီၤ မ့ၢ်ပီၣ်လဲၣ်နံၤနီၤ န့ၢ်ကဒါလၢခိသူခိၣ်တက့ၢ်န့ၣ် တဲတဘၣ်ဘၣ် မ့ၢ်ကိးဟီဧါ တဲတဘၣ်ဘၣ်နီၤ ပှၤဖိၣ်ဃဲန့ၣ်ဘၣ်တဲလၢအဖုၣ်န့ၣ်မးနီၤ ဝါဝဲလီၤနီၤ ကွၢ်က့ၤဝဲဖါတံၢ်သ့ၣ်တဖၣ်န့ၣ်နၤ မ့ၢ်သံအမူအထံၣ်နီတဂၤလၢၤဘၣ် အိၣ်တ့ၢ်က့ၤဖိၣ်ဃဲတဂၤတဲဝဲ ဖိၣ်ဃဲန့ၣ်ဝါလီၤ ဖိၣ်ဃဲန့ၣ်ဝါ ဝါ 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 ဝါနီၤ ဝါထီၣ်ပှၤတုၤဖဲ ပီၣ်လဲၣ်နံၤခိသူခိၣ်တၢ်ကတီၢ်ထံးလီၤန့ၣ် ပာ်လီၤဝဲပိလၢဃဲနီၤ ဖိၣ်ဃဲဆ့ၣ်နီၤအိၣ်ဘှံးလီၤတဲဝဲ ဖိၣ်ဃဲဆ့ၣ်နီၤအိၣ်ဘှံးကယီ ကယီကယီလီၤန့ၣ် ကနၣ်ဒီး လီၤဘဲလီၤဘဲဒိၣ်ဒိၣ်လီၤမၤတဘၣ်မးနၤ ဖိၣ်ဃဲန့ၣ်လူၤကွၢ်ဝဲယၢ်ခီ ယၢ်ခီ ယၢ်ခီနီၤ လီၤတူၢ်လီၤဆီတအိၣ်နီတမံၤ ဝါဖဲကိးတကိးနီၤတဲဝဲ ဝါဖဲကိးတကိးလီၤန့ၣ်နီၤ လဲၤထီၣ်ဝဲလၢကစၢၢ်ဖးထီဖျၢၣ်န့ၣ်ခိၣ်တဲဝဲ ဂံၢ်ဘါဒုးဂံၢ်ဘါတအိၣ်လၢၤဘၣ်တဲဝဲ သနာ်က့ထီၣ်န့ၢ်ဆူၣ်လီၤနီၤ တၢ်အံၤမ့ၢ်တုၤဖဲလဲၣ်တုၤဖဲလီၤ အဲၣ်ဒိးသ့ၣ်ညါဝဲယ့ၣ်နီၤ ကွၢ်ကၠိတၢ်ဒီးတၢ်လီၢ်ထီဒ်န့ၣ်ဒီး ကွၢ်ကၠိတၢ်ဖျါယံၤတစဲးဖိဒ်န့ၣ်တဲဝဲ လဲၤထီၣ်ဝဲလၢပကတဲမးနီၤ ကစၢၢ်ဖးဒိၣ်ဖျၢၣ်န့ၣ်ခိၣ်န့ၣ်နၤ ပှၤကွၢ်ကၠိလီၤန့ၣ် တမ့ၢ်ကိးဘၣ်တဲဝဲ ကွၢ်ကၠိဝဲန့ၣ် သံဒိၣ်ပှၢ်ဒိၣ်ပူၤလဲၤလဲၤနီၤ တၢ်လီၢ်တၢ်ကျဲတီၤတုၤလီၤဂာ်ဒီး ဟဲဘၣ်ဘူးဘၣ်နီတဘျီဘၣ်တဲဝဲ တၢ်အံၤဒုးန့ၢ်တၢ်တဂၤထံၣ်ယၤ ဘၣ်ဘၣ်လီၤန့ၢ်ဒၣ်တၢ်လီၢ်လၢအဂၤတတီၤဂၤဒီးတဲတဘၣ်ဘၣ်နီၤ ဝ့ၢ်ဖိၣ်ဃဲန့ၣ် မၤတဘၣ်ဘၣ်နီၤ ဆ့ၣ်နီၤအိၣ်ဘှံးအိၣ်သါဖဲလီၤ ဃုအီၣ်ဃုအီဝဲဒ့ၣ်ဖိညၣ်ဖိ အီၣ်ဝဲတၢ်ဒိးတၢ်လၣ်ဖဲလီၤတဲဝဲ တနံၤဘၣ်တနံၤတသီဘၣ်တသီနီၤ ဖိၣ်ဃဲန့ၣ် အဂံၢ်အဘါနီၤ မၤသးပှဲၤထီၣ်နီၤ လဲၤတၢ်ဒီးန့ၣ်ယ့ၣ် ဂံၢ်ဘါဒီး ပကတဲမးတလီၤကၢ်ဒိၣ်ဒိၣ်လီၤဘၣ်ဘျီန့ၣ် ဒီးဆ့ကၤညါပြဲၤ ဒီးထဲကူညါပြဲၤခးချံထီၣ်ဘၣ်ဘၣ်လီၤန့ၣ်နီၤ ခီလီၤဝဲဖဲပှၢ်ဒိၣ်ပူၤန့ၣ်လီၤ ဖိၣ်ဃဲန့ၣ်ဝဲ ဖိၣ်ဃဲဖးဘုဘ့ၣ်န့ၣ်လဲၤလီၤတဲဝဲ ဖိၣ်ဃဲဖးဘုဘ့ၣ်န့ၣ်လဲၤ လဲၤ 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 နပှၤသံဒိၣ်ပှၢ်ဒိၣ်ပူၤလဲၤလဲၤနီၤ တနံၤဘၣ်တနံၤ တသီဘၣ်တသီနီၤ ဖိၣ်ဃဲဖးဘုဘ့ၣ်န့ၣ် ဟးဒီးအဂံၢ်အဘါတအိၣ်လီၤဘၣ်ဒီး အဂံၢ်အဘါတအိၣ်လၢၤဘၣ်ဒီး မံဘၣ်တဘျဲဒီးက့ဘၣ်နီၤ ဒီးအီၣ်ဘၣ်တဘျဲဘျဲဘျဲတၢ်န့ၣ် အတၢ်န့ၣ်ဝဲလီၤဃံၤသး ပ့ၤနီၣ်လီၤသးနီၤ ဘၣ်ပှၤဘၣ်နီၤနီၤ ခိၣ်သၣ်ဃံမူၤဂဲၤဆၢထၢၣ်ယါလီၤဒီး လီၤဃံၤသးပ့ၤနီၣ်ယါအိၣ်နီၤအံၤဒီး ဖိၣ်ဃဲဖးဘုဘ့ၣ်န့ၣ် သးပ့ၤနီၣ်သးန့ၣ်လီၤနီၤ ဖိၣ်ဃဲဖးဘုဘ့ၣ်န့ၣ် သးပ့ၤနီၣ်သးကၠီဝံၤ တနီၣ်သူၣ်နီၣ်သးလီၤဝဲ တုၤလၢနီၣ်ထီၣ်သးလီၤန့ၣ်နီၤ ဖိၣ်ဃဲဖးဘုဘ့ၣ်န့ၣ် ပကတဲမးနီၤ လီၤဂာ်ဒ်သိးပှၤဃဲၣ်လီၤဆ့ကၤ ပှၤထွါန့ၢ်အလိၤတဂၤတဲဝဲ ပှၤထွါန့ၢ်အလိၤယၢ်ခီ ယၢ်ခီ ယၢ်ခီ ယၢ်ခီနီၤ တထံၣ်န့ၣ်တဲဝဲ ဖိၣ်ဃဲန့ၣ် ကၠီထီၣ်ဝဲမဲာ်ကယီ ကယီကယီလီၤန့ၣ်နီၤ ထံၣ်ဝဲလၢဖုသးပှၢ်တဂၤနီၤ ဖုသးပှၢ်တဂၤန့ၣ်နီၤ ပှၢ်သးပှၢ်ဒုးသးပှၢ်ဖးဒိၣ်န့ၣ်နီၤ ပှၤကညီကိးလၢ80 80 ဘျဲၣ်ဘျဲၣ် 90 န့ၣ်တဲဝဲ ဘ့ၣ်သွံးကူသွံးလၢာ်လံတဲဝဲနီၤ ပှၢ်ကွၢ်လီၤဖိၣ်ဃဲဘျးနီၤ ဒီးပျီဖုလံ ဖုတဲနီၣ်နီၣ်သးလံဧါဒီး နီၣ်သးလံဖု ဂံၢ်ဘါတအိၣ်လၢၤဘၣ် သူၣ်တနီၤသးတနီၤရၤမးတဲဝဲ သးတုၤတၢ်လီၢ်ဖဲလဲၣ်ဖုတဲဝဲ နအိၣ်ဒၣ်လၢသံဒိၣ်ပှၢ်ဒိၣ်လီၤ ဒီးတထံၣ်ပှၤကူပှၤကညီဟဲဘၣ် တၢ်လီၢ်တီၤအံၤ, ဘၣ်မနုၤအဃိလဲၣ်နီၤ ဖုဝဲအံၤ ဖုဟးဃုဝဲတၢ်ဂ့ၤတၢ်ဝါနီၤ, ဖုဟးအါထိးစံးဒံးယါလၢသံၣ်ပူၤပှၢ်ပူၤလီၤနီၤ. ဖုဝဲအံၤအိၣ်ဖဲသံၣ်ပူၤပှၢ်ပူၤ မံဖဲသံၣ်ပူၤပှၢ်ပူၤ, အိၣ်ဖဲသံၣ်ပူၤပှၢ်ပူၤလီၤနီၤ. ပှၤဖိၣ်ဃဲန့ၣ်ကၠီထီၣ်မဲာ်နီၤ ကွၢ်ထံကွၢ်ဆးဖုသးပှၢ်န့ၣ်, ဖုနတၢ်အံၤဒီးယတုၤဖဲယစံးလဲၣ်တဲဝဲ လၢအိၣ်တနံၤနီၤ သးဘီသိၣ်ဖးဒိၣ်န့ၣ် ဘၣ်လၢဟးဃုအီၣ်ဆၣ်နီၤ. သးဘီသိၣ်န့ၣ် ဘၣ်လၢဟးဃုအီၣ်ဆၣ်လီၤန့ၣ်နီၤ လဲၤတိၢ်နီၣ်နၤဖဲန့ၣ်တဲဝဲ, လဲၤတိၢ်နီၣ်နၤဖဲန့ၣ်လီၤန့ၣ်နီၤ ခီဖျိလၢအဝဲန့ၣ်နီၤ သူၣ်ကညီၤသးကညီၤတၢ်သ့ ဘီသိၣ်ဖးဒိၣ်န့ၣ်, ဟဲက့ၤအံၣ်ကၠီၤန့ၢ်ယၤလၢပကတဲမးနီၤနၤတဲဝဲ ဟဲက့ၤပာ်လီၤလၢ သးလီၢ်သးကျဲတၢ်ကတီၢ်ထံးန့ၣ် သးကွၢ်ဒီးသးလီၤကမၢကမၣ်လီၤက့ၤနီၤ ဘီသိၣ်ဒီးတနံၤညါ မ့ၢ်အ့ၣ်သံပှၤညီတဂၤဒီး ဟဲက့ၤကၠီၤလၢပကတဲမးနီၤ ပှၤကညီတဂၤထံးယၤတဘၣ်လဲၣ်. ခဲန့ၣ်ဘျီန့ၣ်နီၤ သးဃါအီၤနၤဧၢနီၤ ဖးကွီၤ နဟးအ့ၣ်သံပှၤညီ နဟဲက့ၤပာ်လီၤလံဒုးကျိလဲၣ်. ပအိၣ်ဒၣ်အံၤဒီးပဟးဃုဝဲတၢ်ဂ့ၤတၢ်ဝါလၢသံၣ်ပူၤပှၢ်ပူၤနီၤ, နဟးအ့ၣ်သံပှၤညီယဲဒုးကျိဘၣ် ကဲထီၣ်တၢ်ဒဲးဒိးတၢ်ဒဲးဘးနၤ သနာ်က့နီၤ နသံဒံးဘၣ်နီၤ နကသးကိးနံၤကိးနံၤဒံး သနာ်က့သးလဲၤကွၢ်လီၤနၤလီၤန့ၣ်, ပှၤဝဲသးကွၢ်ဒီးတသံဒံးမုၢ်နီၤ, သနာ်က့ဒီးဘၣ်ဒိဘၣ်ထံးအလီၢ်ဒီး စုအုၣ်လိာ်ခီၣ်အုၣ်လိာ်ဒီးအိၣ်လီၤ. နာ်က့န့ၣ် ဘၣ်ဃးလၢဘီသိၣ်အံၤအလီၢ်ဒီး တအိၣ်နီတမံၤဘၣ်နီၤ, ခီဖျိဒီးဘီသိၣ်အံၤနီၤ ခီဖျိသ့ၣ်ညါဒၣ်နီၤ, သးမၤလိအီၤနီၤ, သနာ်က့န့ၣ် ဘီသိၣ်ဝဲအံၤ တအီၣ်ဝဲတၢ်ဖံးတၢ်ညၣ်ဘၣ်. အီၣ်ဝဲသ့ၣ်သူဝၣ်သၣ်တၢ်ဒိးတၢ်လၣ်ဒ်သိးသးလီၤ. သနာ်က့န့ၣ်နီၤ မ့ၢ်သူၣ်ဂ့ၤသးဝါလီၤ. သနာ်က့သးကွၢ်ဒီးကဘၣ်မ့ၢ်နီၤ ဟးက့ၤကိးန့ၢ်ယၤနၤတဂၤအံၤန့ၣ်, ကဘၣ်မ့ၢ်နလီၤဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်တမံၤမံၤဧါဒီး သးကွၢ်န့ၣ်ဖျါဒ်န့ၣ်ဖုလံၤတဲဝဲ, ကမ့ၢ်ဧါနၤ ဖိၣ်ဃဲန့ၣ်ကနၣ်တၢ်ယၢ်ခီ ယၢ်ခီအၢဖု, ဒ်သိးတဲဒုးမ့ၢ်လီၤဖု, အဂ့ၢ်အကျိၤန့ၣ်လဲၤသးဒ်အံၤနီၤ, ဖိၣ်ဃဲန့ၣ်စံးပျးဝဲဘၣ်ဃးလၢအိၣ်ဝဲအကစၢ်တဝီခါဒံးမ့ၢ်နီၤ, တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ တုၤလၢဘၣ်သဂၢၢ်ဝဲနီၤ ဒီးဖါတံၢ်ကဘီကစၢ်သၢဂၤနီၤ ဟဲဖီၣ်ဝဲညၣ်န့ၣ်တဲဝဲ, ကကဲဝဲပှၤပျဲၢ်ဖဲန့ၣ်နီၤ, သနာ်က့ဒီး မ့ၢ်အီၣ်ဘၣ်မ့ၤဒီးဟုးဂီၢ်ဒီးဟုးဂီၢ်န့ၣ်ဝံၤလီၤ. ဖိၣ်ဃဲဒီးမၤဝဲဒ်န့ၣ်လီၤနီၤ, တၢ်ကဲထီၣ်သးတုၤလၢတုၤဖဲနခီၣ်ထံးအံၤ တၢ်ဂ့ၢ်တၢ်ကျိၤန့ၣ်လဲၤသးဒ်န့ၣ်နၤဖုတဲဝဲ မ့မ့ၢ်ဒ်ဒုးနၤဒုးမ့ၢ်ဒၣ်ဖိၣ်ဃဲမုၢ်ဖုလံနီၤ, မိၢ်တအိၣ်ပၢ်တအိၣ် ပုၢ်တအိၣ်ဝဲၢ်တအိၣ်ဘၣ်နီၤ, သနာ်က့န့ၣ် နၤဒုးဒ်သိးဖုလီၤနီၤ, ဖုနာ်က့သ့ၣ်န့ၣ် အိၣ်ဝဲတၢ်လီၢ်တၢ်ကျဲဒီးဒုး ဃုဝဲတၢ်ဂ့ၤတၢ်ဝါလီၤနီၤ, တၢ်လၢပကဲထီၣ်ပှၤဟီၣ်ခိၣ်ဖိအံၤ တဂၢၢ်တကျၢၤနီတဂၤဘၣ်, ပတိစၢၤမၤစၢၤထီၣ်သးန့ၣ် ကဲထီၣ်န့ၢ်ပတၢ်ဘူၣ်တၢ်တီၢ်လီၤဖုလံ. ကဲ မ့မ့ၢ်ဒ်ဒီးမၤတဘၣ်ဘၣ်နီၤ, မံက့ၤအီၤဖုတဲ ဖုပာ်လီၤန့ၢ်နၤ မ့ၤချီဖဲန့ၣ်နီၤ, ဖဲလၢၢ်ဆီခိၣ်န့ၣ်, ဖဲတပၢၤဟီၣ်ခိၣ်ပူၤန့ၣ်နီၤ ဖုချီပာ်န့ၢ်နၤမ့ၤဝံၤလံ, အီၣ်ဆူၣ်န့ၢ်လိာ်သးတစဲးဖိနီၤ, သနာ်က့နမံနၤတၢ်လီၢ်ဖဲအံၤအီၤ ဖုက့ၤထီၣ်မံလၢထးတပတီၢ်ဒီးတဲဝဲ ဒီး ဖုသးပှၢ်န့ၣ်နီၤ က့ၤထီၣ်ဝဲလၢထးန့ၣ်နီၤ ထီၣ်ဝဲဃီန့ၣ် ပျိၣ်တကိးလၢာ်လံတဲဝဲ, ထီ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 နၤ ထီတုၤလၢဃီလီၤ ဖုသးပှၢ်န့ၣ်လီၤမၢ်လီၤတဲဝဲ, ခဲန့ၣ်ဖိၣ်ဃဲန့ၣ်နီၣ်သးလီၤန့ၣ်နၤ ပှၤကိးဝဲဒုး ဆံးကူဆံးကၤဒုးညါလၢာ်လံ, ထဲကူနၤသ့ၣ်ညါလၢာ်လံ အိၣ်လိၤတဘ့ၣ်ဆံးကၤတဘ့ၣ်လီၤတဲဝဲ, ဝါလီၤဝဲဖးကပူၤန့ၣ် လၢကအီၣ်မ့ၤလီၤန့ၣ်နီၤ ဝ့ၢ်ဘီသိၣ်ညိထီၣ်ဝဲဖးဒိၣ်ဒုးနၤ ဝ့ၢ်ဘီသိၣ်ညိထီၣ်ဖးဒိၣ်လီၤ ဝ့ၢ်ဖိၣ်ဃဲန့ၣ် ကရီထီၣ်ဝဲဒၣ်ဖဲဖုသးပှၢ်န့ၣ် ထီၣ်ဝဲလီၤနၤ, ဝ့ၢ်ဖု, ဝ့ၢ်ဖု, ဝ့ၢ်ဖုနီၤ ဘီသိၣ်အ့ၣ်ယၤဖုဧၢနီၤ, ဝ့ၢ်တကၠိဖုသးပှၢ်န့ၣ်ဂဲၤထၢၣ်နၤဧၢနီၤ, ဖုလံ ဘီသိၣ်တအ့ၣ်နၤဘၣ်နီၤ ဘီသိၣ်တအ့ၣ်နၤဘၣ်ဖုလံနီၤ ပျံၤအီၤတဂ့ၤနီၤ မ့ၢ်ဝဲဒၣ်ဖုတၢ်လီၢ်နီၤ တအ့ၣ်နၤဘၣ်ဖုလံတဲဝဲ, မ့ၢ်ဧါဒီးဖုဧၢ တပျံၤဘၣ်နၤဧၢ တဲဝဲဒၣ် ပျံၤတၢ်ဖုတၢ်ရၤမးနၤ, တဘၣ်ဒီးမံၤဘၣ်နၤဖုလံ, နက့ၤလီၤမဲာ်တဘိန့ၣ် ဖုကက့ၤလီၤဂုာ်နၤဒ်တဲဝဲ, က့ၤလီၤဖုသးပှၢ်န့ၣ် ကဘၣ်က့ၤလီၤဂုာ်ဝဲဖိၣ်ဃဲန့ၣ်တဲဝဲ, က့ၤလီၤဂုာ်ဝဲဖိၣ်ဃဲတုၤဝဲ ပကတဲမးနီၤ သးလၢ်ပူၤဖးတၢ်ဖၢလးလီၤန့ၣ်နီၤ, ဖုသးပှၢ်န့ၣ်တဲထီၣ်ကဲဖးကွီတဲဝဲ ဖးကွီ ဟဲက့ၤလၢ ကစၢ်အိၣ်ဒံးနၤ ဖးကွီန့ၣ် ဟဲက့ၤဝံၤလီၤဝဲဒၣ်ဖဲဖုသးပှၢ်အိၣ်န့ၣ်ဃဲတဲဝဲ ဖုလံ ဘီသိၣ်ဒ်အံၤန့ၣ်နီၤ မ့ၢ်ဝဲဒၣ်သ့ၣ်ညါတၢ်နၢ်ပၢၢ်တၢ်ဒ်သိးပှၤကညီလီၤနီၤ, တအ့ၣ်ပှၤကညီတအီၣ်ပှၤကညီဘၣ်နီၤ, တအီၣ်ဝဲတၢ်သူၣ်တၢ်သးတၢ်ဖံးတၢ်ညၣ်ဘၣ်, အီၣ်ဝဲတၢ်ဒိးတၢ်လၣ် တၢ်သူတၢ်သၣ်ဒ်သိးသးလီၤ. သးတဲတ့ၢ်နၤဝံၤလံ တဘၣ်ပျံၤတဂ့ၤ, အလီၢ်အိၣ်ဖဲအံၤလီၤ တဲဝဲ. သနာ်က့န့ၣ် နမံဖဲအံၤတဘၣ်နီတမံၤဘၣ်. သနာ်က့တၢ်ဒူတၢ်ကိးလၢအဂုၤအဂၤမ့ၢ်ဟဲန့ၣ်နီၤ မၤပံာ်ပိာ်နၤတဘူၣ်ဘၣ်, ဘီသိၣ်န့ၣ် ကကွၢ်ထွဲနၤလီၤဖုလံ. ပှၤဖုသးပှၢ်န့ၣ် ဖုလဲၤဝဲဘီသိၣ်န့ၣ် ယါခီ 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 ကဲဖးကွီ ကက့ၤထီၣ်မံလီၤနီၤ, မံက့ၤအီၤမုၢ်ဟါလံနၤ. ဖုသးပှၢ်န့ၣ်က့ၤထီၣ်လီၤန့ၣ်နၤ ဘီသိၣ်န့ၣ်ဝံၤလီၤဃဲနီၤ, ဖိၣ်ဃဲန့ၣ်က့ၤဒီးဖးကပူၤန့ၣ်ဝဲ. ဖိၣ်ဃဲက့ၤဖဲဖးကပူၤန့ၣ်နီၤ ကွၢ်ဃီၤလၢဘီသိၣ်န့ၣ် ဘျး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 နီၤ, ပှၤဝဲမ့ၢ်အ့ၣ်ဝဲယၤဒုးဖျီၣ်ခံလီၤလိာ်ဝဲသုနီၤ, ဘၣ်ဒုးဘၣ်နီတမံၤဘၣ်လဲၣ်, တၢ်ပအိၣ်ဖဲကပၤလီၤဒုး မ့ၢ်အ့ၣ်ပှၤဒုးအ့ၣ်ပှၤဖးယံာ်လၢသုနၤ. ဖိၣ်ဃဲန့ၣ်နီၤ အီၣ်ဆူၣ်ထီၣ်သးန့ၣ်လီၤနီၤ, ဖိၣ်ဃဲန့ၣ်အီၣ်ဝဲမနုၤလဲၣ်န့ၣ် မ့ၤချီလၢဖုသးပှၢ်ဒိန့ၢ်အီၤမ့ၤချီန့ၣ်တဲဝဲ. ဖိၣ်ဃဲန့ၣ်အီၣ်ဝဲမ့ၤချီမတၤဝံၤလၢာ်လီၤနၤ, ပှၤမၤသးဂံၢ်ဘါထီၣ်ကိၣ်လိာ်ထီၣ်ကယီယီယံၤ တီၢ်လီၤဒီးမံဝဲန့ၣ်လီၤနီၤ, တုၤလၢမုၢ်ဝါလီၤန့ၣ်နၤ, ပှၤဖိၣ်ဃဲန့ၣ်မၤသးဂံၢ်ဘါအိၣ်ဒီးနီၤ. ဖိၣ်ဃဲကွၢ်ကၠူၣ်နၤဝး ဝးဝးဝးဝ့ၢ် တထံၣ်လၢၤဖိသၣ်ပှၢ်တဘီသိၣ်ခံဒုလၢၤဘၣ်နၤ လဲၤဖဲလဲၣ် သနာ်က့ဒဲးလီၤန့ၣ် အိၣ်အိၣ်ခံကထၢတဝဲ ကွၢ်ခိၣ်ကွၢ်ဃၢၤဝး ဝးဝးနီၤ ပှၤဘၣ်ဃးလၢဘုဘ့ၣ်ဟုသးဒုးအိၣ်ယံၤတဝဲ အိၣ်တအါဘၣ်. သနာ်က့န့ၣ်နီၤ ဘီသိၣ်ဒီးဖုသးပှၢ်လဲၤဖဲလဲၣ်နီၤ သနာ်က့န့ၣ် လူၤကွၢ်ဝဲယၢ်ခီ ယၢ်ခီ ယၢ်ခီနၤ ဖုလီၤကွၢ်ဖဲဒဲကပိာ်ကပၤန့ၣ်တဝဲ ထံၣ်ဝဲမတၤလဲၣ်န့ၣ် ထံၣ်ဝဲလၢကျဲတဘိနီၤ ထံၣ်ဝဲကျဲတဘိန့ၣ်ဒုး ဖိၣ်ဃဲန့ၣ် ပိာ်ထီၣ်ဝဲကျဲတဘိနီၤ ဖိၣ်ဃဲပိာ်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 ကျဲတဘိန့ၣ် ကတၢၢ်လီၤလံနီၤ ကွၢ်ဃီၤဝဲန့ၣ် ဖုသးပှၢ်န့ၣ် တဲဝဲဒၣ် အဝဲအိၣ်ဒီးအတၢ်သူတၢ်သၣ်ကျိၤတဲဝဲ မ့ၢ်လံၣ်မိၢ်သၣ် မ့ၢ်နဲးသၣ်နီၤ မ့ၢ်သၣ်မုာ်စုသၣ် မ့ၢ်တကုၢ်သၣ်မံဧါ မ့ၢ်သီဝံၤသၣ်မံဧါနၤ တၢ်သၣ်ဒုးပှၤအိၣ်အဘူးကလၢၤဟီနီၤ ပှ့ၢ်ဖုသးပှၢ်န့ၣ် တဲဝဲလဲၤဒ့အီၣ်တၢ်သၣ်ဒီးဘီသိၣ်တဲဝဲ လဲၤဒ့ဝဲလၢဃာ်ပူၤန့ၣ်နီၤ ဖုသးပှၢ်န့ၣ် သးပှၢ်လံနၤ အဂံၢ်ဂ့ၤဘါဂ့ၤနီၤယ့ၢ်တဲဝဲ ဘီသိၣ်န့ၣ်နၤ တၢ်မၤစၢၤအီၤယ့ၢ်နီၤ တၢ်အ့ၣ်န့ၣ် တၢ်သၣ်န့ၣ် တၢ်ပာ်အီၤလၢကုပူၤန့ၣ်တဲဝဲ နၤ ပှၤကွၢ်ဝဲ ပကတဲမးဖဲဘီသိၣ်န့ၣ် ပကတဲမးအပျိၢ်န့ၣ်နီၤ အိၣ်ဒီးထၢတၢ်ဘ့ၣ်တဖျၢၣ်တဲဝဲ ထၢတၢ်ဘ့ၣ်လီၤန့ၣ် ဖဲကကိးန့ၣ် တၢ်သူတၢ်သၣ်လဲၤတဲဝဲ တကၠိၣ်လီၤန့ၣ် တဲထီၣ်က့ၤဝဲန့ၣ်နၤ ကဲဖးကွၢ်ဝံၤလံ က့ၤနီၣ်လီၤတဲဝဲ ခဲန့ၣ်နီၤ ဘီသိၣ်န့ၣ်ဒီး ပကတဲမးနီၤ ဖုသးပှၢ်န့ၣ် ဟးက့ၤထီၣ်တဲဝဲ ဟးက့ၤထီၣ်ဝဲဘူးဒီး ဘူးဒီးဘူးဒီး ဖိၣ်ဃဲကွၢ်န့ၣ် ကိးပူၤအီၤနီၤ လီၤကမၢကမၣ်မးယ့ၢ်လီၤ တၢ်ကဒုးထံၣ်ဘၣ်နီတဘျီဘၣ်နၤ ဒီးလီၤဖုနၤအံၤ တၢ်အံၤအိၣ်လၢနတၢ်သူတၢ်သၣ်ကျိၤမုၢ်ဖုတဲဝဲ အဝဲလၢဖုညၣ်ဘီၣ်ဃါလံဖုမၤပာ်နီၤ သနာ်က့န့ၣ် ဖုအီၣ်သုးသးလိၤလီၤနီၤ အိၣ်တၢ်လီၢ်တီၤအံၤ ဖုတသူၣ်အီၣ်ဘုသူၣ်အီၣ်ဟုဘၣ် ဖုအီၣ်ဝဲတၢ်သူတၢ်သၣ်ဒ်လီၤ ဟုဘ့ၣ်ဟုသးဒုး နမ့ၢ်ဘူၣ်သးအီၣ်ဒုးအိၣ်လီၤ ဖုလံၤအိၣ်ဖဲန့ၣ် ဖုပာ်ဃာ်နီၤ သနာ်က့ဖီကွၢ်နီၤ နကအီၣ်န့ၣ်နၤ သနာ်က့ဒီးအိၣ်ဒီးဖုဒုး နအီၣ်တၢ်ဖံးတၢ်ညၣ်န့ၢ်ဘၣ်နီၤ နကဘၣ်အီၣ်တၢ်သူတၢ်သၣ် နကဘၣ်အီၣ်မ့ၤဖိဟုဖိဘုဖိဒ်သိးဖုလီၤတဲဝဲ ဖုဧၢ တၢ်ဘျုးတၢ်ဖှိၣ်လီၤ ဒ်သိးနတူၢ်လိာ်ယၤခီဆၢနီၤ တၢ်သူၣ်မုာ်သးမုာ်ဒ်သိးနလံၤတဂၤဒုး ပှၤဖုဧၢ သးတလဲၤတက့ၤနီတကၠိၢ်ဘၣ်နီၤ သးကအိၣ်လိာ်အိၣ်ဃီညီဖဲအံၤလီၤတဲဝဲ ပှၤဖိၣ်ဃဲန့ၣ်နၤ အိၣ်လိာ်အိၣ်ဃီဖဲလီၤတဲဝဲ ဖိၣ်ဃဲန့ၣ်နီၤ အိၣ်ဝဲတနံၤဘၣ်တနံၤ တသီဘၣ်တသီလီၤနီၤ ပှၤဒီးဘီသိၣ်ခံဒုန့ၣ် ကဲထီၣ်ဒီတကိးလံတဲဝဲ ခံမံၤတမံၤဒီးန့ၣ်နီၤ ဖုသးပှၢ်တဂၤန့ၣ်နီၤ ပှၤတဲဝဲဖိၣ်ဃဲဒ်လဲၣ်န့ၣ်နၤ ကဲဖုလံၤ နအိၣ်ဒီးဖုဒုးနီၤ တၢ်ဆၢကတီၢ်ဒုးဖးယံာ်ဖိလံနီၤ သနာ်က့ဒုးနီၤ နသူၣ်အိၣ်သးအိၣ်မၤလိသ့နသးဒီးယၤဖုလံၤတဲဝဲ ဖိၣ်ဃဲဖးဘ့ၣ်န့ၣ်ကနၣ်လၢယၢ်ခီ ယၢ်ခီ အဲၣ်ဒိးမၤလိသ့သးယမုၢ်ဖုဘၣ်မၤလိယၤနီၤတဲဝဲ ခးပျၢ်ကွံာ်ဘီကျီဃဲၤဖုလံနီၤ နအဲၣ်ဒိးမၤလိန့ၣ် ဖုကမၤလိနၤတဲဝဲ ဝ့ၢ်ဒီးနအိၣ်လၢတၢ်လီၢ်တီၤဒီးကျီဃဲၤကွံာ်ဘီခးပျၢ်ဒုးဖုတထံၣ်နဃဲၤနကွၢ်တထံၣ်နဘီတထံၣ်နပျၢ်လဲၣ်ဖုတဲဝဲ မ့မ့ၢ်ဒ်န့ၣ် နသးအိၣ်မၤလိနီၢ်ကီၢ်ဧါနၤဖုလံၤတဲဝဲ သးအိၣ်မၤလိနီၢ်ကီၢ်ဝဲသ့ဖုတဲဝဲ နမ့ၢ်သးအိၣ်မၤလိနီၢ်ကီၢ်ဖုန့ၣ်နီၤ ပိာ်ထီၣ်ဖုခံတဲဝဲ ဖိၣ်ဃဲန့ၣ်နီၤ ပိာ်ထီၣ်ဝဲဖုသးပှၢ်တခံန့ၣ် တဲဝဲဒၣ်လၢအဝဲအိၣ်ဝဲနီၤ အတၢ်လီၢ်တၢ်ကတီၢ်ထံးန့ၣ်နီၤ တ့ထီၣ်ဝဲဒီးတၢ်ပူၤတဆူတဲဝဲ ဖုသးပှၢ်န့ၣ်ထုးထီၣ်ဝဲန့ၣ်နၤ ဝ့ၢ်အပျၢ်အိၣ်မးတခိၣ်ခံခိၣ်နီၤ ဒီးဒီဒ့ခံဘ့ၣ်ဒီး ဃဲၤကွၢ်ဘီသ့ၣ်အိၣ်လီၤနီၤ ဝ့ၢ်ဖုဒၣ်အံၤဒီး မ့ၢ်နလဲၤန့ၢ်ဖဲလဲၣ်တခါအံၤ အဝဲဒုးဖုကတဲနၤနီၤ လၢမုၢ်ထီၣ်တခီန့ၣ် စီၤပၤဖးဒိၣ်အိၣ်ဝဲတဝ့ၢ်နီၤ စီၤပၤဖးဒိၣ်အိၣ်ဝဲတဝ့ၢ်န့ၣ်နီၤ မ့ၢ်စီၤပၤတဂၤလၢ ပကတဲမးနီၤ ဒူဒူကိၢ်ကိၢ်လီၤနီၤ ဖုအိၣ်ဝဲဖဲအခီၣ်ထံးန့ၣ်နီၤ ဖုန့ၣ်မ့ၢ်ဝဲစီၤပၤပျဲၢ်ခီၣ်ထံးလၢဒုးတၢ်ဖျဲးတၢ်တဂၤလီၤ စးထီၣ်လၢစီၤပၤန့ၣ် ဆိကမိၣ်ကမၣ်ဖုလီၤန့ၣ်နီၤ လူၤမၤသံဖုလီၤတဲဝဲ လူၤမၤသံဖုလီၤန့ၣ် ဖုဆိကမိၣ် တၢ်လၢပကဲထီၣ်ပှၤဟီၣ်ခိၣ်ဖိအံၤနီၤ ခီဖျိလၢပဂုာ်ထံဂုာ်ကီၢ် ပဒုးထံပဒုးကီၢ်နီၤ တုၤဒၣ်လဲာ် ပကဘၣ်မၤသံလိာ်သးဒီသကိးကဒဲကဒဲယါအံၤနီၤ ဖုန့ၣ် ဟးထီၣ်က့ၤဝဲထံကီၢ်တဘ့ၣ်န့ၣ်ပူၤလီၤ. ဖုတအိၣ်လၢၤဘၣ်နီၤ ဖုဟးယံၤထီၣ်ဒီးထံကီၢ်တဘ့ၣ်န့ၣ် ဖုအိၣ်ဝဲသံၣ်ပူၤပီၢ်ပူၤဖဲလီၤနီၤ. သနာ်က့န့ၣ်နီၤ မ့ၢ်စီၤပၤတဂၤအိၣ်မူဒံးဧါ မ့ၢ်သံလံဧါဒုးတဲတဘၣ်ဘၣ်နီၤ. ဖုန့ၣ် တုၤလၢအိၣ်မူခါဒီးဖုဒုးသးပှၢ်ဖးဒိၣ်လံ. စီၤပၤတဂၤမ့ၢ်အိၣ်မူဒံးန့ၣ်နီၤ စီၤပၤတဂၤန့ၣ် ဘၣ်သ့ၣ်သ့ၣ်န့ၣ်နီၤ အသးကပှၢ်ဖးဒိၣ်လံ ဖုလံၤတဲဝဲ. အီၣ်မ့ၤဧါဒီးဖု အ့ၣ် ဖိၣ်ဃဲန့ၣ်ကိးပူၤအီၣ်မးဒီးယလီၤ အ့ၣ် ဖုသးပှၢ်ညၣ်ဘီၣ်ဂၤဒုးဘၣ်ဒီး စီၤပၤပျဲၢ်ခီၣ်ထံးဒုးဘၣ်ဒီးဖးဖျဲးတဂၤနၤ. အဲၣ်ဒိးမၤလိဝဲသ့ဖုတဲဝဲ. မ့ၢ်မၤလိန့ၣ် ဖုကမၤလိနၤနီၤ. ပှၤစးထီၣ်ဖဲလီၤန့ၣ်နီၤ ပှၤဖိၣ်ဃဲဖးဘုဘ့ၣ်န့ၣ်နီၤ မၤလိဝဲလၢဖုပကတဲမးနီၤ သးပှၢ်န့ၣ်အိၣ်န့ၣ်နီၤ. ခဲန့ၣ်ဘျီန့ၣ် တဲဝဲဒၣ်နီၤ ဖုသးပှၢ်န့ၣ်တဲထီၣ်ဝဲဒ်လဲၣ်နီၤ ကဲဖုလံၤနီၤ အဝဲဒုးဖုဒုးသ့ၣ်ညါနမံၤလံနီၤ. ဘၣ်ဃးလၢဖုမံၤဒုးနသ့ၣ်ညါဒံးဘၣ်နီၤ. နမံၤနီၤယလီၤဖုတဲဝဲ. ဖုဒုးဘၣ်တၢ်ကိးလၢဖုသီသံၣ် ဖုသီသံၣ်တဲဝဲ. တၢ်လၢဖုသီသံၣ်နီၤ အိၣ်ဖဲစီၤပၤဝ့ၢ်ခိၣ်ဒိဂၤန့ၣ်နီၤ ဘၣ်ဃးသုးခိၣ်တဂၤဒီးယ့ၣ် ဖဲစီၤပၤခီၣ်ထံးန့ၣ်နီၤ. ခီဖျိလၢစီၤပၤန့ၣ် တၢ်သူၣ်တဘျၢသးတဘျၢတအိၣ်လၢသးဖီခိၣ်န့ၣ် အဃိန့ၣ် သးဟးထီၣ်က့ၤလီၤနီၤ. ကဲဖုကမၤလိနၤ ဘၣ်ဃးလၢဖုတၢ်သ့တၢ်ဘၣ် စုတၢ်သ့တၢ်ဘၣ်နီၤ. ကျီဃဲၤကွံာ်ဘီခးပျၢ်ဖုလံၤ. ဖိၣ်ဃဲန့ၣ်တၢတၢန့ၣ်နီၤ မၤလိဝဲဘၣ်ဃးလၢတၢ်ကျီသ့သးဒီးနီၤ ပှၤဖိၣ်ဃဲန့ၣ်မၤလိဝဲပှၢ်နၤ ဖိၣ်ဃဲကျီနၤ ကျီဒီးဖုသးပှၢ်န့ၣ်နီၤ ဖုသးပှၢ်န့ၣ်ဖှံကၠီညီလီၤနီၤ ပှၤသူၣ်ကံၢ်သးပှၢ်လၢညါဒီး ပကတဲမးတၢ်တအီၣ်တၢ်မူၤတၢ်ဘှီးဒ်န့ၣ် သးပှၢ်န့ၣ်ကသ့ၣ်ဆးလံကံလီၤ တဲဝဲ ပှၢ်ကျီဖှံကၠီညီဒီးယဲလီၤ ဖုသးပှၢ်န့ၣ်ဝဲ ကျီလိထီၣ်သးဒီးဖိၣ်ဃဲခံဂၤန့ၣ်နီၤ တဲဝဲတနံၤဘၣ်တနံၤဒီးသီဘၣ်တသီနီၤ ပှၤပှဲၤထီၣ်ဒုးလၢအလါလီၤယ့ၣ်တဲဝဲ ပှၢ်ဖိၣ်ဃဲန့ၣ်မၤသး စုဖှံခီၣ်ဖှံအီၣ်ယနၤ ဖုလံ အဝဲဒုးနီၢ်တလါဒီးဒုး ဖုဆိကမိၣ်ဒုးဘၣ်နီၤ နကစ့ၢ်လီၤနီၤ စးထီၣ်ဖဲလီၤန့ၣ်နီၤ ပှၤဖိၣ်ဃဲန့ၣ်တုၤလၢပကတဲမးနီၤ အလါအါလီၤနၤ ပှၤဖုသးပှၢ်န့ၣ်ကျီန့ၢ်ဝဲဒၣ်ပကတဲမးနီၤ ဝဲန့ၣ်တဘျုးယီၤယၤ မၢဖိၣ်ဃဲဖးဘုဘ့ၣ်လဲၤထီၣ်စၢၤလၢသ့ၣ်ခံန့ၣ်တဲဝဲ ကဲဖုလံ အဝဲဘၣ်ဃးလၢဝဲန့ၣ် ဖုမဲကိးဝဲလီၤန့ၣ် နကျီကဘၣ်ဘၣ်ကိးဘိဒဲးနီၤ ကဘၣ်တဲာ်ပြးပြးလီၤတဲဝဲ ဝဲဘီၣ်ဘီၣ်ဖိသ့ၣ်တဖၣ်န့ၣ်တဲဝဲ ဖုသးပှၢ်န့ၣ်ကိးထီၣ်ဝဲတၢခံသၢန့ၣ် ဖိလီၤဝဲဝဲတကဒိၣ်န့ၣ် အဘိလၢ 10 20 နၤတဲဝဲ ပှၤဖိၣ်ဃဲကျီညါ ဆွံဆွါ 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 ဆွါ ပှၤဘၣ်ဝဲဒ်န့ၣ် တဲာ်ပြးပြးလီၤယဲလီၤတဲဝဲ အဝဲဒုးဘၣ်ဖုလံၤခွါနၤ ဖုလံၤခွါစၢၤစၢၤနၤ ဖုလံၤတဲဝဲ အဝဲဒုးကဲထီၣ်လံ ဖုလံၤဘၣ်ဃးလၢပှၤကညီဂၤ 10 20 ဒုးအီၣ်နၤတဟဲဘၣ်နၤ တမီၢ်န့ၣ် တမီၢ်န့ၣ် ဖုလံၤ ဘၣ်ဂီၢ်လံ ဘၣ်ဂီၢ်လံနီၤ အဝဲသးပ့ၤနီၣ်တက့ၢ်နီၤ ဘၣ်ဃးလၢဖုမၤလိနၤတၢ်သ့ၣ်တဖၣ်အံၤ အဝဲအံၤမ့ၢ်ဝဲနတၢ်ဒီသဒၢလီၤနကစၢ်သးလီၤ ဖုလံၤတဲဝဲ တၢ်ဘျုးတၢ်ဖှိၣ်လီၤနီၤ ပာ်လံာ်ပာ်ကဲဝဲဒၣ်ဖုသီသံၣ်ဒိၣ်မး ဖိၣ်ဃဲဖးဘုဘ့ၣ်န့ၣ်ဝဲ တုၤလၢဖိၣ်ဃဲဖးဘုဘ့ၣ်န့ၣ်နီၤ ဘၣ်ဃးလၢကျီဃဲၤကျီဘီနီၤ န့ၢ်ဝဲဒ်န့ၣ်လီၤန့ၣ် တဲဝဲနီၤ ပှၤမၤလိသ့သးလၢကွံာ်ဘီတဲဝဲ ကွံာ်ဘီလီၤနီၤ ကွံာ်ဘီကိးနံၤလီၤ တဲဝဲ ကွံာ် ကွံာ်တနံၤဘၣ်နံၤ တသီဘၣ်တသီနီၤ ဒၢထံဒၢနိထီၣ်ကစၢၢ်လီၤကလိနၤ ပှၤဖိၣ်ဃဲဖးဘုဘ့ၣ်န့ၣ်နၤ တဲဝဲနီၤ ပှၤဘၣ်ဒီးဒုး ဒ်သိးတၢ်တဲဝဲန့ၣ်နီၤ ပှၤစုဒ့ခီၣ်ဒ့တီၤထီၣ်ဒီးယ့ၣ်တဲဝဲ ပှၤမၤလိသးဒ်သိးစံးသးယဲန့ၣ်ဧါ ပှၤယံာ်ထီၣ်ယံာ်လီၤကွံာ်ဘီန့ၣ် ပှၤဘျၢတဲဝဲ ဂံၢ်ဂ့ၤဘါဂ့ၤနၤ ထီၣ်သ့ၣ်ထီၣ်ဝၣ်တဲဝဲ ညၣ်အူလၢသ့ၣ်ခံဝၣ်ခံဒီးတၢ် ပကတဲမးနီၤ ဒီးတၢ်အုၣ်တၢ်သီၣ်တဲဝဲဒီး ဘီသိၣ်သ့ၣ်တဖၣ်န့ၣ် အပှ့ၤဒီသကိးထီၣ်လံနၤဧၢ တဲဝဲတဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ဖိၣ်ဃဲဖးဘုဘ့ၣ်န့ၣ်နီၤ မၤလိတၢ်န့ၣ် အိၣ်တ့ၢ်က့ၤဝဲထဲပျၢ်တခါလီၤနီၤ ခးပျၢ်တဲဝဲ ခးတခါ ခးတခါ ခးတခါနၤ ပှၤကိးနံၤတဲဝဲ မၤလိဝဲန့ၣ်နီၤ ဖိၣ်ဃဲန့ၣ်အိၣ်ဝဲဒီး ပကတဲမးနီၤ ဖုသီသံၣ်န့ၣ်တဘျုးနံၣ်ညါတဲဝဲ ပှဲၤထီၣ်တုၤလၢ ကီကျီဒီးသ့ ကွံာ်ဒီးဘီတဘျၢ စုဒီးဆူၣ်ဂံၢ်တဂ့ၤနီၤ ဘၣ်ဃးလၢခးပျၢ်သ့ၣ်တဖၣ်န့ၣ် တဲတဂ့ၤနီၤ သ့ၣ်လၣ်ဆံးဆံးဖိလၢသ့ၣ်ခိၣ်ကၠီန့ၣ် ဖိၣ်ဃဲခးန့ၣ်လီၤ ပှၤဖဲသ့ၣ်လၣ်ခီၣ်ထံးန့ၣ်အဒ့ အခိၣ်မ့ၢ်န့ၣ် ဘၣ်ဖြးဒီး သ့ၣ်လၣ်လီၤတဲာ်ဝဲကဖီလီၤဖိနီၤ ပှၤဖုသီသံၣ်န့ၣ်ဒဲစုပာ် ပာ်ပာ်ပာ်နီၤ ကဲဖုလံၤ အဝဲဒုးနီၤ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်ဒုးလၢာ်လံ လၢာ်လံနီၤဖုလံၤ အဝဲအံၤန့ၣ်နီၤ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်ဒုး ဖုမၤလိနၤလၢာ်လံ သနာ်က့ဖုဒုးသးပှၢ်လံနီၤ ဖုနာ်အီၣ်နၤလီၤနီၤ နမ့ၢ်ဖိၣ်ဃဲဖိ မ့ၢ်ဖိၣ်ဃဲဖိတဂၤလၢသူၣ်ဂ့ၤသးဝါလီၤနီၤ နာ်က့ဖုဟ့ၣ်နၤဒီတဘ့ၣ်အီၤအံၤ ဖုသီသံၣ်န့ၣ် က့ၤဝဲဒၣ်လၢအလီၢ်မံန့ၣ်နီၤ ဘိၣ်ထီၣ်ဝဲဒီးတၢ်ကံးညာ်တက့ၢ်တဲဝဲ တၢ်ကံးညာ်တက့ၢ်န့ၣ်နီၤ အဝဲမၤသးဒ်သိးတၢ်ဘီဖုအ့သ့းယီၢ်န့ၣ်တဲဝဲ အံၤဖုလံၤ ဘၣ်ဃးလၢဒီတဘ့ၣ်နီၤ ဘၣ်ဃးလၢတၢ်ဝံတၢ်နါတၢ်ယိၤတၢ်ပျဲၤနီၤ ပှၤကညီအိၣ်ဒီးယိၤပျဲၤနီၤ သနာ်က့န့ၣ် မ့ၢ်ဘၣ်ဒီးဒီတဘ့ၣ်န့ၣ်နီၤ အါတက့ၢ်လၢဟးဂီၤနီၤ တၢ်ယိၤတၢ်ပျဲၤတၢ်ဝံတၢ်နါသ့ၣ်တဖၣ်ကသံဝဲလီၤနီၤ ခံမံၤတမံၤနီၤန့ၣ်နီၤ ဒီတဘ့ၣ်န့ၣ်နီၤ သနာ်က့န့ၣ်နၤ နကဘၣ်အီၣ်သဲးသးလိၤလီၤ နအီၣ်တၢ်ဖံးတၢ်ညၣ်န့ၢ်ဘၣ်ဖုလံၤ သနာ်က့န့ၣ် ဒီတဘ့ၣ်အံၤန့ၣ် ပာ်ဖဲနယီၢ်ဒ့လိၤန့ၣ် နမ့ၢ်ဟးထီၣ်ဟးလီၤန့ၣ်မ့ၢ်နီၤ သနာ်က့န့ၣ် ဖုဒုးကဟ့ၣ်နၤတၢ်သ့တၢ်ဘၣ်ဃးဃၢၤဒုးအိၣ်တၢ်ဖဲတၢ်စုသ့ခီၣ်သ့နီၤ ဒီးဒီတဘ့ၣ်လီၤဖုလံၤ အဂုၤအဂၤတအိၣ်နီတမံၤဘၣ်နီၤ သနာ်က့န့ၣ် ဖုဒုးအိၣ်ဒၣ်ပှဲၤပှဲၤန့ၣ်လီၤနီၤ တၢ်ဘျုးတၢ်ဖှိၣ်လီၤ ဖုမၤတဘၣ်ဘၣ်နီၤ သနာ်က့ဒုးသးကဘၣ်အိၣ်ဖဲလီၤဖုနီၤ သနာ်က့ဒီးသးကပၤန့ၣ် သးကစၢ်ဖုတံၢ်နီၢ်တဂၤဝဲ သးမၤလိနၤတၢ်သ့တၢ်ဘၣ်သ့ၣ်တဖၣ်အံၤဖုလံၤနီၤ နအိၣ်ဒီးဖုတသ့ဘၣ်နီၤ သနာ်က့ဒုးဖု ကဟ့ၣ်နၤဝဲ ပကတဲမးနီၤ တၢ်အၢၣ်လီၤတခါနီၤ ဒီးတၢ်အၢၣ်လီၤမတၤလဲၣ်နၤဖုတဲဝဲ အဝဲဒုးဘၣ်သ့ၣ်သ့ၣ်နီၤ ဖုကဲဝဲဒၣ်စီၤပၤပျဲၢ်ခီၣ်ထံးအပူၤကွံာ်လၢညါန့ၣ်ဖုလံၤ လဲၤထီၣ်လိၤလိၤမုၢ်ထီၣ်တက့ၢ်နီၤ ကဘၣ်ခံသီသၢသီညါတဲဝဲ သနာ်က့န့ၣ် နကထံၣ်ဝဲစီၤပၤဝ့ၢ်ဖးဒိၣ်တဝ့ၢ်နီၤ စီၤပၤဝ့ၢ်ဖးဒိၣ်တဝ့ၢ်န့ၣ် လီၤဘီလီၤမုၢ်လီၤနီၤ ပှၤခိပှၤကညီသ့ၣ်တဖၣ်န့ၣ် အိၣ်ဝဲအါဂီၢ်ဂီၢ်လီၤ တဝီဒိၣ်ဒိၣ်ထီၣ် တဝီဆံးဆံးအိၣ်ဒီဒူၣ်လီၤနီၤ ပှၤဖှီၣ်ဖိယာ်ဖိဒီးအိၣ်လီၤ ပှၤကဲဒိၣ်ကဲထီဒီးအိၣ်လီၤ လဲၤဝီလီၤဖဲတဝီဖျၢၣ်န့ၣ်နီၤ သနာ်က့န့ၣ်နီၤ ဖုကဟ့ၣ်နၤဒီဖိတဘ့ၣ်လီၤ လဲၤကၠီၤဒီဖိတဘ့ၣ်ကဲလံ လဲၤအိၣ်ဖဲန့ၣ်နီၤ သနာ်က့ဘၣ်မနုၤအဃိလဲၣ် နမ့ၢ်ပှၤသူၣ်စၢ်ညၣ်ဘီၣ်လီၤ နကအိၣ်ဒီးဖုလီၤကၠိၤခဲတသ့ဘၣ်, နတၢ်လဲၤတၢ်က့ၤကဘၣ်အါဒံး, တၢ်လၢပှၤသးစၢ်ဖိန့ၣ် ကဘၣ်လဲၤတၢ်န့ၣ် ကဘၣ်ကွၢ်ဆၢၣ်မဲာ်တၢ်အါယံၤဖုလံၤ. သနာ်က့ဒီးမၤတဘၣ်ဘၣ်ဖု, ဆိကမိၣ်သးဒီးအိၣ်ဒီးနၤဒုးမုာ်လံ. သနာ်က့နမ့ၢ်ပျဲယၤလၢယလဲၤဒုး ယကဘၣ်လဲၤလီၤ, ဖုမ့ၢ်ကမၤတဘၣ်ဝဲနၤ. တၢ်ဂ့ၢ်တၢ်ကျိၤဒ်န့ၣ်အံၤ, အံၤနီၤ ဖုကဟ့ၣ်နၤဒီး နးဖးထီတဘ့ၣ်ဒီး ဒီဖိတဘ့ၣ်အံၤလီၤနီၤ, ဃၣ်ဃၢၤဒုးဖုဟ့ၣ်နၤနီတမံၤဘၣ်တဝဲ. ဖိၣ်ဃဲပကတဲမးဖါဘုဘ့ၣ်န့ၣ်နီၤ ပှၤဘူၣ်ထီၣ်ဘါထီၣ်ဝဲဖုသးပှၢ်န့ၣ်နၤနီၤ, ခဲန့ၣ်ပာ်လံာ်ပာ်ကဲဘျီန့ၣ် မုၢ်ဝါဘျီန့ၣ်နီၤ, ဘါလီၤဝဲဖုသးပှၢ်တဂီၤန့ၣ်နီၤ ပာ်လံာ်ပာ်ကဲဝဲနီၤ, တဲထီၣ်ဝဲဖုသးပှၢ်ဖုသီသံၣ်န့ၣ် တဲထီၣ်ဝဲဒ်လဲၣ်နီၤ, ကဲဖုလံၤနီၤ လဲၤတၢ်ဒီးအိၣ်ဒီးတၢ်သူၣ်စူၤသးစူၤ အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး အိၣ်ဒီးတၢ်ပာ်သူၣ်ပာ်သး ဖုလံၤ မၤတၢ်ဂ့ၤထံၣ်တၢ်ဂ့ၤလီၤနၤဝဲ, မ့မ့ၢ်မ့ၢ်ဖုနီၤ, မ့မ့ၢ်ဒ်န့ၣ်လဲၤသ့လံနၤဖုလံၤ. ဖိၣ်ဃဲဖါဘုဘ့ၣ်န့ၣ်နီၤ ဝံထီၣ်ဝဲဒီးတၢ်ဘိၣ်တဘိၣ်ဖိနီၤ, ဖုသီသံၣ်ဟ့ၣ်အီၤဘၣ်ဃးလၢကူကၤသ့ၣ်တဖၣ်န့ၣ်တဝဲ, တစိၢ်ခံစိၢ်ဒီးယ့နီၤ ကူကလံၤကၤကလဲတဝဲ, ဘၣ်ဃးလၢဒီဖးထီတဘ့ၣ်နီၤ ဝံဝဲလၢအတၢ်ဘိၣ်န့ၣ်နီၤ, ဒီဖုဖုတဘ့ၣ်န့ၣ်နီၤ ဆူလီၤဝဲဖဲယီၢ်ဒ့လိၤန့ၣ် ထီၣ်ဝဲလၢမုၢ်ထီၣ်တခီန့ၣ်လီၤနီၤ. ဖိၣ်ဃဲဖါဘုဘ့ၣ်န့ၣ်လဲၤလီၤတဝဲ, တသံဘၣ်တနံၤ တသီဘၣ်တသီနီၤ ပှၤပှၤဖျဲၣ်ပှၤချ့ တဲဝဲတၢ်တဘျီညါနၤ ပှဲၤဂံၢ်ပှဲၤဘါနၤဧၢတဝဲ, ပှၤမၤလိသးဖုသီသံၣ်နၤ ပှၤမ့ၢ်ပှၤကညီတဂၤလၢဆူၣ်ဆူၣ်ကိၢ်ကိၢ်ဂံၢ်ဂ့ၤဘါဂ့ၤလီၤဝဲ, ပှၤတၢ်န့ၣ်သၢသီပှဲၤထီၣ်ဖဲ မုၢ်လီၤယဘီဘီမုၢ်ဃ့ၢ်လီၤန့ၣ်နီၤ ကွၢ်ကၠိဝဲစီၤပၤဝ့ၢ်န့ၣ် ဖိၣ်ဃဲကိာ်ပူၤအီဘၣ်လီၤယ့ၢ်လီၤ. အၢၣ်ဒီးစီၤပၤဝ့ၢ်ဝ့ၢ်ယါလီၤဃီလီၤ. စီၤပၤဝ့ၢ်ဝ့ၢ်ဒုးနီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ, ဝ့ၢ်ဒုးအ့ၣ်အ့ၣ်နၤ ဝ့ၢ်ဒိၣ်ဝ့ၢ်ထီယါထံၣ်ဘၣ်နီတဘျီဘၣ်နၤ ပှၤအိၣ်ဒီးကမါဖးဒိၣ်တဘ့ၣ်တဝဲ, ကမါဖးဒိၣ်တဘ့ၣ်န့ၣ်နီၤ လီၤဂာ်အိၣ်ဒီးထံကျိတဘိဒီးယ့ၢ် တဲဝဲနီၤ အိၣ်ဒီးကဘီယၢ်ဒီးအိၣ်ဒီးဒူၣ်လီၤတဝဲ. ဖိၣ်ဃဲကွၢ်ဝဲယၢ်ခီ ယၢ်ခီယၢ်ခီနီၤ ပှၤကဘၣ်လဲၤလၢဘၢၣ်စၢၤအိၣ်တစဲးဝဲဒၣ်နီၤ, ဖိၣ်ဃဲန့ၣ်တမၤယံာ်မၤနီၢ်သးလၢၤဘၣ်နီၤ ထိလီၤခိၣ်လီၤန့ၣ်နီၤ လဲၤဝဲဒၣ်လၢ ပကတဲမးနီၤ စီၤပၤဝ့ၢ်န့ၣ်လီၤ. နီၤ လဲၤတုၤလၢစီၤပၤဝ့ၢ်နူၢ်ထီပြးသးခီၣ်ထံးလီၤမုၢ်ဟါန့ၣ် ဖိၣ်ဃဲနီၤ, ဖိၣ်ဃဲကွၢ်ဒီးယၢ်ခီ ယၢ်ခီယၢ်ခီဒီးသ့ၣ်ညါပှၤညီနီတဂၤနီၤ ပှၤမံဒုးပှၤမံလၢာ်လံ ဖိၣ်ဃဲန့ၣ်မံဝဲသ့ၣ်ဖးဒိၣ်ခီၣ်ထံးန့ၣ်ဝဲ, ဝၤပျီန့ၣ်အလီၢ်မူနီၢ်နီၢ်လီၤဒါလီၤဝဲဒီးတၢ်ကံးညာ်တက့ၢ် ဖိၣ်ဃဲမံလီၤတဝဲ. ဖိၣ်ဃဲမံမံတုၤလၢမုၢ်ဝါလီၤန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် ဖဲစီၤပၤဝ့ၢ်ဃၢၤန့ၣ်နီၤ ကွၢ်လီၤဝဲဖိၣ်ဃဲဒီဒူၣ်န့ၣ်နီၤ, ဒိဖျီ ဖုလံ ဘၣ်နီၤဒုးဖိဒိၣ်ဖိဒိၣ် ဂဲၤထၢၣ်ဂဲၤထၢၣ်, ဒိဖျီဒၣ်ဟဲမံလၢသ့ၣ်ခီၣ်ထံးဝၣ်ခီၣ်ထံးနီၤနၤ, မ့မ့ၢ်လၢကွၢ်လံာ်ကွၢ်လဲၢ်ဖးလံာ်ဖးလဲၢ်သ့ၣ်တဖၣ်န့ၣ်နီၤ ဖးလံာ်ဖးလဲၢ်လီၤ လၢကွၢ်လံာ်ကွၢ်လဲၢ်သ့ၣ်တဖၣ်န့ၣ် ကွၢ်လံာ်ကွၢ်လဲၢ်လီၤတဝဲ. ဖိၣ်ဃဲန့ၣ်ဒံးဒိးမဲာ်ဒံးဒိးနါလီၤ အ့ၣ်ဟ့ၣ်နၤ မုၢ်ဝါလံမုၢ်နၤ ကစၢ်န့ၣ်ဂဲၤထၢၣ်မၤရီနီၤ. တၢ်န့ၣ်ပှၤလ့လိၤနီၤ ဖဲစီၤပၤဝ့ၢ်ခီၣ်ထံး ပှၤခူပှၤကညီအါလီၤ, ပှၤကွၢ်ထံဖိၣ်ဃဲထံကထံၣ်ဒီးဝံၤဒီးယ့ၢ်လီၤတဝဲ. သနာ်က့န့ၣ်နီၤ သ့ၣ်ပှဲၤခိၣ်လဲၣ်နီၤ ဝဲအိၣ်လၢပကတဲမးနီၤ ပှၤကွဲးဝဲလံာ်လၢဆီဒံးသ့ၣ်တဖၣ်န့ၣ်နၤ ဖိၣ်ဃဲဖးတဘၣ်ဘၣ်တဝဲ. တမၤလိအလံာ် တမၤလိအလဲၢ်နီၤယ့ၢ်ဘၣ်နီၤ. သနာ်က့ဒီးဖဲဖုသီသံၣ်ဒီးတမၤလိအလံာ်နီၤယ့ၢ်ဘၣ်တဝဲ. ဖိၣ်ဃဲန့ၣ်လူၤကးဝဲပှၤဒူဖိတဝီဖဲန့ၣ်နၤ ပှၤတမ့ၢ်ဘၣ်နၤ မုၢ်ဂၤဖါတံၢ်သ့ၣ်တဝဲ တမူတကိးဂိၤမီၢ်သ့ၣ်နၤ, နသုဖးဝဲလံာ်တဘ့ၣ်န့ၣ်နီၤ လၢအိၣ်ဝဲသ့ၣ်ကပၤန့ၣ် မ့ၢ်ဘၣ်ယိၣ်နၤလဲၣ်တဝဲ. အဝဲဒုးစးထီၣ်ဖဲစီၤပၤဖးဒိၣ်တဂၤသံဝဲလီၢ်ခံန့ၣ်နီၤ, ပှၤအဖိမုၣ်န့ၣ်နီၤ ဘၣ်တၢ်ပကတဲမးနီၤ ပာ်တီၢ်ထီၣ်ဝဲလၢစီၤပၤတဝဲ. အဖိမုၣ်န့ၣ် ဘၣ်တၢ်တီၢ်လၢစီၤပၤဝံၤအလီၢ်ခံန့ၣ် ဒ်လဲၣ်ခီလဲၣ် တဲတဘၣ်ဘၣ်တဝဲ ပှၤန့ၢ်ဒီးတဂၤဂၤန့ၣ် ပှၤသံလီၤတဝဲ. ပှၤန့ၢ်ဒီးတဂၤဂၤန့ၣ် ပှၤသံလီၤနီၤ ပှၤသ့ၣ်တဖၣ်န့ၣ် လဲၤသံဒ်လဲၣ် တဲတဘၣ်ဘၣ်နီၤ. သနာ်က့ခါဒုး စီၤပၤန့ၣ် လိၣ်ဘၣ်ဝဲ စီၤပၤဝဲလဲၣ်နီၤ နီၢ်ပၤမုၣ်န့ၣ် လိၣ်ဘၣ်ဝဲအဝၤတဝဲ. နီၢ်ပၤမုၣ်လိၣ်ဘၣ်အဝၤနီၤ သနာ်က့ဒီးပိာ်ခွါလၢန့ၢ်ဝဲသ့ၣ်တဖၣ်တဘျုးဂၤညါ. သနာ်က့န့ၣ်နီၤ မ့ၢ်ဘၣ်တဲနီၤ ဒုးတ့ဒုးဖျီသးဝံၤဒီး မုၢ်ဟါလီၤဒီးသံလီၤတဝဲ. ဒုးတ့ဒုးဖျီသးဝံၤဒီး မုၢ်ဟါလီၤသံလီၤနီၤ. အခါအံၤဒုး ပှၤအိၣ်ဖဲကိးပူၤဝ့ၢ်ပူၤဒုး ပှၤပျံၤပှၤဖုးတၢ်နီၤ ပှၤကဲဝဲ ပကတဲမးနီၤ စီၤပၤနီၢ်ပၤမုၣ်အဝၤန့ၣ် တဘူၣ်နီတဂၤဘၣ်နၤ. အ့ၣ်ဟ့ၣ်နီၤ ဖိၣ်ဃဲန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ နီၢ်ပၤမုၣ်ဖိတဂၤအံၤနီၤ ပှၤန့ၢ်ဒီးတဂၤဂၤပှၤသံ, ပှၤန့ၢ်ဒီးတဂၤဂၤပှၤသံနီၤ. သနာ်က့မ့ၢ်ဘၣ်ယိၣ်မနုၤလဲၣ် ထံၣ်ယၤတဘၣ်လဲၣ်နၤ. ဖိၣ်ဃဲကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ ပှၤကလဲၤထီၣ်ကွၢ်လၢစီၤပၤနူၢ်ထီပြးသးပူၤတဘျီနီၤ. ကလဲၤထီၣ်ထံၣ်လိာ်သးလၢနီၢ်ပၤမုၣ်ဖိတဘျီဖိနၤ. ဖိၣ်ဃဲန့ၣ်နၤ ကွၢ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ်နီၤ ထိလီၤခိၣ်ဖဲ ပကတဲမးနီၤ စီၤပၤနူၢ်ထီပြးသးပူၤန့ၣ်လဲၤလီၤတဝဲ. လဲၤဝဲလီၤဘျီန့ၣ်နီၤ ဝ့ၢ်စီၤပၤပျဲၢ်န့ၣ်တြီဒီးဘီခံဘ့ၣ်နၤ ဟ့ နကလဲၤဖဲလဲၣ်နီၤ. အဲၣ်ဒိးထံၣ်ဘၣ်သးသုနီၢ်ပၤမုၣ်ဖိတဘျီနၤ. နီၢ်ပၤမုၣ်န့ၣ် နထံၣ်အီၤတန့ၢ်ဘၣ်, နမ့ၢ်ထံၣ်အီၤန့ၣ်နီၤ နကဘၣ်အဲၣ်အီၤတဘျီဃီလီၤ, နကဘၣ်ကဲဝဲအဝၤတဘျီဃီလီၤနီၤ. ဝ့ၢ်ဒီးဖိၣ်ဃဲန့ၣ် ကွၢ်ကိၢ်ကွၢ်ဃၢၤနၤဧၢ ထံၣ်ယၤတၢ်တဘၣ်လီၤယိၣ်မးနၤ. ဒီးအဲၣ်ဒိးထံၣ်သုနီၢ်ပၤမုၣ်ဖိတဘျီလီၤဒီးထံၣ်တသ့ဘၣ်, မ့ၢ်ထံၣ်လီၤကဘၣ်အဲၣ်လီၤဒ်န့ၣ်တဝဲ. မဲာ်ထံနီၤဖးမုၢ်ဖိတဂၤဒုးကဘၣ်အဲၣ်လီၤတဲဝဲ တၢ်ဂ့ၤဒီးလီၤတူၢ်လီၤဆီဒီးယၤ ကဲ မ့မ့ၢ်ဒ်န့ၣ်ဒီး မ့ၢ်ဘၣ်အဲၣ်ဒီးအဲၣ်လီၤတဲဝဲ, သနာ်က့ဒီးကလဲၤထီၣ်ထံၣ်အီၤတဘျီဖိတဲ, မ့မ့ၢ်ဒ်န့ၣ်ဂ့ၤလံနီၤ. ကၠီၣ်ပာ်ပျဲၢ်ပကတဲမးနီၤ ဖဲအိၣ်ခိးဝဲပဲတြီဃၢၤသ့ၣ်တဖၣ်န့ၣ်နီၤ နီၢ်ပာ်မုၣ်ပျဲၢ်န့ၣ်နီၤ အူထီၣ်ဝဲကွဲးလီၤနီၤ အူထီၣ်ဝဲကွဲးလီၤန့ၣ် နီၢ်ပာ်မုၣ်န့ၣ်ဟဲလီၤလီၤတဲဝဲ. နီၢ်ပာ်မုၣ်န့ၣ်ဟဲလီၤဘျီဃီန့ၣ်နီၤ ပှၤဒီးပျဲၢ်နၤဧၢ ဒီးမိၢ်ကၠံမၤယၤသုးမုၢ်သံၣ်ဘိနၤဝံၤ နီၢ်ဒိၣ်နီၢ်ထီလဲလဲနၤဧၢနီၤ ဒဲးဃ့ဒဲးကွၢ်ဒီးဘီနၤ ဒီးဖျီပှၤခိးပဲတြီဖိသုးမုၢ်သံၣ်ဘိသ့ၣ်တဖၣ်အံၤ မုၢ်ဂၤအဲၣ်ဒိးထံၣ်ယၤတဂၤဒီးလဲၣ်နၤ. တၢ်ပိာ်ခွါဖိတဂၤအံၤနီၤ ပှၤနီၢ်ပာ်မုၣ်န့ၣ် ဒိၣ်တၢ်ဂ့ၤတပှၢ်လီၤ တၢ်တဲဝဲနီၤ, လီၤဂာ်အိၣ်ဒီးတၢ်ပာ်ဒိၣ်ပာ်ထီသးကယီယီလီၤယ့ၢ်နၤတဲဝဲ. ကွၢ်လီၤဝဲနီၤ ကွၢ်ဃီၤဝဲဒၣ်ဖိၣ်ဃဲဖးဘုဘ့ၣ်န့ၣ်ဘျီနီၤ, ခွါဘၣ်မံၤမံၤဒီး ဖဲယနူၢ်ထီၣ်ပြးသးပၢထံအီၣ်ကီၢ်အံၤနီၤ ပှၤပာ်လံာ်ပာ်ကဲယၤကိးဂၤဒဲးလီၤနၤ. နၤတဂၤနထံၣ်ယၤန့ၣ် လီၤလီၤဂာ်နပာ်လံာ်ပာ်ကဲယၤဝဲနီၤ နဆၢထၢၣ်မၤလိာ်တ့ၢ်နီၤ. ပှၤထံၣ်ယၤတဂၤဂၤန့ၣ် အါတက့ၢ်လၢပှၤချံးလီၤခီၣ်ပှၤပာ်ကဲယၤ ပှၤဘူၣ်ထီၣ်ပှၤဘါထီၣ်ယၤလီၤနီၤ. သးဝဲဒုး မ့ၢ်ဘၣ်တဲလၢာ်တၢ်တဲန့ၣ်နီၤ သးဝဲန့ၣ် သးနီၢ်ဒိၣ်ထီၣ်နီၤ တုၤလၢခဲအံၤဒုး ဘၣ်ဃးလၢကပာ်ကဲကၠီၤလိၣ်ကၠီၤပၤနီၤ ဒ်အံၤဒုးဘၣ်ဒီးတအိၣ်ဒီးနီတဘျီယံၤဘၣ်နီၤ. ပျၢ်သးတၢ်ကမၣ်လီၤယံၤနီၤ ဘၣ်မနုၤဃိလဲၣ် သးကဲဝဲဖိၣ်ဃဲဖိလီၤနီၤ. ဘၣ်ဃးလၢသးမိၢ်သးပၢ်မၤဃုာ်သးဒုးယၤတအိၣ်နီတဘျီဘၣ်တဲဝဲ. ခဲန့ၣ်ဘျီန့ၣ် နီၢ်ပာ်မုၣ်န့ၣ်တဲထီၣ်ကဲ မ့မ့ၢ်ဒ်န့ၣ်နီၤ ဒ်သိးသးပျဲၢ်တဲနၤအသိးန့ၣ် နမ့ၢ်ထံၣ်ယၤတဂၤဂၤန့ၣ်နီၤ သနာ်က့ကဘၣ်ကဲန့ၢ်ယဝၤနမ့ၢ်ယၤနၤ ဒီးမၤဘၣ်နီၤ မ့ၢ်ဘၣ်ကဲဒီးကဲနီၤ သနာ်က့ဒီးတၢ်အဲၣ်ဒိးထံၣ်နၤဒီး ဆိကမိၣ်သးကတဲသကိးနၤတစဲးဖိဒီး ထံၣ်နၤဒုးကဘၣ်အဲၣ်နၤဘျီဃီဒီးမၤဘၣ် မ့ၢ်ဘၣ်အဲၣ်အဲၣ်ယၤတဲဝဲ. မ့မ့ၢ်နဂ့ၤလံနၤ ကဲ ပိာ်ထီၣ်အခံနီၤ. ဖိၣ်ဃဲဖးဘုဘ့ၣ်န့ၣ်နီၤ ပိာ်ထီၣ်ဝဲနီၢ်ပာ်မုၣ်ခံန့ၣ်လီၤနီၤ က့ၤထီၣ်လၢနူၢ်ထီၣ်ပြးသးဝံၤန့ၣ်နၤ ပှၤ နီၢ်ပာ်မုၣ်ဖိန့ၣ်နီၤ ပှၤရၤလီၤလံရၤလီၤလဲလံနီၤ ကဒုးတ့ဒုးဖျီသးဒီးဖိၣ်ဃဲလီၤ ဖိၣ်ဃဲဖးဘုဘ့ၣ်နီၤ. ဝ့ၢ်ဝဲကွၢ်ဝဲဖိၣ်ဃဲဖးဘုဘ့ၣ်တဂၤအံၤနီၤ ဒိၣ်ပိာ်ခွါဒီးဒၢးဒုၣ်ဒၢးဒ့နီၤ ညၣ်ဝါဝါဖိညၣ်ဘျၢဘျၢဖိနၤ ဝဲဒုးသံလီၤနီၤ ဝဲဒုးတသီတအိၣ်ဝဲဒုးကဘၣ်မွဲနၤဝဲ. နီၢ်ပာ်မုၣ်ဖိတဂၤအံၤနီၤ န့ၢ်အဝၤတဂၤဂၤသံလၢမနုၤအဃိလဲၣ်နီၤ ထံၣ်ယၤတဘၣ်လီၤယံၤဘၣ်နၤ. ဖိၣ်ဃဲန့ၣ်ခိၣ်နူာ်ထီၣ်လီၤက့ၤနီၤ. တၢ်ဝဲဒုးဘၣ်ကလီၤဝၤဝံၤဝၤနါဧါနီၤ ဘၣ်ကလီၤဝၤအိၣ်ဒီးဝၤယိၤဝၤပျဲၤယၤဒုးတဲတဘၣ်ဝဲနီၢ်ပာ်မုၣ်ဖိတဂၤအံၤနီၤ. ဘၣ်မနုၤဃိလၢပှၤန့ၢ်ထီၣ်တဂၤဂၤဝၤသံလဲၣ်နီၤ. ဖိၣ်ဃဲန့ၣ်နၤ နီၣ်ဘၣ်ဝဲလၢဖုသီသံၣ်ဟ့ၣ်အီၤဒီတဘ့ၣ်န့ၣ်နၤ ဖိၣ်ဃဲန့ၣ် တဒုးလီၤတိၢ် တဒုးလီၤတိၢ်ဘၣ်မးနီၤ. ခဲန့ၣ်ဖိၣ်ဃဲန့ၣ်နီၤ တုၤလၢနီၢ်ပာ်မုၣ်န့ၣ် ရၤလီၤလံရၤလီၤလဲလီၤန့ၣ်နီၤ မၤဘူၣ်မၤပှဲၤလံနၤ ပှၤမၤဘူၣ်ဒၣ်မုာ် ဖျီသးဒီးမုာ်လီၤက့ၤ နီၢ်ပာ်မုၣ်န့ၣ် ပှၤတုၤလၢဒိးတံဒိးဖျီသးဝံၤလီၤန့ၣ်နီၤ ပှၤတၢ်တနၤန့ၣ်နီၤ ဖိၣ်ဃဲနီၢ်ပာ်မုၣ်န့ၣ်တဲဝဲ က့ၤမံဝဲဒၣ်လၢပကတဲမးနီၤ လီၢ်မံန့ၣ်လီၤနီၤ. ဖိၣ်ဃဲန့ၣ်နၤ ပကတဲမးလၢနီၢ်ပာ်မုၣ်ဖိတပာ်သူၣ်ပာ်သးဘၣ်န့ၣ်နီၤ ဆှီးလီၤဝဲလၢအထဲကူကဆိးန့ၣ် တဲဝဲဒၣ်ဒီး ဒီတၢ်အူဒီတဘ့ၣ်န့ၣ်တဲဝဲ ဒီဂ့ၤဒီဝါတဘ့ၣ်န့ၣ်တဲဝဲ ဆှီးလီၤဝဲဃဲနီၤ. ပှၤနီၢ်ပာ်မုၣ်ဖိကလၢထီၣ်ဖိၣ်ဃဲသးနါပှၢ်လီၤယ့တဲဝဲ ကလၢထီၣ်ဖိၣ်ဃဲသးနါပှၢ်ယၢ်ခီ ယၢ်ခီ ယၢ်ခီ တၢ်န့ၣ်ဒုး ဆၢမုၢ်လၢ်လၢဖိၣ်ဃဲထီၣ်တကံၤခိၣ်ဒ်န့ၣ်ဧါသုနီၤ. ဖိၣ်ဃဲဒုး ပှၤကိၢ်ကွံရၤမး ဒ့မုၣ်ကၠီတဲဒၣ်အံၤ ပှၤ တၢ်တမံဘူဝဲန့ၣ် ပိာ်မုၣ်နီတဘျီယါ ကၠီထံးယၤတဘၣ်ဒီးကံၣ်ဝဲမဲာ်စးဒီးကံၣ်တဲဝဲ ဒ်သိးဝဲကလၢဝဲဖိၣ်ဃဲန့ၣ်မးနီၤ ကလၢဝဲဖိၣ်ဃဲယၢ်ခီ ယၢ်ခီ ယၢ်ခီတကၠိနၤဧၢ. ဖိၣ်ဃဲန့ၣ် ဆဲးလီၤမံအသးနီၤ ဖဲဖိၣ်ဃဲဆဲးလီၤမံသးဆၢကတီၢ်န့ၣ်နီၤ ဝ့ၢ်ဒီးပယိၤဖးဒိၣ်ဖိန့ၣ်အိၣ်ဖဲလဲၣ် တဲတဘၣ်ဘၣ်နၤ ပယိၤဖးဒိၣ်န့ၣ် ပၢထီၣ်လံနၤဧၢ တဲဝဲဒၣ်ဖဲနီၢ်ပာ်မုၣ်ခါအူန့ၣ်နၤ. တုၤလၢပယိၤဖးဒိၣ်န့ၣ် ပၢထီၣ်လီၤန့ၣ်နီၤ ပှ့ၤနီၢ်ပာ်မုၣ်န့ၣ် ညိလီၤဝဲဖဲအလီၢ်မံန့ၣ်နီၤ အုၣ်ထီၣ်တကါလီၤန့ၣ် ပ့ၤတံၢ်ဝဲတကါန့ၣ်လီၤနီၤ. ဆိကမိၣ်ဝဲ အဝဲဒုး နၤဒုး နဘၣ်က့ၤနီၢ်သးပယိၤဖိအဆၣ်လီၤတံၢ်လံနၤ. ဖိၣ်ဃဲန့ၣ်ထံၣ်ထီၣ်လၢပယိၤဖးဒိၣ်ဖိန့ၣ် ပှၤဘါထီၣ်ပိာ်ဟုကညါတဲဝဲ ဝ့ၢ်ဒီးပယိၤဖိအိၣ်ဖျိးနၤ ဝ့ၢ်ဒီးတၢ်ဝၤသံဝဲသု နီၢ်ပာ်မုၣ်ဖိတဂၤဒၣ်ဒုးအီၣ်ညီဒီး အပယိၤတဘိလီၤဒၣ်သံဝဲအိၣ်သ့ဝဲလဲၣ်နၤ. ဖိၣ်ဃဲန့ၣ်ထုးထီၣ်ဒီး ဒီဖဲဖုသီသံၣ်ဟ့ၣ်အီၤတဘ့ၣ်န့ၣ်တဲဝဲ. ဖိၣ်ဃဲထုးထီၣ်ဒီလီၤန့ၣ်နၤ ဝ့ၢ်ပယိၤန့ၣ်နီၤ တၢ်ပှၤဂ့ၤဂ့ၤဘါဂ့ၤဖိၣ်ဃဲန့ၣ်တဲဝဲ. ပယိၤန့ၣ်ဖျးအီၤထံၣ်နၤ ဖိၣ်ဃဲပလဲဝဲန့ၣ်နၤ ပှ့ၢ်ဖဲနီၢ်ပာ်မုၣ်ဖိအလီၢ်န့ၣ်နီၤ ဝ့ၢ်မ့ၢ်ပတဲမးနီၤ နူၢ်ထီၣ်ပြးသးဒူၣ်သ့ၣ်တဖၣ်န့ၣ် ပိာ်ကံပိာ်ခီကယၢ်နၤဧၢနီၤ. ပှၢ်ဖိၣ်ဃဲလူၤပလဲသးနၤဧၢ က့ထံထွဲထံ က့ထံထွဲထံထီၣ် ပှၢ်မၤလိသးလၢညါဖးကံၣ်ညါဖိၣ်ဃဲန့ၣ်ဝဲ. ပှၢ်ဖိၣ်ဃဲပလဲတကဲ ပလဲတကွၢ်လီၤန့ၣ်နၤ ပှၢ်ဖိၣ်ဃဲန့ၣ်ထီၣ်ဝဲလၢနူၢ်ထီၣ်ပြးသးခိၣ်န့ၣ်နီၤ ချဲၣ်တၢ်ဝဲဖျဲၣ်ဝဲချ့န့ၣ်တဲဝဲ. ညိထီၣ်ဝဲဖဲ ပကတဲမးနီၤ ပကတဲပယိၤတဘိန့ၣ် ပကတဲမးကိာ်ဘိခီၣ်ထံးန့ၣ် ဖိၣ်ဃဲတအုဝဲဖဲ ပယိၤတဘိန့ၣ် ကိာ်ဘိန့ၣ် ကၠီ ကၠီ ကၠီတဘျုးထံၣ်ညါနီၤ. ပယိၤတဘိန့ၣ်တုၤလၢဘၣ်ဝဲဒီး ဒီဖဲဖုသီသံၣ်ဟ့ၣ်လီၤဝဲဒီး ဖိၣ်ဃဲဖးဘုဘ့ၣ်တဘ့ၣ်န့ၣ်လီၤန့ၣ်နီၤ. ပယိၤဖိန့ၣ်ကိးပသူလံနၤဧၢ, ကိးပသူဒီးကိးပသူ, ကိးပသူဒီးကိးပသူနၤ, ကိးပသူတကဲတကိးဘျီန့ၣ်နၤ ဝ့ၢ်နီၢ်ပာ်မုၣ်ဖိန့ၣ် ဆိကမိၣ်ထီၣ်အ့ၣ်ဒီး ပယိၤတဘိဒီးအီၣ်ပသ့ၣ်ပှၤတဂၤဒီးကိးပသူရၤလီၤ. တကၠိ ပကတဲမးနီၤ နီၢ်ပာ်မုၣ်န့ၣ် နီၢ်ပာ်မုၣ်ဖိန့ၣ် နီၢ်ကရီ အုၣ်ထီၣ်ဝဲပဲတြီတဲဝဲ, နီၢ်ပာ်မုၣ်န့ၣ် ဖဲအုၣ်ထီၣ်ဝဲပဲတြီဆၢကတီၢ်န့ၣ် နီၢ်ကွၢ်ဒံးဘၣ်ဆၢဘၣ်, ပယိၤတဘိန့ၣ်နၤ ဘၣ်ဝဲတဒီန့ၣ်နၤ, တကၠိဖိဝံပကံသးဝဲန့ၣ်နၤ ထံၣ်ကထံၣ်နၤ ပယိၤဖိန့ၣ်သံနီၤ. ဖိၣ်ဃဲန့ၣ် ကွၢ်ဃီၤဝဲနီၢ်ပာ်မုၣ်ဘျးနၤ, လၢဃၢၤဝဲနတၢ်ကွံာ်ဒံးအီၤမုၢ်နီၤ, နဒုးတ့ဒုးဖျီသးဒီးပိာ်ခွါတဂၤဂၤဒီး တၢ်ပိာ်ခွါသံဝဲသု တၢ်နဒုးအီၣ်ဒီးပယိၤဧၢနီၤ, အဝဲန့ၣ်ပယိၤတဘိဒုးသံလံ ယကဘၣ်မၤသံနၤလီၤနီၤ, နီၢ်ပာ်မုၣ်ဖိ, အဝဲနၤဒုးသးတပာ်ကဲနၤလၢမၤဘၣ်နၤ. ဃ့ဝံသးစူၤဝဲ ပကတဲမးနီၤ, ပကတဲမးဝဲဒၣ် ဖိၣ်ဃဲဖးဘုဘ့ၣ်န့ၣ်ဝဲနီၢ်ပာ်မုၣ်န့ၣ်, ဃ့ဝံသးစူၤဝဲဖိၣ်ဃဲဖးဘုဘ့ၣ်လဲၤလိၤနီၤ, ဘါထီၣ်ဝဲဖိၣ်ဃဲဖးဘုဘ့ၣ်န့ၣ်ကသ့မးယ့ၢ်လီၤ, ဒီးဟီၣ်ဒီးယၢၤနၤဧၢတဲဝဲ. ခဲန့ၣ်ဖိၣ်ဃဲန့ၣ်နီၤ ဖဲဖီၣ်ထီၣ်ဝဲနီၢ်ပာ်မုၣ်ဖိ ကကိးဝဲနီၢ်ပာ်မုၣ်ဝဲကိးဘိအခါန့ၣ်နီၤ တဲထီၣ်ဝဲဒ်လဲၣ်နီၤ, ဖုလံၤ, တၢ်လၢပကဲထီၣ်ပှၤကညီအံၤနီၤ, ပိာ်မုၣ်တဂၤလၢတၢတၢနီၤ တုၤလၢပကတဲမးနီၤ, မ့ၢ်ဖီၣ်သးစုဒီးပှၤနီၤ, မ့ၢ်ပကတဲမးလဲၤဒ်သိးအီၣ်ဒ်သိးနီၤ, န့ၣ်မ့ၢ်ဝဲပဖီပချံပသၣ်လီၤ ဖုလံၤတဲဝဲ, မ့ၢ်ဝဲတၢတၢတဂၤန့ၣ်လီၤနီၤ. ဖိၣ်ဃဲန့ၣ်တကိးလီၤနီၢ်ပာ်မုၣ်ကိးဘိလၢၤဘၣ်နီၤ, ဖိၣ်ဃဲန့ၣ်ဆ့ၣ်နီၤကၠီၣ်ကၠီၣ်ထံသးဃဲတဲဝဲ. ဖိၣ်ဃဲဖးဘုဘ့ၣ်န့ၣ်နီၤ ဖဲဆ့ၣ်နီၤကၠီၣ်ထံသးဆၢကတီၢ်န့ၣ်နီၤ ပှၤနီၢ်ပာ်မုၣ်န့ၣ် ကွၢ်ထံအီၤနီၤ ပျံၤအီၤယီယီယၤ, ကွၢ်က့ၤလၢပယိၤတဘိဒီး ပယိၤဘိတၢ်တၢ်မှဲတကဲလံဒီး ဖိၣ်ဃဲကွၢ်က့ၤဝဲပယိၤတဘိတုၤလၢသံဝဲဒၣ်မူးမူးနီၢ်နီၢ်လီၤန့ၣ်နီၤ ခဲန့ၣ်ဘျီန့ၣ်နၤ ကွၢ်ဃီၤက့ၤဝဲလၢနီၢ်ပာ်မုၣ်န့ၣ်နၤ, ဖိၣ်ဃဲန့ၣ်သံကွၢ်သံဒီးဒ်လဲၣ်နၤ, ကဲ ဒ့မုၣ် နတဲကွၢ်ကၠီတဘျီဖိနီၤ, ဘၣ်မနုၤဃိ နကဲလၢနီၢ်ပာ်မုၣ်နပၢထံအီၣ်ကီၢ်နီၤ, ဘၣ်မနုၤဃိနီၤ နကဘၣ်ကူၣ်ထီၣ်တၢ်အၢသီသီဒ်လဲၣ်နီၤ, တဲပျးကွၢ်ယၤတဘျီဖိနၤ. မၤတဘၣ်ဘၣ် ကၠီဧၢနီၤ, တၢ်ဂ့ၢ်တၢ်ကျိၤလဲၤသးဒ်အံၤနီၤ, အဲၣ်ဒိးတဲပျးနၤ, သနာ်က့ဒီးနမ့ၢ်မၤသံယၤဒီးယကသံဒၣ်ဝဲနီၤ, သနာ်က့န့ၣ် တၢ်ဝဲတၢ်ခဲလၢာ်ခဲဆ့နီၤ. သးဒုးနီၤ တချုးလၢသးပၢ်သံတ့ၢ်ဒံးဘၣ်န့ၣ်နီၤ, သးပၢ်ဘုၣ်ဝဲဒီးပယိၤတဘိနီၤ, သးပၢ်ဘုၣ်ဝဲဒီးပယိၤတဘိန့ၣ် သးပၢ်န့ၣ်တဲတ့ၢ်သးဒ်လဲၣ်. သးမ့ၢ်သံဒုး လီၢ်ခံနီၤ ပှၤအံးထွဲကွၢ်ထွဲနၤတအိၣ်ဘၣ် ဖိမုၣ်ဧၢနီၤ, နာ်က့ဒီးနမိၢ်ဒုးခဲတအိၣ်လၢၤဘၣ်နီၤ, နမိၢ်ဒုးသံသဒၣ်နၤလံ, ပၢ်ဒုးကဟ့ၣ်တ့ၢ်နၤတၢ်စုလီၢ်ခီၣ်ခိၣ်ဒီး နူၢ်ထီၣ်ပြးသးထံကီၢ်တဘ့ၣ်ဒီးပယိၤတဘိလီၤ. နာ်က့န့ၣ်နီၤ နပယိၤတဘိအံၤနီၤ သုပှၤထီၣ်ဝဲကၠီၤလိၣ်ကၠီၤပၤလၢနလီၢ်တန့ၢ်နီတဂၤဘၣ်. နကဲပိာ်မုၣ်ဖိအဃိန့ၣ်နီၤ ဒ်သိးပှၤဂုာ်နလီၢ်နလၤတန့ၢ်ဘၣ်န့ၣ်နီၤ ပယိၤတဘိအံၤအိၣ်နနၤဒီးကမၤစၢၤနၤလီၤနီၤ. သနာ်က့န့ၣ်နၤ သးပၢ်န့ၣ်ဟ့ၣ်တ့ၢ်သးလၢပယိၤတဘိအံၤဒီး သးဝဲသးကဲဝဲနီၢ်ပၤမုၣ်တဂၤလၢပိာ်မုၣ်ပိာ်မၢၤဒ်န့ၣ်ဒီး သးဘၣ်ယိၣ်ဘၣ်ဘှီလၢပှၤကမၤသံဘၣ်သးယံၤ, ခံမံၤတမံၤန့ၣ်နီၤ သးသူၣ်ကိၢ်သးဂီၤလၢပှၤကဂုာ်န့ၢ်သးနူၢ်ထီၣ်ပြးသးသးထံသးကီၢ်ဒီးယံၤ. အဃိန့ၣ်နီၤ ပယိၤတဘိအံၤနီၤ တိစၢၤမၤစၢၤသးဒီးသးမၢလီၤလၢ ပကတဲမးဒ်လီၤနီၤ မၤတဘၣ်ဘၣ် တၢ်ဝဲ အနီၢ်ကီၢ်န့ၣ် ပယိၤတဘိအံၤတမ့ၢ်သးတၢ်ဘၣ်နီၤ မ့ၢ်ဝဲဒၣ်သးပၢ်တၢ်လီၤ တဲဝဲ. ဖိၣ်ဃဲဖးဘုဘ့ၣ်န့ၣ် ဆိကမိၣ်သးကယီကယီကယီနီၤ ဒီးထံဒီးဆးနးတဖျၢၣ်ဖိလီၤနီၤ. ပှၤနီၢ်ပၤမုၣ်ဖိတဲနၤဘၣ်လီၤယံၤနီၤ ဘၣ်မနုၤဃိလဲၣ်တၢ် အပၢ်အီၤဒီးဘုၣ်ပာ်ဒီးပယိၤတဘိ အကစၢ်အီၤဒီးကဲမးနီၢ်ပိာ်မုၣ်ပိာ်မၢၤနီၤ. တၢ်စီၤပၤတဂၤနာ်က့သ့ၣ် အဖိခွါတအိၣ်ဒီးက့ဘၣ်နီၤ ဖိဒီးအိၣ်ဒီးပိာ်မုၣ်ဒီးတဂၤယ့ၢ်လီၤတဲဝဲ. ကဲ အဝဲဘၣ်နီတမံၤဘၣ်ဒ့မုၣ်နီၤ ဘၣ်ကိၢ်ဘၣ်ဂီၤတဂ့ၤနီၤ သးတအဲၣ်ဒိးမၤဟးဂီၤသးမံၤသးသၣ်လၢၤဘၣ်မးနီၤ. သနာ်က့န့ၣ်နီၤ သနာ်က့သးဒုးတ့ဒုးဖျီနသးနၤဝံၤလံနီၤ သးအၢၣ်လီၤသးလၢပကတဲမးနီၤ အဝဲနထံနကီၢ်နထံဖိကီၢ်ဖိအမဲာ်ညါဒီးဝံၤလီၤလံ. သနာ်က့န့ၣ်ခဲအံၤန့ၣ်နီၤ မၤတဘၣ်ဘၣ်နီၤ ဒ်သိးပကတဲမးနီၤ နဘၣ်ယိၣ်ဘၣ်ဘှီတၢ်သ့ၣ်တဖၣ်န့ၣ် တလိၣ်ဘၣ်ယိၣ်ဘၣ်ဘှီတၢ်ဘၣ်နီၤ. ဒ်သိးပၢထံအီၣ်ကီၢ်အသိးန့ၣ်နီၤ သးကအိၣ်ဒီးနၤဒီး ကပၢထံအီၣ်ကီၢ်ဒီးနၤလီၤနီၤ. သနာ်က့ပယိၤတဘိဒုးမၤတဘၣ်ဘၣ်နီၤ ကဘၣ်မၤဂ့ၤမၤဝါထီၣ်က့ၤလီၤနီၤ. ဖိၣ်ဃဲဖးဘုဘ့ၣ်န့ၣ်နီၤ အုၣ်ထီၣ်က့ၤဝဲနီၢ်ပၤမုၣ်တကါန့ၣ်ကွၢ်နီၤ တဝံၤလီၤဒီးပယိၤဖးဒိၣ်တဘိတဲဝဲ. တဝံၤလီၤဒီးပယိၤဖးဒိၣ်ဘိန့ၣ် ဝ့ၢ်ဒီးစီၤပၤပျဲၢ် ပကတဲမးနီၤ ဖဲအိၣ်ခိးတၢ်ဖဲနူၢ်ထီၣ်ပြးသးဖဲနီၢ်ပၤမုၣ်လီၢ်မံကတီၢ်ထံးန့ၣ် ဝ့ၢ်ဆိးမးလီၢ်ခံရီၤနီၤ. ဝ့ၢ်ကိးပူၤအီၣ်ကွၢ်ထံမၤတၢ်တဂၤတဂၤတဂၤနီၤ. အ့ၣ်ဟံးဒီးထံယၤတဘၣ်လဲၣ် ဒ်အံၤပယိၤတဘိဒီးအိၣ်လၢနူၢ်ထီၣ်ပြးသးပူၤဒီးယဲလီၤနီၤ. ဖိၣ်ဃဲတဝံၤဒီးတဝံၤ တဝံၤဒီးတဝံၤနၤဧၢ, ဖိၣ်ဃဲန့ၣ်တဝံၤလီၤဝဲလူၤစၢ်တရံးဝဲခူဝ့ၢ်ဒီဖျၢၣ်န့ၣ်ဝဲ. နီၢ်ပၤမုၣ်န့ၣ်ကိးပူၤအီၣ်နီၤ မၤတၢ်တဘၣ်နီတကၠိၢ်လၢၤဘၣ်နီၤ. စီၤပၤပျဲၢ်ထံဖိကီၢ်ဖိသ့ၣ်တဖၣ်အံၤနၤ ကွၢ်ဝဲဒ်န့ၣ်လီၤန့ၣ်, ပှၤဒိၣ်ပိာ်ခွါဒုးဒီးဒုၣ်ဒီးဒ့လီၤ ဖိၣ်ဃဲဖးဘုဘ့ၣ်န့ၣ်ဝဲ. လူၤစၢ်ဝဲပယိၤတဘိန့ၣ်တဖျၢၣ်ဖိလီၤန့ၣ်နီၤ. ခဲန့ၣ်ဘျီန့ၣ် နီၢ်ပၤမုၣ်န့ၣ်တဲထီၣ်ဝဲကဲ ကၠီဧၢ ပှဲၤန့ၣ်ဘၣ်လံနီၤ အဝဲဒီးမုၢ်နံၤမုၢ်သီဘၣ်လၢပကဘၣ်မၤဂ့ၤမၤဝါထီၣ်က့ၤလီၤ တဲဝဲ. ကၠီအဝဲဖိၣ်ဃဲဖးဘုဘ့ၣ်န့ၣ်ကီး ကနၣ်ဝဲနီၢ်ပၤမုၣ်ကလုၢ်လီၤယ့ၢ်လီၤ တဲဝဲတုၤလၢမုၢ်နံၤမုၢ်သီဘၣ်လီၤနီၤ အဝဲသ့ၣ်န့ၣ်ဒွဲၣ်အူထီၣ်က့ၤဝဲပယိၤတဘိန့ၣ်ဝဲ. ဒွဲၣ်အူထီၣ်က့ၤပယိၤဖးဒိၣ်တဘိလီၤန့ၣ်နီၤ ခဲန့ၣ်နီၤ မၤဘူၣ်မၤဘါဝဲနီၤ, သနာ်က့ဒီးမၤဂ့ၤမၤဝါမုၣ်နီၤတဝဲ. စးထီၣ်ဖဲလီၤန့ၣ်နီၤ ဖိၣ်ဃဲဖးဘုဘ့ၣ်န့ၣ်နီၤ န့ၢ်က့ၤဝဲဒီးနီၢ်ပၤမုၣ်န့ၣ်လီၤနီၤ. န့ၢ်ဒီးနီၢ်ပၤမုၣ်လီၤန့ၣ် တယံာ်တမီၢ်လီၤန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ အဲၣ်လိာ်ကွံလိာ်သးဂ့ၤမးတဝဲ. ဖိၣ်ဃဲန့ၣ် တဲဝဲဒၣ်နီၢ်ပၤမုၣ်ဝဲန့ၣ် ပှၤတီၢ်ထီၣ်လၢစီၤပၤန့ၣ်လီၤနီၤ. ဖိၣ်ဃဲန့ၣ် ကဘၣ်ထီၣ်ဝဲစီၤပၤလံဘျီန့ၣ် ဖိၣ်ဃဲဖးဘုဘ့ၣ်န့ၣ် တုၤလၢကဲထီၣ်ဝဲစီၤပၤလီၤန့ၣ်နီၤ တဲထီၣ်က့ၤဝဲဒၣ်အမါဒ်လဲၣ်န့ၣ် ကဲ ဒ့မုၣ်ဧၢနီၤ ခဲအံၤဒုးမၤတဘၣ်ဘၣ်နီၤ ခဲအံၤဒုးသးဖုအိၣ်တဂၤဒံး သးဖုတဂၤန့ၣ်နီၤ ဘၣ်သ့ၣ်သ့ၣ်ဒီးပူၤကွံာ်လၢညါန့ၣ် နကသ့ၣ်ညါဘၣ်လီၤနီၤ. ဘၣ်တၢ်ကိးမံၤလၢဖုသီသံ ဖုသီသံတဝဲ. ဝ့ၢ်နီၢ်ပၤမုၣ်န့ၣ်နီၤ ပှၤမဲာ်ကျိနီၤမးယလီၤ ဝ့ၢ် ဖုသီသံအိၣ်ဒံးဧါကၠီတဝဲ. ဖုသီသံအိၣ်ဒံး ဒ့မုၣ်နီၤ ပူၤကွံာ်လၢညါန့ၣ် တဲဘၣ်သးယံၤနီၤ. မ့ၢ်ဝဲနပၢ်ပျဲၢ်ခီၣ်ထံးနီၤ စီၤပၤနီၤ သုးခိၣ်လၢဒုးတၢ်ဖံးဖံးတဂၤလီၤနီၤ. နာ်က့န့ၣ်နီၤ ခီဖျိလၢနပၢ်န့ၣ် ခီဖျိလၢသူၣ်တလိၤသးတလိၤလၢအဖီခိၣ်ဘၣ်နီၤ ကူၣ်အၢကူၣ်သီအီၤ မၤသံမၤပှၢ်အီၤအဃိန့ၣ်နီၤ ခဲအံၤန့ၣ်နၤ အဝဲမၢလၢယဟဲလီၤကွၢ်ကွၢ်နီၤ နူၢ်ထီၣ်ပြးသးတဘျးဖိအနီၢ်ကီၢ်န့ၣ် အဲၣ်ဒိးဟဲဘၣ်နီၤ မၤတဘၣ်ဘၣ် မ့ၢ်တၢ်ဘူၣ်တၢ်ကၢ်ချံသၣ်နီၤ ဘၣ်သဂၢၢ်လိာ်သးဒီးတဲတဘၣ်ဘၣ်နီၤ သနာ်က့မ့ၢ်ဘၣ်တၢ်ဘၣ်စၢၤဘၣ်တီၤဒီးတဲတဘၣ်ဘၣ်. အဝဲအံၤသးဖုတဂၤန့ၣ်နီၤ သးကကိးအိၣ်က့ၤအီၤလၢနူၢ်ထီၣ်ပြးသးပူၤန့ၣ်လီၤ တဲဝဲ. ဒီးကၠီတၢ်လၢဖုဘုဘ့ၣ်တဂၤန့ၣ် ဖုဘုဘ့ၣ်ဝဲလဲၣ်နီၤ ဖုသီသံတဂၤန့ၣ်နီၤ သးနီၢ်ဆံးခါန့ၣ် သးအဲၣ်အီၤဒိၣ်မးနီၤ မ့ၢ်ကဲဝဲသးပျဲၢ်နီၤ သးပျဲၢ်သုးခိၣ်တဂၤလၢသူၣ်ဂ့ၤသးဝါလီၤနီၤ. နီၢ်ကီၢ်န့ၣ် တၢ်ခဲလၢာ်ခဲဆ့န့ၣ်နီၤ မ့ၢ်ဝဲသးပၢ်တၢ်ကမၣ်နီၤ သးပၢ်န့ၣ် ဒ်န့ၣ်လီၤနီၤ အပျဲၢ်လၢမဲာ်ဖျဲးမဲာ်ဖျဲးန့ၣ် ဘၣ်ယိၣ်လၢတၢ်ကထီၣ်အလီၢ်နီၤ ကူၣ်မၤသံဝဲ. အပူၤကွံာ်လၢညါန့ၣ်နီၤ မၤသံဘၣ်ဝဲသုးခိၣ်တဘျုးဂၤညါ သးပၢ်စီၤပၤန့ၣ်မ့ၢ်နီၤ နာ်က့န့ၣ်တဲဝဲ ခီဖျိလၢဖုဘုဘ့ၣ်တဂၤန့ၣ် ဖုဘ့ၣ်ဝဲလဲၣ်နီၤ ပှၤထးခိၣ်ယီမးမးဒ်နီၤ ဖုသီသံတဂၤန့ၣ် ခီဖျိလၢ အဝဲန့ၣ်မ့ၢ်ပှၤကညီတဂၤလၢဖျဲၣ်ဖျဲၣ်ချ့ချ့ အိၣ်ဒီးတၢ်သ့ၣ်ညါနီၤ. သနာ်က့န့ၣ် အကစၢ်န့ၣ် ဃ့ၢ်ပူၤဖျဲးအသးလီၤနီၤ တသံဘၣ်ဘၣ် ယဆိကမိၣ်သးလၢအဝဲသံလံဒဲးအိၣ်ဒံးနီၤ အိၣ်ဒံးတဲဝဲ. မ့ၢ်အိၣ်ဒုးဘၣ်လဲၤကိးက့ၤသု ကၠီဟးက့ၤပာ်က့ၤလၢနူၢ်ထီၣ်ပြးသးနီၤ ပှၤန့ၣ်ဒုးထံဒုးကီၢ်မၤစၢၤသးပၢ်တၢ်ဒုးဒီဒူၣ်လီၤနီၤ. တၢ်တန့ၣ်နီၤ နီၢ်ပၤမုၣ်ဖိဒီး ဖိၣ်ဃဲဖးဘုဘ့ၣ်န့ၣ်နီၤ ကရၢကရိသးတဲပာ်ဝဲအပျဲၢ်အဘီၣ်နီၤ ဒီးထံဖိကီၢ်ဖိလီၤန့ၣ် အဝဲသ့ၣ်န့ၣ် လဲၤထီၣ်ကၠိန့ၢ်က့ၤဝဲ စီၤပၤလၢညါတဂၤနီၤ နီၢ်ပၤမုၣ်ဖိအပၢ်နီၤ သုးခိၣ်နီၤ ဒုးတၢ်ဖံးအဖံးတဂၤ ပကတဲဖဲထံကီၢ်တဘ့ၣ်န့ၣ်အပူၤန့ၣ်နီၤ မံၤဝဲဒၣ်လၢဖုသီသံန့ၣ်လီၤနီၤ. ဖုသီသံဒုးအိၣ်ဒီးဘီသိၣ်ခံဒုန့ၣ် မၤအီၣ်ပယၤတၢ်သူတၢ်သၣ်ကျိာ်ဖဲလီၤန့ၣ်ဝဲတကျၢၤဘၣ်နၤ တၢ်တနံၤန့ၣ်နီၤ ဖုသီသံဒီးဘီသိၣ်ခံဒုန့ၣ်နၤ ဝ့ၢ်ဆိးမၤလီၢ်ခံရီၤ နၤဂ့ၤထၢၣ်ကွၢ်စူၤတၢ်လၢမုၢ်ထီၣ်တခီန့ၣ်ဝဲ ပှၤကသ့ၣ်ကိးဖဲန့ၣ် ကဆီကိးဖဲန့ၣ်နီၤ ဝ့ၢ်ဒီးပှၤဒူဖိတဝီဖိနီၤ လီၤဂာ်ဒ်သိးပှၤကညီဒီအုၣ်ဒီထၢနၤ ဝ့ၢ်ဖုဘုဘ့ၣ်န့ၣ်လီၤကမၢကမၣ်လီၤယ့ၣ်တဲဝဲ ဖုဘုဘ့ၣ်န့ၣ်နၤ လဲၤထီၣ်ဝဲလၢသ့ၣ်ခံန့ၣ် တ့ထီၣ်ဒီးအလီၢ်တခါဒီးယ့ၣ်တဲဝဲ လဲၤထီၣ်လီၤနၤဒီးဘီသိၣ်န့ၣ် ကွၢ်စူၤလီၤတၢ်ဒ်အုးအုးနီၤ ကၠီတခီလီၤ ကၠီလိာ်ကၠီပၤနၤဧၢ ဒီးပျဲၢ်ဒီးဘီၣ်ဒီးကသ့ၣ်ဒီးကဆီနၤ ဖဲတဃးကျါန့ၣ်ဘၣ် ကျဲအိၣ်မးတဘိဒီးယ့ၣ်လီၤတဲဝဲ ပှ့ၢ်ဒီးလီၤပျီရၤလီၤပှၤသ့ၣ်တဖၣ်အံၤ ဟဲထီၣ်ဝဲဒီးဘီဒီးဃဲဒီးကွၢ်ဒီဒူၣ်ဒီထၢနီၤ ဟဲထီၣ်ဘူးထီၣ်ဘူးထီၣ်ဘူးထီၣ်ဘျီန့ၣ်နီၤ ပှၤဖိၣ်ဃဲဖးဘုဘ့ၣ်န့ၣ် ကိးကၠိတၢ်လံနီၤ ဖု ဖုဧၢ, သးဟဲဟးလၢနအိၣ်အီၤဖုနၤ, ဝ့ၢ်ဖုဘုဘ့ၣ်န့ၣ် တုၤလၢနၢ်ဟူထီၣ်ဝဲနီၤ ဖိၣ်ဃဲ ဖုဘုဘ့ၣ်ဝဲလဲၣ်နီၤ ဖုသီသံၣ်န့ၣ် တုၤလၢနၢ်ဟူထီၣ်ဝဲ ဖးဘုဘ့ၣ်ကလုၢ်ဒ်န့ၣ်ဒီးန့ၣ်နီၤ စံၣ်လီၤလံနၤဧၢ, ပှ့ၢ်ဘီသိၣ်န့ၣ် အိၣ်ဝဲတတိ အိၣ်ဝဲ အိၣ်တတိလီၤဘၣ်နီၤ မ့ၢ်ကစံၣ်ဧါ မ့ၢ်ကဘၣ်ဖိအ့ၣ်ပှၤညီသ့ၣ်တဖၣ်န့ၣ်နၤ ခဲန့ၣ်ဖုသီသံၣ်န့ၣ်တဲဘၣ်ကဲ ဖးကွီအ့ၣ်ပှၤညီတဂ့ၤအီၤနီၤ, အဝဲအံၤ မ့ၢ်ဝဲနတကိးနီၤ ဖးဘုဘ့ၣ်ဟဲအိၣ်နၤလီၤ အိၣ်တကိးနၤဟးတဲတဘၣ်ဘၣ်နၤ, ဒီးဒီဒူၣ်ဒီထၢထံၣ်ယၤတဘၣ်ဘၣ်နၤ ပှၤတဂၤတဲဝဲ, ဘီသိၣ်န့ၣ်နၢ်ပၢၢ်တၢ်နီၤ စံၣ်လီၤပိာ်ဝဲဖုသီသံၣ်ခံလီၤတဲဝဲ စံၣ်လီၤတုၤဝဲကီၤလၤဒ်လီၤနၤတကၠိဒီး ဖုဖိၣ်ဃဲဖးဘုဘ့ၣ်ဒီး နီၢ်ပၤမုၣ်လဲၤတုၤဝဲန့ၣ်လီၤ. နီၢ်ဝ့ၢ်ဒီဒူၣ်ဒီထၢနၤဧၢ, ဖိၣ်ဃဲပကတဲမးနီၤ ဒီးအပျဲၢ်အဘီၣ်တဲဝဲဒီးသုးမုၢ်သံၣ်ဘိန့ၣ်နၤ, ဖုသီသံၣ်န့ၣ်ကိးပူၤအီၤ, ဘီသိၣ်ဒုးနၤ ကွၢ်ထံကွၢ်ထံကွၢ်ဆးမး ပကတဲမးနီၤ, အဝဲဖိၣ်ဃဲဖးဘုဘ့ၣ်ဒီးယ့ၣ်လီၤနၤ, ဖိၣ်ဃဲဖးဘုဘ့ၣ်န့ၣ်နီၤ စးထီၣ်တဲပၠးဝဲဘၣ်ဃးလၢတၢ်ကဲထီၣ်သးနီၤ တတီၤဘၣ်တတီၤ, တဆီဘၣ်တဆီလီၤနီၤ, ကွဲက့ၤဝဲဖုဘုဘ့ၣ်န့ၣ် ဖုဘုဘ့ၣ်ဝဲလဲၣ်နီၤ ကွဲက့ၤဝဲဒၣ်ဖုသီသံၣ်န့ၣ်ဝဲ, အနီၢ်ကီၢ်န့ၣ် ဖုသီသံၣ်န့ၣ်တက့ၤဘၣ်နီၤ ဖုသီသံၣ်တက့ၤဘၣ်လီၤ ဘၣ်တဲလၢအဖုန့ၣ်နီၤ, ဖိၣ်ဃဲပကတဲမးနီၤ ဖးဘုဘ့ၣ်န့ၣ်နီၤ တ့ထီၣ်က့ၤဝဲနူၢ်ထီၣ်ပြးသးဖိဖဲန့ၣ်တဖျၢၣ်နီၤ ဒီးအပျဲၢ်အဘီၣ်န့ၣ်နီၤ, သနာ်က့န့ၣ် အိၣ်လိၤအိၣ်ဃီၤက့ၤဝဲဖဲန့ၣ်လီၤ တဲဝဲ, သနာ်က့လၢ ပကတဲမးနီၤ အမါနူၢ်ထီၣ်ပြးသးပၢ်ပၢလၢညါနာ်က့သ့ၣ်န့ၣ်နီၤ, တ့ထီၣ်ဝဲကျဲတဘိ တဲဝဲ တ့ထီၣ်ဝဲကျဲတဘိန့ၣ်နီၤ ပှၤလ့လိၤလ့ထီၣ်န့ၣ်နၤ ဘၣ်တဲလၢဖုန့ၣ်နီၤ, သၢသီကျဲဒီးယ့ၣ် တဲဝဲ ကျဲတဘိန့ၣ်ပျီဒုး နကွၢ်နီၤ ပှၤလ့လိၤလ့ထီၣ်နၤ စီၤပၤပျဲၢ်စီၤပၤဘီၣ်ဒုးလ့လိၤကသ့ၣ်ကဆီမးလီၤ တဲဝဲ, အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်နၤ ပှၤစီၤပၤဖးဒိၣ်အိၣ်တပၤထီၣ်ယံၤ တဲဝဲလၢထံကီၢ်ဃၣ်ဃၢၤတဘ့ၣ်နီၤ, ရၤလီၤလံၤရၤလီၤလဲၣ် တဲဝဲ, ရၤလီၤလံၤရၤလီၤလဲၣ်လီၤန့ၣ်နီၤ, ပှၤစီၤပၤထံကျိတဘိနီၤ စီၤပၤပာ်ဝဲပာ်အီထံအဂီၢ်ဖဲထံကီၢ်တဘ့ၣ်န့ၣ်တဲဝဲ မ့မ့ၢ်ထံကျိတဘိန့ၣ် မ့ၢ်တအိၣ်ဘၣ်ဒီး ပကတဲမးနီၤ သနာ်က့ဒီး ပှၤလုၢ်အီၣ်သးသမူန့ၣ် ထံကျိတဘိန့ၣ်လီၤတဲဝဲ, ပှၤအီထံအီနိဒီးတၢ်တဘိန့ၣ်လီၤ. ပကတဲမးနီၤ ထံကျိတဘိန့ၣ်နီၤ ကဲဘျုးဝဲလၢထံကီၢ်တဘ့ၣ်န့ၣ် ပကတဲမးနီၤ မ့ၢ်ဝဲစီၤပၤတပၤန့ၣ်နီၤ ထံကျိတဲဝဲ, အိၣ်ဒီးတမၣ်ဝါဒီ တမၣ်ဝါဝဲလဲၣ်နီၤ တမၣ်သူတဲဝဲဒၣ် အဒီမုၢ်ဝၤခံဘိနီၤ, မၤလီၤတကျၢၤဝဲချံအီၣ်ဝဲခူဝဲအီၣ်ဝဲကညီနီၤ အီၣ်စီၤပၤပျဲၢ်လၢာ်စးဝါတဲဝဲ. စီၤပၤန့ၣ် ပျံၤတၢ်ဖုးတၢ်ဒိၣ်မးလီၤနီၤ ခးတပျၢ်တနုာ် တဲဝဲနီၤ ကွံာ်တဘီတနုာ် ကျီတဃဲၤတနုာ်ဘၣ် တၢ်ဒိၣ်တၢ်ထီအဘ့ၣ်တတီၢ်နီၤ မ့ၢ်သးအိၣ်မးဂီၤအိၣ်တမၣ်ခံဘိန့ၣ်တဲဝဲ, မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်နီၤ မ့ၢ်အိၣ်လၢပီၣ်လဲၣ်ပူၤ ဟဲလီၤဘၣ်ဖဲထံကျိဖးဒိၣ်ဘိန့ၣ်ဟီတဲတဘၣ်ဘၣ်တဲဝဲ. စီၤပၤန့ၣ်တဲထီၣ်ဝဲဒ်လဲၣ်နီၤ ပှၤမၤသံဝဲတမၣ်တဘိတမ့ၢ်န့ၢ်န့ၣ်နီၤ ဘၣ်ဃးလၢတၢ်ထူးတၢ်တီၤတၢ်စုလီၢ်ခီၣ်ခိၣ် သးကဟ့ၣ်အီၤလီၤနီၤ, ဘၣ်ဃးလၢနူၢ်ထီၣ်ပြးသးန့ၣ်နီၤ သးကဟ့ၣ်အီၤတကပၤတဲဝဲ သးကပၢတကပၤနီၤ. စီၤပၤန့ၣ်တဲထီၣ်ဝဲဒ်န့ၣ်လီၤန့ၣ်နၤ ပှၤယံာ်ထီၣ်ယံာ်ထီၣ်ယံာ်ထီၣ်နီၤ နၢ်ဟူဘၣ်လၢဖိၣ်ဃဲဖးဘုဘ့ၣ်အနၢ်ကုပူၤတဲဝဲ, တုၤလၢနၢ်ဟူထီၣ်ဝဲဖိၣ်ဃဲဖးဘုဘ့ၣ်အနၢ်ကုလီၤန့ၣ်နၤ ဝံၣ်ဖိၣ်ဃဲဖးဘုဘ့ၣ်န့ၣ် တဲထီၣ်ဝဲအမါန့ၣ်နၤ, ကဲ ဒ့မုၣ်ဧၢ မၤတဘၣ်ဘၣ်နီၤ တၢ်လီၢ်တၢ်ကျဲနီၤ ခဲဒုးစီၤပၤအိၣ်တပၤဒီးယ့ၣ်နီၤ, အဝဲန့ၣ် လီၤဘၣ်တၢ်ကီတၢ်ခဲဘၣ်ကွၢ်ဆၢၣ်မဲာ်ဒီး တမၣ်နီၤ ဒီမါဝၤခံဘိန့ၣ်နီၤ အီၣ်သူအီၣ်ကလီပျဲၢ်အဘီၣ် အဝဲန့ၣ်နီၤ သနာ်က့ဒီးကဘၣ်လဲၤမၤစၢၤလီၤနီၤ ဝံၣ်နီၢ်ပာ်မုၣ်ဘိန့ၣ် မဲာ်သၣ်ချံကျိထီၣ်မးယ့ၣ်လီၤနၤ, ဝံၣ်နကလဲၤမၤစၢၤနီၤဒ်လဲၣ် ကၠီ တၢ်န့ၣ် တမၣ်ဖးဒိၣ်ခံဘိညါနီၤ, သနာ်က့န့ၣ်နၤ သူၣ်မဲဆူၣ်သးမဲဆူၣ်ဒီးလဲၤ သူၣ်မဲဆူၣ်သးမဲဆူၣ်ဒီးမၤတဘၣ်လီၤယ့ၣ်မးနီၤ, နအိၣ်ဖဲထံလီၢ်ကီၢ်ပူၤဒီး နကဲဝဲစီၤပၤတဂၤဒီးယ့ၣ်နီၤ နပျဲၢ်နဘီၣ်ဒီး နီၤ ဘၣ်ဃးလၢတၢ်စုလီၢ်ခီၣ်ခိၣ်တၢ်လီၢ်တၢ်ကျဲဒုးတၢ်ကီတၢ်ခဲအိၣ်နီတမံၤမုၢ် အဝဲန့ၣ်မ့ၢ်လီၤ ဒ့မုၣ်နီၤ ဒ်သိးတဲန့ၣ်ကၠီဒဲး ဘၣ်ဃးလၢပမၤစၢၤပှၤဂၤန့ၣ်နီၤ န့ၢ်ဘူၣ်န့ၢ်ဘါလီၤ, သနာ်က့ဒီးဘၣ်ကွၢ်ဆၢၣ်မဲာ်ဝဲန့ၣ်တကးဒံးဘၣ်နီၤ, စီၤပၤတဂၤမးတကးဘၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ်နီၤ ကဘၣ်ပျံၤဘၣ်ဖုးတၢ်လီၤ. သနာ်က့ဒီးကွၢ်လီၤနၤလီၤနီၤ, တုၤလၢပကတဲမးနီၤ ဖိၣ်ဃဲဖးဘုဘ့ၣ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ နီၢ်ပာ်မုၣ်န့ၣ် ကွဲးလီၤဝဲလံာ်တဘ့ၣ်တဲဝဲ, ကွဲးလီၤဝဲလံာ်တဘ့ၣ်လၢကလဲၤမၤစၢၤအီၤလီၤနီၤ, ပှၤအိၣ်တဂၤကလဲၤမၤစၢၤအီၤမးနီၤ, နီၢ်ပာ်မုၣ်န့ၣ် ဆၢလံာ်ထူန့ၢ်ဝဲဒၣ်လၢစီၤပၤထံကီၢ်အဂၤန့ၣ်တဲဝဲ, ဆၢဝဲလီၤန့ၣ်နီၤ ပှၤတယံာ်တမီၢ်လီၤနၤ ပှၤတုၤလၢမုၢ်နံၤမုၢ်သီဘၣ်နီၤ ဖိၣ်ဃဲဒီးပျဲၢ်ဘီၣ်န့ၣ်နၤ နီၢ်ပာ်မုၣ်ဖိန့ၣ်နီၤ လဲၤဃီၤဝဲဒၣ်လၢပကတဲမးနီၤ စီၤပၤလိၣ်ဘၣ်တၢ်မၤစၢၤအဝ့ၢ်န့ၣ်လီၤနီၤ. လဲၤတုၤလီၤန့ၣ်နီၤ စီၤပၤနကီးစီၤပၤန့ၣ်နၤ ပှၢ်ပာ်ဒိၣ်ပာ်ထီသးဂ့ၤမးတဲဝဲ, စီၤပၤန့ၣ်တဲထီၣ်ဝဲန့ၣ်နၤ ကဲဖိဒိၣ်နီၤ နၤဒုးနကဲဝဲဒၣ်စီၤပၤညၣ်ဘီၣ်န့ၣ်ယၤဒ်နီၤ သးကဘၣ်ကိးနၤလၢဖိဒိၣ်လီၤနီၤ, အဝဲဒုးနကဟဲတိစၢၤမၤစၢၤယၤန့ၣ်နီၤ သနာ်က့ဒီးသးကွၢ်လၢနကဲလီၢ်ကၠီၤလိၣ်စီၤပၤနီၤ, မ့ၢ်နကမၤစၢၤယၤ မ့တမ့ၢ်ဧါ နကမၢလီၤနပျဲၢ်ဧါ, နမ့ၢ်မၢလီၤနပျဲၢ်ဒုးတညီဘၣ်နီၤ, နပျဲၢ်ဒုးကကဲထီၣ်ဝဲတမၣ်ခံဘိန့ၣ်အဆၣ်လီၤတဲဝဲ. တမၣ်ခံဘိန့ၣ်နီၤ လ့ၣ်လိၤလ့ၣ်ထီၣ်ဝဲဒၣ်ဖဲထံကျိဖးဒိၣ်တဘိလီၤတဲဝဲ. တနံၤတဘျီခံဘျီ ပှၤထံၣ်မးမးလီၤ, ပှၤပျံၤပှၤဖုးတၢ်လၢာ်လံနီၤ, ပှၤလဲၤလီၤဒၢၣ်ထံဒၢၣ်နိသ့ၣ်တဖၣ်န့ၣ်နီၤ ဖုးသံပျီၢ်ဂီၤလီၤ, ကဘၣ်ဒၢၣ်ဝဲလၢပကတဲမးနီၤ တမၣ်ဘိတထံၣ်ဘၣ်လီၤ, တမၣ်ဘိမ့ၢ်ထံၣ်ဒုးချ့ဖျဲၣ် ချ့ချ့နီၤ, သနာ်က့မုၢ်မ့ၢ်ဟါန့ၣ် ပှၤဒူဖိတဝီသ့ၣ်တဖၣ်န့ၣ် အိၣ်လၢဟံၣ်ပူၤကိးဂၤဒဲးလီၤ, စံၣ်လီၤကိးလၤဒ့မးတဘူၣ်ဘၣ်တဲဝဲ, ဟဲထီၣ်တုၤဒၣ်လဲာ်လၢနူၢ်ထီၣ်ပြးသးချၢညါတဲဝဲ. အဝဲဒီးကွၢ်တအိၣ်ဘၣ်, ကွၢ်တအိၣ်ဘၣ်နီၤ, သနာ်က့န့ၣ် ခဲမုၢ်ဆ့ၣ်ဒုးသးကစးထီၣ်တၢ်ဖံးတၢ်မၤလီၤနီၤ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဖိၣ်ဃဲဖးဘုဘ့ၣ်န့ၣ်နၤ ပှၢ်ဘၣ်ဃးလၢ စီၤပၤတၢ်ကူတၢ်ကၤန့ၣ် ဃဲၣ်လီၤဝဲလၢပျီတဲဝဲ, ကူထီၣ်ဝဲထဲကူတဘ့ၣ်လီၤနီၤ, ကူထီၣ်ဝဲထဲကူမူးနီၢ်နီၢ်လီၤ ခးချ့ထီၣ်ဝဲဘၣ်ဘၣ်လီၤန့ၣ်နၤ. ဝ့ၢ်နီၤ ဘၣ်ဃးလၢထံကျိနံၤတဘိတယံၤန့ၣ်နီၤ ဖိၣ်ဃဲဖးဘုဘ့ၣ်ဒီးမၤပျဲၢ်ဘီၣ်ဒုးဒီဒူၣ်ဒီထၢလီၤတဲဝဲ. ကၠီၤလိၣ်စီၤပၤဖဲန့ၣ် ထံကီၢ်တဘ့ၣ်န့ၣ် အပျဲၢ်ဘီၣ်သ့ၣ်တဖၣ်န့ၣ် ဒီဒူၣ်ဒီထၢလီၤနီၤ. ဝဲပှၤကမၤသံဝဲတမၣ်တဘိအံၤဒုးနီၤ ပှၤတဂၤအံၤ စီၤပၤဖိတဂၤအံၤနီၤ မ့ၢ်မၤဝဲကန့ၢ်ဧါတန့ၢ်ဧါနီၤ, ဘၣ်နီၤနီၤဒီးဘၣ်ကိၢ်ဘၣ်ဂီၤတၢ်ယံၤနီၤ, ဘၣ်နီၤနီၤသူၣ်ကညီၤသးကညီၤဘၣ်ဝဲစီၤပၤဖိတဂၤအံၤယံၤနီၤ. အဝဲကဲလၢကၠီၤလိၣ်စီၤပၤညါဒီး အဝဲဟဲမၤလၢာ်ဂီၤဂံၢ်လၢာ်ဂီၤဘါယၤထံးယၤတဘၣ်လဲၣ်နၤ. ဖိၣ်ဃဲဖးဘုဘ့ၣ်န့ၣ်နီၤ ခိးကနၣ်ဝဲနီၤ ပှၤကညီသ့ၣ်တဖၣ်န့ၣ် ကွၢ်အီၤတဂၤတဂၤဂၤနီၤ တုၤလၢအဝဲခးချ့ထီၣ်ဝဲမူးနီၢ်နီၢ်လီၤန့ၣ် အ့ၣ်တံၢ်ဝဲဒၣ်အဒီတဘ့ၣ်လၢ ပကတဲမးနီၤ ဖုသီသံၣ်ဟ့ၣ်အီၤန့ၣ်နီၤ ညၣ်အိၣ်လီၤဝဲဒၣ်ဖဲထံကျိဖးဒိၣ်ဘိန့ၣ်လီၤနီၤ. ပှၢ်ကိးကသါဒီးန့ၢ်လီၤယ့ၣ်နၤဘၣ်ဒီးပှၤတဂၤန့ၣ်နၤ ပှၢ်ဘၣ်ဒီးတၢ်ဟ့ၣ်သါလီၤမ့ၢ်ယ့ၣ်နၤ. ယူၤလီၤ ဖိၣ်ဃဲန့ၣ် ယူၤထီၣ်ယူၤလီၤ ယူၤထီၣ်ယူၤလီၤနီၤ လူၤစၢ်တရံးဝဲနီၤ မၤတၢထီၣ်တၢ်ဝါဝါနီၤ ဟးဝါဝဲထံန့ၣ်တဲဝဲ. ယီၢ်ဝဲဒၣ်ထံဖံးခိၣ်နီၤ, ဟးယီၢ်ဝဲဒၣ်ဖဲ ပကတဲမးတၢ်တကွ့ၢ်တကွီၢ်န့ၣ်ဒီး ဟးယီၢ်ဝဲဖၠါဖိနီၤ, ဝ့ၢ်သမၣ်ခံဘိန့ၣ်မံတဲဝဲ, သမၣ်ခံဘိန့ၣ်မံလီၤန့ၣ်နၤ, ပှၤဘၣ်လၢအဖးဘိန့ၣ်ဘၣ်ဒီးမံမုာ်နီၤယ့နၤ, အလါ ပှၤမုၣ်ပှၢ်န့ၣ်လဲၤထီၣ်ကွၢ်ကွၢ်ဒ် မ့ၢ်မတၤမၤသီၣ်မၤသဲဒၣ်ရၤလဲၣ်, မတၤတဂၤအံၤလဲၣ်. အဝဲဒုးသးကပျၢ်လီၤဆိနၤနီၤ, လဲၤထီၣ်အီၣ်ဆိနၤတဲဝဲ, သးမ့ၢ်ထံၣ်ကီးသးအီၣ်လၢာ်လီၤ, သးတမံဘၣ်တဘျဲဘၣ်, သးကမံတဘျးဖိတဲဝဲ. အဝဲဒီးလၢမၤသီၣ်မၤသဲထီၣ်ထံယၤတဘၣ်လဲၣ်နီၤ, သနာ်က့ဒီးတပျံၤဘၣ်ဝဲဒုးမ့ၢ်ဝဲလဲၣ်, နလဲၤကွၢ်ဘၣ်တဘျးဖိ ပှၤမုၣ်ပှၢ်နၤ. ပှၤတမၣ်လၢအမိၢ်ဖိန့ၣ် ဟူးထီၣ်လံနၤဧၢနီၤ, တၢ်လီၤဘဲအီၣ်ဒိၣ်ဒိၣ်တယၤတဲတဘၣ်ဘၣ်ဒီး, လၢဟူးထီၣ်လံနီၤ, ဖိၣ်ဃဲန့ၣ်နၤ ထံဖံးခိၣ်ဟူးထီၣ်လံတဲဝဲ, ဖိၣ်ဃဲန့ၣ်သ့ၣ်ညါဝဲလံ အဝဲဒုးကဘၣ်ဟဲကဘၣ်အိၣ်ဝဲလီၤ. ဖိၣ်ဃဲန့ၣ်ယူၤလီၤဝဲထံလီၤ, ယူၤလီၤထံနၤ ယူၤ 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 တိၢ်နီၣ်ဒီးတမၣ်ဖးဒိၣ်ဝဲန့ၣ်, တိၢ်နီၣ်တမၣ်မိၢ်ဖးဒိၣ်လီၤန့ၣ်, တမၣ်မိၢ်ဖးဒိၣ်ဝဲန့ၣ်နီၤ လၢကကျါဖိၣ်ဃဲန့ၣ် တဲဝဲ တၢ်ပှၤဂံၢ်ဂ့ၤပှၤဘါဂ့ၤတဲဝဲ, ဖိၣ်ဃဲန့ၣ်ဝၢ်လၢအဟုဖၢပူၤလီၤတဲဝဲ, ဝံၣ်ဒီးဝံၣ်တမၣ်မိၢ်ဖိန့ၣ် တဲဝဲဒၣ်, ဒီးပှၤတဂၤယဲလဲၣ်, ကျါအီၤတထံၣ်ဒီးလီၤမၢ်ပ့ၤနီၤ, အနီၢ်ကီၢ်န့ၣ် ဖိၣ်ဃဲန့ၣ်အိၣ်လၢအဟုဖၢပူၤလံတဲဝဲ, ဖိၣ်ဃဲလူၤဒီတၢ်က့ၤဝဲကဖု ဖှဲးညါဝဲကဖုန့ၣ်နီၤ, ဖိၣ်ဃဲကျီခိးဝဲဝဲန့ၣ်နီၤ ဘၣ်ဃးလၢတမၣ်ဖိလၢဟုဖၢပူၤန့ၣ် တဲဝဲ မ့ၢ်သူၣ်အပှ့ၤယၤသူၣ်အသးတဲာ်ဟးဂီၤလၢာ်ပျီတဲဝဲ, တမၣ်ဖိန့ၣ် တကၠိန့ၣ်နီၤ ပှၤဖးယံၤညါတဲဝဲ လီၤဘၢတကၠိန့ၣ်, တကၠိန့ၣ် တၢ်သွံၣ်န့ၣ် တဲဝဲ ဖျိးထီၣ်လၢထံဖံးခိၣ်န့ၣ်နီၤ, ဝံၣ်တၢ်သွံၣ်န့ၣ် ဖျိးထီၣ်ဝဲလၢထံဖံးခိၣ်တဘျီန့ၣ်နီၤ ဝံၣ်နီၢ်ပာ်မုၣ်ဖိန့ၣ်နီၤ, သးတအိၣ်လိၤလၢၤဘၣ်, အဝဲဒုးဘၣ်ကျီသးဝါ ဖိၣ်ဃဲဖးဘုဘ့ၣ်အဒီး ပှၤသူၣ်တနီၤသးတနီၤဒိၣ်ဒိၣ်နၤဧၢနီၤ, ပှၤတဂၤန့ၣ် အိၣ်ဝဲတသ့လၢၤဘၣ်နၤ, ပှၤကလဲၤလီၤဖဲထံဖံးခိၣ်တရူၢ်လီၤနီၤ, အပျဲၢ်န့ၣ်ကဘၣ်ဖ့ၣ်ထုးအီၤ နီၢ်ပာ်မုၣ်ဧၢ အိၣ်ခိးအိၣ်ခိးနၤ, တၢ်သွံၣ်ခါန့ၣ်ဘၣ်ကွၢ်ဒံး မ့ၢ်သမၣ်သွံၣ်ဧါ, မ့ၢ်ဖိၣ်ဃဲစီၤပၤဖးဘုဘ့ၣ်သွံၣ်ဧါဒီး အိၣ်ခိးနၤ ပှၤအိၣ်ခိးကဲလၢၤဝဲလဲၣ်တၢ်, နၤဂ့ၤယၤဂ့ၤ ပှၤဖိဝၤဝၤဝၤအဲၣ်ဝဲဒီး, ပှၤတဖျၢၣ်ဝဲလီၤန့ၣ် တမၣ်ဝဲန့ၣ် ထီၣ်ဖီဝဲပူလူလူန့ၣ်လီၤ, လၢအီထီတဲဝဲ, သးနါပှၢ်ဖျါဝါဝါတၢ်ပြံတဘိဘၣ်တဲဝဲ, ထဲသိးဝဲဒၣ်ပကတဲမးနီၤ အဝဲဒၣ် ချုးအဝဲကဘီယၢ်ဖဲစီၤပၤ ကဘီယၢ်တဘ့ၣ်န့ၣ်တဲဝဲ သမၣ်တဘိန့ၣ်, ပှၤဖိၣ်ဃဲန့ၣ်နၤ တကၠိဖိန့ၣ်နီၤ ဖှဲးတလၣ်ဝဲဒၣ် တမၣ်ဝဲန့ၣ်ဟၢဖၢလီၤန့ၣ်, ဖိၣ်ဃဲဖးဘုဘ့ၣ်န့ၣ် ဖျိးထီၣ်က့ၤဝဲထံၣ်န့ၣ် တဲတဂ့ၤတဲဝဲ, စီၤပၤထံဖိကီၢ်ဖိဒီး နီၢ်ပာ်မုၣ်နီၤ ပကတဲမးထံဖိကီၢ်ဖိန့ၣ်ဝဲ, ဒဲစုပီခီကြးဝဲဒ်န့ၣ် အၢ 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 နဝ့ၢ်တမၣ်ဖးဖိန့ၣ်မံဒီး ဝ့ၢ်တနၢ်ဟူလၢပှၤကြးသၣ်သီၣ်ဒိၣ်လၢၤတဲဝဲ နၢ်ဟူလၢပှၤကြးတၢ်သီၣ်ဒိၣ်လီၤ အ့ဟ့, ပှၤဒူဖိတဝီဒီးအုၣ်ဒီးထၢမုၢ် ဒီးယလီၤဘဲယဲဒုးဘၣ်ပိာ်နၤ, ပှၤ ဒီးသးမိၢ်တဘိဒီးလဲၤထီၣ်ဒီးလီၤမၢ်ပ့ၤဒီး ယဲတယၤတဘၣ်လဲၣ်နၤ လဲၤထီၣ်အီၣ်ဆၣ်လဲၤလိၤလံဧါ တဲတဘၣ်အီၤနၤ, ခဲန့ၣ်ထံဖံးခိၣ်န့ၣ်ဟူးထီၣ်ဒီးလံ ဒီးထံဖံးခိၣ်န့ၣ်ဟူးထီၣ်တဘျီလံန့ၣ် ဖိၣ်ဃဲန့ၣ်ယိၤလီၤလီၤတဲဝဲ, ဖိၣ်ဃဲန့ၣ်ယိၤလီၤကွံာ် ပှၤတိၢ်နီၣ်လိာ်သးဒီး ပကတဲမးနီၤ တမၣ်ဖးတဘိန့ၣ် ဒိၣ်ဒီးမိၢ်န့ၣ်တဲဝဲ ပှၤဖျဲၣ်ဖျဲၣ်ချံချံဒီးယလီၤ တဲဝဲ ပှၤလၢကကျါဖိၣ်ဃဲန့ၣ် ဖိၣ်ဃဲဝါဝဲကိာ်ပူၤချုးမးနၤ ဝံၣ် ဝံၣ်ပကံသးဒုးဝဲဒီးဖိၣ်ဃဲန့ၣ်နၤ ပှၤဖိၣ်ဃဲဆဲး ပှၤဘၣ်ထံၣ်ဆူဒီးယလီၤတဲဝဲ ဝံၣ် ဝဲကၠီၣ်ထံသးဒီးယလီၤတဲဝဲ, အံၤဟ့ ပှၤမၤတနံၣ်နီၢ်ဂၤဒီး ပှၤတဂၤဒီးဟဲလီၤလၢထံဖီလာ်ဒီး အဒီတဘ့ၣ်ယဘၣ်ယၤထံၣ်တဆူနၤ, ယသးတမုာ်ဘၣ်နၤ ယကအီၣ်သူအီၣ်ကလီ ယကယူၢ်ဒီးကျိက့ၤဒ်နၤ အဝဲလူၤကျးဝဲဖိၣ်ဃဲလီၤနီၤ လူၤကျးဖိၣ်ဃဲ ဖိၣ်ဃဲပလဲၣ် ဖိၣ်ဃဲဝါဖဲဖီလာ်တံၢ်တံၢ်အဖီခိၣ်တံၢ်တံၢ်နၤဧၢနီၤ ဖိၣ်ဃဲတဖျဲၣ်ဖျဲၣ်ချံဒီးယလီၤတဲဝဲ, တကၠိဖိၣ်ဃဲန့ၣ်နီၤ လၢအါထီၣ်ကိာ်ပူၤကကျးဝဲဖိၣ်ဃဲန့ၣ် ဖိၣ်ဃဲန့ၣ်ဝါဝဲစုနီၤ တဖိဝါလၢသမၣ်ကိာ်ဘိန့ၣ်တဲဝဲ, လၢကိာ်ပူၤန့ၣ် တဖိဝါသမၣ်ကိာ်ဘိန့ၣ်နီၤ ပှၤတဝါ အဝဲသမၣ်ဖးဒိၣ်ဖိန့ၣ်နီၤ ပ့ၤတံၢ်ဃာ်ကိာ်ယူၢ်ပူၤ တဲဝဲသ့ၣ်ညါဝဲနၤဧၢ တဲဝဲ ပ့ၤတံၢ်ဃာ်ကိာ်ယူၢ်ပူၤလီၤန့ၣ် ဖိၣ်ဃဲန့ၣ်ဝါတန့ၢ်ဘၣ်တဲဝဲ, ဖိၣ်ဃဲဖးဘုန့ၣ်ဝါန့ၢ်လီၤန့ၣ် ဝါန့ၢ်ဆူၣ်လီၤနီၤ ဝါဝါဝါနၤ ပှၤဝဲကျးဝဲဖိၣ်ဃဲခီၣ်န့ၣ် တဲဝဲဒၣ် ပှ့ၤခီၣ်ညၣ်ဘၣ် ပကတဲမးတဲာ်သွံၣ်လီၤပှီၤယူၤနၤ ပှၤလၢအဝဲအိးထီၣ်ကိာ်ယူၢ်ပူၤန့ၣ် ဖိၣ်ဃဲန့ၣ်ဝါလီၤတဲဝဲ ဖိၣ်ဃဲန့ၣ်ခီၣ်ဘၣ်ဒိဒီးတမၣ်မဲာ်ဖဲန့ၣ်ဆူတအံၣ်ဘၣ်တဲဝဲ, ဖိၣ်ဃဲဝါတကၠိတၢ်သွံၣ်န့ၣ်ဖျိးထီၣ်ဂီၤပာ်ဒီးလံနီၤ, တၢ်သွံၣ်ဖျိးထီၣ်ဂီၤပာ်လီၤန့ၣ်နီၤ ပှၤမ့ၢ်သမၣ်သွံၣ်ဧါ မ့ၢ်ဖိၣ်ဃဲသွံၣ်ဧါ တဲတဘၣ်ဘၣ်, ဖိၣ်ဃဲန့ၣ်ဝါလီၤကျီဝဲဒၣ်တမၣ်ဖးတဘိန့ၣ် အသူၣ်အပှ့ၤန့ၣ်နၤ, ဒ်သိးကျီဝဲအမိၢ်တဘိန့ၣ်ဝဲ ကျီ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 တပၤတဖျါဖိလီၤန့ၣ်နီၤ တမၣ်ဖးဖိန့ၣ်သံဝဲန့ၣ်လီၤနီၤ, တမၣ်ဖးဖိန့ၣ်တုၤလၢသံလီၤန့ၣ်နီၤ ပှၤတကၠိထီၣ်ဖီပူလူလူ ပှၤတထံၣ်လၢဖိၣ်ဃဲလၢၤဘၣ်တဲဝဲ, ဝံၤပှၤတထံၣ်လၢဖိၣ်ဃဲလၢၤဘၣ်လီၤန့ၣ်နၤ, နီၢ်ပာ်မုၣ်ဖိန့ၣ်နၤ အိၣ်ခိးကွၢ်လီၤ အိၣ်ခိး အိၣ်ခိး အိၣ်ခိးနၤ, အိၣ်ခိးတဖျါလီၤဝံၤ ဝဲညီဝဲလဲၣ်နၤ နီၢ်ပာ်မုၣ်န့ၣ်တဲထီၣ်ဝဲပျဲၢ်န့ၣ်နီၤ, တွံၢ်ထီၣ်သမၣ်ဖးဒိၣ်ဖိန့ၣ် တွံၢ်ထီၣ်သမၣ်ဖးဒိၣ်ဖိန့ၣ်နီၤ မ့ၢ်အီၣ်ကျီသးဝါတဲတဘၣ်ဘၣ်နၤ, ပှၤပျဲၢ်ဘီၣ်သ့ၣ်တဖၣ်န့ၣ် ဝါလီၤတွံၢ်ထီၣ်ဝဲသမၣ်ဖးဒိၣ်ဖိန့ၣ်နၤ ကၢတအံၤနၤတၢ်သံလံန့ၣ် ပှၤ သံနာ်က့သ့ၣ်လဲၤလီၤဖဲထံကျိပူၤန့ၣ်နီၤ, ဘၣ်ယိၣ်လၢကိၣ်ဘိဘိန့ၣ် အတဲတဘၣ်နီၤ, ပျံၤဒုပျံၤလီၤယ့နၤ, နီၢ်ပာ်မုၣ်အိၣ်န့ၣ်နီၤ, ဘၣ်ကိၢ်ဘၣ်ဂီၤလၢဖိၣ်ဃဲဂီၢ်န့ၣ်နၤ. ပှၤဝဲလဲၤထီၣ်တူၢ်ဝံၤန့ၣ် သမၣ်ဖိန့ၣ်ဝံၤလီၤန့ၣ် တကၠိဖိနီၤ, တၢ်စုဟဲထီၣ်ဝဲတပၤတဒီတဘ့ၣ်တဲဝဲ တၢ်စုဟဲထီၣ်တပၤတဒီတဘ့ၣ်န့ၣ် ခွဲးတလၢ်ဝဲသမၣ်ဖၢန့ၣ် မ့ၢ်ဝဲဒၣ်ဖိၣ်ဃဲန့ၣ်လီၤ. ပှၤဘၣ်ဒီးလီၤဘှံးလီၤတီၤတကဲလံဘၣ်နီၤ, ဘၣ်ဒီးအိၣ်ဘှံးအိၣ်သါလိာ်ညီဖဲတမၣ်တဘိန့ၣ်ကိာ်ပူၤန့ၣ် ဖးညါဘၣ်ဒီး ဖိၣ်ဃဲန့ၣ်နီၤ ဟးက့ၤထီၣ်တုၤဖဲခိသူခိၣ်န့ၣ် လီၤဃံသးပ့ၤနီၣ်သးန့ၣ်လီၤ. တမၣ်ခံဘိန့ၣ် ပဲလဲၣ်လၢ်နီၤ, တုၤလၢတမၣ်ဖးဒိၣ်နီၤ ခံဘိန့ၣ်သံဘျီန့ၣ် စီၤပၤထံဖိကီၢ်ဖိန့ၣ် သူၣ်ခုသးခုဒီထံဒီကီၢ်ညါတဲဝဲ. တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ဖိၣ်ဃဲန့ၣ်နီၤ အိၣ်ဘှံးဖဲန့ၣ်တဘျုးသီညါ တယံာ်တမီၢ်လီၤန့ၣ် ဖိၣ်ဃဲန့ၣ်နီၤ ထိလီၤခိၣ်လီၤန့ၣ် က့ၤက့ၤဝဲလၢပကတဲမးနီၤ အကစၢ်တၢ်လီၢ်တၢ်ကျဲန့ၣ်လီၤ တဲဝဲ. တယံာ်တမီၢ်လီၤန့ၣ်နီၤ ဘၣ်ဃးလၢဝ့ၢ်တဖျၢၣ်န့ၣ်နီၤ ဖဲဖိၣ်ဃဲလဲၤမၤစၢၤဝဲဒၣ်ပကတဲမး တၢ်လီၢ်တၢ်ကျဲတီၤန့ၣ်နီၤ, ဒ်လဲၣ်ခီလဲၣ်တဲတဘၣ်ဘၣ် တဲဝဲတၢ်သူၣ်ဝံၤလီၤဒိအိၣ်ဒီးနီၤ, တၢ်သၣ်ဝံၤလီၤဒိအိၣ်လီၤန့ၣ်နီၤ စီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ်နီၤ ဟဲအိၣ်က့ၤလၢဖိၣ်ဃဲတၢ်လီၢ်တၢ်ကျဲန့ၣ်လီၤနီၤ. အိၣ်ခဲတမုာ်လၢၤဘၣ်တဲဝဲ, သူၣ်အီၣ်ဘုတဟု သူၣ်အီၣ်ဘုတမဲ သူၣ်အီၣ်တၢ်တမဲနီတမံၤဘၣ် လီၤဂာ်ဒ်သိးတၢ်သၣ်ဝံၤလီၤဒိအိၣ်ဒီးဒိၣ်ဒိၣ်မုၢ်မုၢ်တဲဝဲ. ထံကျိတဘိန့ၣ်ဒုးကနးလီၤနီၤ သနာ်က့သူၣ်တၢ်တမဲဘၣ် ဒ်လဲၣ်ခီလဲၣ်တဲတဘၣ်ဘၣ်. သနာ်က့ဟဲအိၣ်က့ၤဝဲဖဲဖိၣ်ဃဲတၢ်လီၢ်တၢ်ကျဲလီၤန့ၣ်နီၤ, ဖိၣ်ဃဲန့ၣ်နီၤ ကဲထီၣ်က့ၤဝဲစီၤပၤဖးဒိၣ်တပၤနီၤ ဖိၣ်ဃဲဖးဘုဘ့ၣ်န့ၣ်ဝဲ, ကဲထီၣ်က့ၤဝဲစီၤပၤဖးဒိၣ်တပၤနီၤ ဖဲတၢ်လီၢ်တကဝီၤန့ၣ်လီၤနီၤ. OK ဒီပုၢ်ဒီဝဲၢ်နီၤ ဘၣ်ဃးလၢဖိၣ်ဃဲဖးဘုဘ့ၣ်အဂ့ၢ်အံၤနီၤ ကတၢၢ်က့ၤဖဲလီၤနီၤ. လီၤတူၢ်လီၤဆီတအိၣ်နီတမံၤဘၣ် ဒီပုၢ်ဒီဝဲၢ်နီၤ, တနံၤညါအိၣ်ဒၣ်ပှဲၤလီၤ တဲနၢ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုဒၣ် လဲၤသးမ့ၢ်ဘျုးတစီဘၣ်န့ၣ်နီၤ ဃ့ဝံသးစူၤဘၣ်ဒိကနၣ်တဖိကိးနံၤနီၢ်ဂၤဒဲးနီၤ, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ, တၢ်ဘျုး.